FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါဒုး ပဟဲတိၢ်နီၣ်လီၤကဒီးသးဒီး FS Karen History လီၤလံနၤနီၤ. အဃိန့ၣ် တၢ်တဟါညါဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး ဖးကၠီပှၢ်, ဖးကၠီပှၢ်နၤနီၤ, အကူး 36 ကူး. တၢ် 36 ကူးန့ၣ်နီၤ ယဆိကမိၣ်သးယကတဲန့ၢ်သုလၢမဟါကီးတဟါတဟါလံနၤနီၤ. ဘၣ်ဆၣ်သနာ်က့ဒီး တဲတသ့တဘၣ်ဘၣ်, အဃိန့ၣ်ဝံသးစူၤလီၤ. တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢဖးကၠီပှၢ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ် တၢ်တဲဖးကၠီပှၢ်ဒီးအဝဲသ့ၣ်တဖုန့ၣ်နီၤ, တဘျီန့ၣ် အဝဲသ့ၣ်န့ၣ် ဟဲက့ၤ ဟဲက့ၤ ဟဲက့ၤတုၤလီၤဖဲသဝီခိၣ်ထီၣ်ဘျီဒ်န့ၣ် ပှၤ မ့မ့ၢ်လၢဖါတံၢ်အီၣ်သ့ဒီးဒ်န့ၣ် တၢ်တဲဝဲဒၣ်ပှၤ တၢ်ဝံတၢ်နါဖဲဖုသးပှၢ်န့ၣ် တၢ်စူၤဝီၤဃီၣ်သၣ်ဃံန့ၣ် ပှၤခီၣ်တၢ်ဃံစူၣ်လီၤထဲန့ၣ် ပၣ်ဃုာ်ဒီးအတၢ်ဘ့ၣ်တကဲးကဲးန့ၣ် ပှၤအတၢ်သွံၣ်ဒံးကဒီကယီကယီနၤဧၢ, ကိၢ်ဖးကိၢ်ကိၢ်ဖးနၤ. ပှၤ တဘျီန့ၣ် အဝဲသ့ၣ်က့ၤလီၤဖဲသဝီခိၣ်ထီၣ်လီၤနီၤ ကဲ ဖါတံၢ်အီသံး ဖါတံၢ်ထီၣ်မံၤအဝဲသ့ၣ်တဖုန့ၣ် တၢ်ကဲဒီပုၢ် တမံၤမံၤတီၢ်ပြၢသးက့ၤလၢတဂၤကစၢ်တဂၤကစၢ်ဃီနၤ. တဘျီဖါတံၢ်အီသံးတၢ်ဖဲလဲၣ်ဒီပုၢ် တမံၤမံၤတမံၤမံၤလဲၤဆှၢသးလၢသးမၤဟံၣ်ထံၣ်သုနၤ က့ၤဆှၢသးလၢဟံၣ်မီၤနၤ. ဒီးဖါတံၢ်တက့ၤဒီးဖးကၠီပှၢ်သ့ၣ်တၢ်ထၢဒီးဖဲလဲၣ်ဒီပုၢ် မံၤမံၤနဟံၣ်နကစၢ်ဒီးဘၣ်လဲၤဆှၢနၤဒံးဧါ. အပှၤတဲဘၣ်မၤနၤဒီပုၢ် ပှၤဟဲက့ၤဃီၣ်တၢ်ဃံဆူၣ်လံၤမနၤလံၤယဲဒီး မုၢ်ပှၢ်ကံဒီးဆိကမိၣ်ဒီးကတဲဒီးမံၤမံၤဧါ. နလဲၤတၢ်က့ၤတၢ်လဲၤဖံးလဲၤမၤတၢ်ဂ့ၢ်တၢ်ကျိၤကဲအံၤ ဟဲက့ၤဒီးဘၣ်ဒိဘၣ်ထံးလံဒီး မၤတၢ်မၤတဲနၤမး ကဲတမံၤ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 န့ၣ် လၢပမ့ၢ်ချုးဖဲက့ၤအိၣ်ဘှံးတသီခံသီမးနီၤ ပကစးထီၣ်တၢ်ရဲၣ်တၢ်ကျဲၤလၢပကလဲၤဃုအီၣ်ဃုအီသ့ၣ်မုၣ်တကဘျးဖိဝဲ. တဘျီန့ၣ် အဝဲသ့ၣ်န့ၣ် တီၢ်ပြၢသးက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ် မ့မ့ၢ်ဖါတံၢ်အီသံးန့ၣ် တၢ်တဲဝဲဒၣ်ဟဲက့ၤ ဟဲက့ၤ ဟဲက့ၤတုၤဖဲဟံၣ်ခီၣ်ထံးလီၤန့ၣ် ဘၣ်လၢအမါန့ၣ်ပှၤ ထံၣ်နီၤကွၢ်တၢ်မၢတဟၢနီၤ ကွၢ်လီၤ လီၤထီၣ်တဲဖါသံး အံၤဒီးနကွၢ်သၣ်ဃံဆူၣ်ဖျဲၣ်ဘၣ်တမနုၤလီၤ နၤန့ၣ် သူၣ်လီၤပှီၤယူၤတၢ်လီၤ. အိ တဲဝဲဒၣ်ပှၤတၢ်ဝံတၢ်နါကၠီထုးဖုသးပှၢ်တဂၤတမံၤ တၢ်ကၠီထုးသၣ်တၢ် ဒီးတၢ်ဘၣ်အန့ၣ်မးသးတ့ၢ်ကွ့လ့ပာ်ကၠါနဒါလံဒီး ဖုလီၤဖးဒိၣ်လံဒီး တၢ်ကၠီတၢ်န့ၣ်ဒီးနၤနီၤ. အိ တဲတဘၣ်ဘၣ်နၤ ပိာ်မုၣ်ပှၢ်ဧၢ အဝဲကၠီတထံၣ်န့ၣ် ပှၤဖဲလဲၣ်ကွၢ်စၢ်ဖျါထံၣ် အမါတဲအီၤ တဘျီဒီးလီၤအိၣ်ဃီသၣ်ဃံန့ၣ် ဖါတံၢ်အီသံးန့ၣ် တဘျီန့ၣ်အမါန့ၣ်ကွၢ်ဃီ ကဲ တမံၤတမံၤဘၣ်ဒီးဘၣ်လူၤတကျိက့ၤန့ၢ်နၤလီၤနၤသ့နၤ. လူၤကျိဒ်မၤပ့ၢ်ဝဲလဲၣ် ကွၢ်ဂ့ၤဝဲလဲၣ်နၤ. ဂ့ၤဂ့ၤဂ့ၤတဂ့ၤဂ့ၤ တၢ်တဲအီၤ ကုန့ၣ် နခီၣ်ဃံလ့ၤပိာ်ကျါကဲ ခုကအုၣ်ထီၣ်ကကျါနၤကဲ မံၤမ့ၢ်ယကလူၤက့ၤနၤဒ် ကပဲဒီးနၤကသံၣ်ကသီ မၤဘၣ်. တဘျီန့ၣ် အမါန့ၣ်လူၤတကျိန့ၢ်ဝဲခိၣ်န့ၣ် လူၤတကျိန့ၢ်ဖါတံၢ်အီသံးခိၣ်ဝံၤလီၤဒီး ပှၤပမ့ၢ်တဲလၢဖုၣ်န့ၣ် အမါန့ၣ် ကုကယၤမုၢ်မုၢ်နီၢ်နီၢ်ယံလီၤ. ပတဲမးလၢအဝၤန့ၣ် ဟဲက့ၤမ့ၢ်တမူထဲန့ၣ်တဝဲန့ၣ် တအ့ၣ်ကၠိအံၤန့ၣ်ယံဘၣ်နၤ. ပှၤပမ့ၢ်တဲလီၤလၢအဝဲဒိၣ်ဖုလ့ၣ်န့ၣ် ဖးကၠီပှၢ် ဖါတံၢ်တကံ ဖါတံၢ်ထီၣ်မံနၤက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ် ဖးကၠီပှၢ်က့ၤတုၤန့ၣ် တၢ်တဲဝဲဒၣ် ပှၤအီလုၢ်ထံလုၢ်နိဝဲကၠီဝဲအဖိန့ၣ် ကၠီဝဲအဖိမုၣ်န့ၣ် အဲၣ်ဖုလဲၤဖုသူဝဲနီၤ. တၢ်တဲဝဲဘျီအိၣ်ဒီးဖဲန့ၣ် တသီဧါခံသီဧါနၤနီၤ. ဘၣ်တနံၤန့ၣ် အဝဲသ့ၣ်သ့ၣ်လုၢ်န့ၣ် ထီၣ်ဖိလီၤဒီးခိၣ်လံ နဘိတခွဲး ယဘိတခွဲးနၤ. ဝါနၤ တဘျီဒီး မ့မ့ၢ်ဖါတံၢ်ထီၣ်မံအီၤတဲဖဲလဲၣ်ဒီပုၢ်သ့ၣ် ပအိၣ်တၢ်ဒ်န့ၣ် အိၣ်ဘှံးဒ်န့ၣ်တသီခံသီလံနၤ အဂံၢ်အဘါဒ်ဟဲက့ၤထီၣ်လၢလၢပှဲၤပှဲၤလံနၤ. ကဲ အံၤဒီးသ့ၣ်မုၢ်ဝၣ်ဘိဒီးလၢဟံၣ်လၢဃီဒီးလၢာ်ထီၣ်လံနၤ ပဆိကမိၣ်သးဒ်ဘၣ်ဒီး ပကဘၣ်လဲၤကိးနီၣ်သ့ၣ်နီၣ်ခံဂီၢ်သၢခိၣ် ပကမၤသ့ၣ်မုၢ်ဝၣ်ဘိထံၣ်ဧါသၢနၤဒၣ် သုဆိကမိၣ်ဆိကမးယလီၤ. ဖါတံၢ်တကံဒီးဖးကၠီပှၢ်တၢ်တဲပှၤ လၢသးဟံၣ်သးဃီနာ်က့သ့ၣ်ဒ်လၢာ်ထီၣ်ယလံ တယံာ်တမီၢ်ဒ်ကလၢာ်ယလဲၣ်. ဆိကမိၣ်တဘၣ်ဒီးခဲမုၢ်ဆ့ၣ်ဒီး ပှၤနၤ ပကဘၣ်ဖျိးထီၣ်လၢပှၢ်ပူၤနီတပဲာ်နၤ ပကလဲၤဃုကျီ ပကလဲၤဃုမၤန့ၢ်သ့ၣ်မုၢ်ဝၣ်ဘိနီတစဲးဖိနၤ. တဘျီဒီး မ့မ့ၢ်ဖါတံၢ်အီသံးန့ၣ် မ့မ့ၢ်ဖါတံၢ်တကံန့ၣ် တၢ်တဲကဲ ဒိၣ်ဖုသ့ၣ် တမံၤမံၤဂ့ၤန့ၣ် ယထံၣ်နီၤဘၣ်တၢ်လီၢ်တတီၤနီၤ. ပှၤတၢ်လီၢ်တတီၤနီၤဒ်န့ၣ် ပှၤကိးလီၤဘၣ်သ့ၣ်လၢညါန့ၣ် အိၣ်ညါတစှၤခိၣ်ဘၣ်ဖဲတၢ်လီၢ်ဖဲန့ၣ်တခွ့တခီန့ၣ် အဃိယဆိကမိၣ်သးဒီး ခါခါတကဃဲလီၤဒီး ယဆိကမိၣ်ဒီး မ့ၢ်မၤသ့ၣ်မုၣ်န့ၣ်ဘၣ်ပိာ်ဒၣ်. အဃိန့ၣ် တၢ်မၤဒ်ဘၣ်လဲၤတဒီနံၤညါယဲ. အဃိန့ၣ် တမံၤမံၤတမံၤန့ၣ် သးဆိကမိၣ်သးဒီး ပလဲၤတၢ်လီၢ်တခါန့ၣ် ပလဲၤမၤပာ်သ့ၣ်မုၢ်ဝၣ်ဘိပကိးပကါလီၤမ့ၢ်ဝံၤမးဒီး ပကလဲၤတီၢ်က့ၤလၢလ့ၣ်ဧါ လၢကျီၢ်လဲၣ်န့ၣ်မး သုဆိကမိၣ်ဆိကမးယဲလဲၣ်. ပှၤမ့ၢ်ယီၤလၢမ့ၢ်တီလၢကစၢ်တဘၣ်ဒီးမၤတပ့ၢ်ဘၣ်နၤ တၢ်လီၢ်ယံၤ သ့ၣ်မုၢ်တက့ခံဘၣ်ဟဲက့ၤယီၤယဲန့ၣ် ပှၤမၤတပ့ၢ်ဘၣ်. သုဆိကမိၣ်ဆိကမးယဲလီၤ လီၤညါ. ဒီးဖးကၠီပှၢ်တဲအီၤ ကဲန့ၣ်သ့ၣ်ကဲတမံၤယဲတဲဝဲဒၣ်. ကဲ မ့ၢ်ကဲတမံၤအဝဲသ့ၣ်န့ၣ် တဲပီၣ်တဲပီၣ်အီၣ်အီဝံၤလီၤန့ၣ် က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ် ပှၤ က့ၤဒီးလၢတဂၤကစၢ်ဟံၣ်တဂၤကစၢ်ဃီန့ၣ် ပမ့ၢ်တဲလၢဖုၣ်န့ၣ် ပှၤ မုၢ်ဝါထီၣ်ကဒီးတဂီၤနၤ. မုၢ်ဝါထီၣ်ကဒီးတဂီၤလီၤန့ၣ် ပှၤဖါတံၢ်တကံန့ၣ် ကတဲာ်ကတီၤထီၣ်ဘၣ်ထၢၣ်ဖိမီၤဖိဒ် ဒီးကျိဒီးဝၣ်ဒီးဃဲၤတကွၢ်သၢ ဒီးမါတဲအီၤဒီးဖီလီၤ ပှၤဖုပှၢ် ဖါတကံ နတၢ်န့ၣ် ဖီလီၤနၤန့ၣ်ဂီၤလီၤ နမၤတၢ်ဒီးဃဲၤဒီးကွၢ်ဒီးကျိဒီးဝၣ်နကလဲၤဒီးဖဲလဲၣ်. ယကလဲၤဃုအီၣ်ဒီးသ့ၣ်မုၣ်အဘိတပဲာ် ဘၣ်မုၢ်ပှၢ် တၢ်သ့ၣ်မုၣ်အဘိဒီးလ့ဟ့ၣ်ဖးလၢ်သ့ၣ်မတၤဒီးတၢ်လၢထီၣ်လံ, ဆိကမိၣ်ကလဲၤဃုအီၣ်ဆိပာ်စၢၤဒံးတဲဝဲဒၣ်, တချုးလၢတၢ်စူၤတၢ်အုၣ်ဘၣ်ဒီး ဒီးတၢ်န့ၣ်ဒီး နကလဲၤဃုအီၣ်ဒီးဖဲလဲၣ်တတီၤလဲၣ်ဒီး နဃုဖဲတခွ့တခွါဖဲ သဝီခိၣ်သဝီဃၢၤဘၣ်လၢ်ဒီးနၤ နဃုဒီးသ့ၣ်ဒ့ဝၣ်ဒ့သ့ၣ်န့ၣ် တဲဝဲ နဖီတ့ၢ်အီၣ်တၢ်တမုာ်ဘၣ်, ကၠိဖိကၠိဖိလၢ ကၠိဖိကၠိဖိလၢတမုာ်ဘၣ်. သးကလဲၤလၢအယံၤ သးလဲၤကွၢ်နီၣ်ဃာ်ဝဲဒၣ်တၢ်လီၢ်လၢ လၢညါန့ၣ် သးလဲၤတိၢ်နီၣ်ဘၣ်တဘျီယံၤ, တၢ်မၤသးတမၤယံၤဘၣ် တၢ်လီၢ်တတီၤန့ၣ်အီၤဒ်န့ၣ် ပှၤသ့ၣ်ဒိၣ်ကျိၤသးအိၣ်အါယံၤ တဲဝဲဒၣ်. ဒီးဖဲလဲၣ်တတီၤလဲၣ်နၤ အမါတဲအီၤ ယဲ ဖဲချၢၣ်ခံခိၣ်န့ၣ်မ့ၢ်ထီၣ်တဲဝဲဒၣ်, ချၢၣ်ခံခိၣ်န့ၣ် ယထံၣ်မ့ၢ်လၢညါပှၤကိးလီၤပာ်သ့ၣ်သ့ၣ်တရၢန့ၣ် အလီၤကူၣ်မဲာ်တစှၤခိၣ်မး ပှၤကိးလီၤပာ်မနုၤဃိယၤတဘၣ်ယံၤဘၣ်, ဆိကမိၣ်ခါခါကဃ့ဒၣ်ဒ်ပှၤမ့ၢ်တမၤနီတဂၤဘၣ်ဒီး သ့ၣ်မုၣ်ဝၣ်ဘိဒီးပကျီဒံးဘၣ်ဒီးပဘၢ ကန့ၢ်တဘျုးဝဲနၤ. ဟ့ အမါတဲအီၤဒီး နကလဲၤညါလၢ ချၢၣ်ခံခိၣ်န့ၣ်ညါအီၤ, ဒီးဘၣ်လီၤချၢၣ်ခံခိၣ်န့ၣ်, ဒီးချၢၣ်ခံခိၣ်န့ၣ် အဂ့ၢ်နတသ့ၣ်ညါယၤ, လၢညါန့ၣ်အမံၤတဖျၢၣ်ယံၤ. သ့ၣ်ညါမ့ၢ် ပိာ်မုၣ်ပှၢ် တၢ်မၤပလဲၤဒၣ်ဖးကၠီပှၢ်ဖးအသ့ၣ် ဒီးဖါတံၢ်ထီၣ်မံ ဒီးသးပလဲၤလွံၢ်ဂၤဒီး ခံမံၤတမံၤဒီး ပလွံၢ်ဂၤန့ၣ်သ့ၣ် ပတၢ်လဲၤခီဖျိအိၣ်အံၤ မ့ၢ်တစဲးန့ၣ်မ့ၢ်ဆိကမိၣ်ဒီး မၤတၢ်ဝဲထဲန့ၣ်တီပၠးလဲၣ်နၤ. အါ ပှၤတဲတဘၣ်ဘၣ် ပိာ်မုၣ်ဖုပှၢ်ဧၢ, တၢ်လီၢ်တတီၤန့ၣ် ဖဲချၢၣ်ခံခိၣ်န့ၣ် တၢ်တဲဝဲဒၣ် ပှၤလဲၤကၢၢ်သံလီၤကီၢ်ဖဲန့ၣ်ခံဂၤ, ဒီးတၢ်အဲၣ်တီန့ၣ် ကၢၢ်သံလီၤကီၢ်ဖဲန့ၣ် တၢ်လီၢ်ဆိၣ်ဂ့ၤမး, မ့ၢ်ဘၣ်ဒ်သိးလၢလါသံလါပှဲၤန့ၣ် ပှၤဂဲၤနၤပျဲမး, ကနဲတမ့ၢ်လါသံလါပှဲၤဘၣ်န့ၣ် အပှၤ ဂဲၤနၤဆူၣ်တၢ်မး. အဃိန့ၣ် ဖဲနလဲၤထံၣ်ဝဲဒၣ်ပှၤကိးလီၤပာ်သ့ၣ်သ့ၣ်ရၢန့ၣ် လၢညါဒီးတနီၤနီၤန့ၣ် ကလဲၤမၤအီၣ်သ့ၣ်မၤအီၣ်ဝၣ်ယဲ, ကလဲၤမၤဝဲသ့ၣ်မုၣ်ဝၣ်ဘိဖဲန့ၣ်ယဲနၤ, တၢ်တဲန့ၣ်ဝဲဒၣ်ဖဲန့ၣ် ဖှ့ဒီးအိၣ်အါယဲနၤ. သ့ၣ်လၢဝဲပှၤမၤန့ၢ်သ့ၣ်မုၣ်ပှၤဖီတ့ၢ်တၢ်မုာ်သ့ၣ်တရၢန့ၣ် ပှၤလဲၤကုၢ်မုၢ်သ့ၣ်ဖဲန့ၣ်အိၣ်ယဲ. ဘၣ်ဆၣ်သနာ်က့န့ၣ် လဲၤဝဲကိးလီၤသ့ၣ်တဝံၤတဘၣ်န့ၣ် န့ၢ်တအါဒံးဘၣ်န့ၣ် တၢ်တဲဝဲဒၣ် မုၢ်ဘၣ်လီၤန့ၣ် တၢ်မၤတၢ်ဘျၢဃီလဲၣ်. ဖါတံၢ်တက့ၤထီၣ် မၤတၢ်မၤတၢ်တၢ်ဘၣ်ဘၣ်နီတမံၤဘၣ်. တဲသကိးတၢ်ဖဲအဖိဒီး ဖါတံၢ်အီၤသ့ၣ်န့ၣ် ဟဲလံနၤဧၢ, ဝဲဒီပုၢ်, ဝဲဒီပုၢ်တက့ၤ. တဘျီတဘျီဒီး ဖါတံၢ်တက့ၤထီၣ် ဧၢ, မၤလီၤ, အါ ယၤလီၤယၤလီၤဒီး ခဲ, နဖျီယၤ, အဖျီသုဒီပုၢ်တဝဲဒၣ်, တၢ်ကးနကးမနုၤဒီး ယလဲၤဖျီသု ကတဲာ်ကတီၤသးဝံၤလံဒီး ဘျီဒီး အခီခီခီ, ဖါတံၢ်တက့ၤဒံးအီၤ, ဖါတံၢ်အီၤသ့ၣ်ကွၢ်ထီၣ်မ့ၢ်သး ဘၣ်လီၤဒီပုၢ်တဝဲ, ကဲနၤ နဟဲထီၣ်လၢကၠိဖိဝဲ, ဒီးဟဲထီၣ်လၢကၠိဖိယလဲၣ်, ဖျီလီၤယၤ ပလဲၤအိၣ်ခိးဖးကၠီပှၢ်ဒီးလၢန့ၣ်ဟီ, ဟဲထီၣ်လၢကၠိဖိ ကသံကွၢ်နတၢ်တမံၤ ဘျီဝဲလဲၤ, လဲၤထီၣ်လီၤဖိလီၤ, ဖါတံၢ်တက့ၤဒီး နဟဲတဂၤလၢ နဟဲကိးနဖိခွါဘၣ်နီၤ မၤနၤလၢဖိဒံဖိသၣ်သ့ၣ်တဖၣ်န့ၣ် အိၣ်လၢခံဒီးမၤစၢၤဒီးအမိၢ်လၢစုတ့ၢ်ခီၣ်ထံး ပလဲၤပသူၣ်က့သးပှၢ် ပလဲၤအဖိလွံၢ်ဂၤဘၣ်လီၤယၤ, ဘၣ်ဒီးဘၣ်, ကၠိဖိလီၤလၢဖါတံၢ်ထီၣ်မံန့ၣ် ဟဲယၤလံနၤ, ဒီပုၢ်, အီ, ဖီအီၤသ့ၣ် နဟဲမၤလၢဒီပုၢ်တက့ၤဟံၣ်ဂီၤလဲၣ်နၤ, ဂီၤဝဲဂီၤဝဲ ကဲမ့ၢ်မံၤမ့ၢ်န့ၣ် ဖျီထီၣ်ပလဲၤအိၣ်ခိးဖးကၠီဖိ, တဘျီန့ၣ် အဝဲသ့ၣ်သ့ၣ်သၢန့ၣ် ကၠီထီၣ်လၢကျိတဝၢ်ဒီးဃဲၤဒီးကွၢ်လီၤစံၣ်လီၤဒီးလွဲၢ်န့ၣ် ဟဲကၠီလၢဘ့ၣ်ဘ့ၣ်ခၣ်သး ယကျဲမံတ့ၢ်လၢကျဲဒ် တီၤလီၤပာ်လၢကဘၣ်တသီခံသီယါဒီး ပှၢ်နၤတဘျီန့ၣ် အဝဲသ့ၣ်သ့ၣ်န့ၣ် လွဲၢ်လွဲၢ်လွဲၢ်တုၤဖဲဖးကၠီပှၢ်ဟံၣ်ဃီထံးလီၤ ကိးအ့ၣ်ပှၢ်, အလီၢ်နကတဲာ်ကတီၤသးဝံၤဒီးယၤ, ဝံၤလံ အိၣ်ခိးဒီးနသုသ့ၣ်တဖၣ်အံၤဒီး မုၢ်ကဝါထီၣ်ကတၢၢ်လီၤဒီး နတၢ်အံၤဖဲလဲၣ်, ကဲမ့ၢ်န့ၣ်ဖျီဖျီတဝဲ ဖးကၠီပှၢ်တဲအီၤခိး, နမူဆိယဖိမုၣ်တကဲးနၤ, ပှၤဘျီလၢဖါတံၢ်အသ့ၣ်န့ၣ် ဟဲဒီပုၢ်, ဖးကၠီပှၢ်ဟဲလီၤတုၤဝဲကဲဒီပုၢ်တဝဲဒၣ် တမံၤမ့ၢ်န့ၣ် သုသ့တပၣ်ယၤနၤ, သ့ပၣ်ဘၣ်ဒီး ဖးကၠီပှၢ်တဲအီၤ, မ့မ့ၢ်လၢဖါတံၢ်တက့ၤတဲ ပၣ်ဒ်ပၣ်မ့ၢ်တကိးဖိမး တကိးဖိတဆိကမိၣ်ဒ်အီၣ်တဘျဲဘၣ်နၤ, တမ့ၢ်ဒ်စ့တပၣ်နီတဘၣ်ဘၣ် ဃ့ဂီၤမုၢ်ပှၢ်စ့တဘူၣ်ဒီး ဖါတံၢ်အီသံးဒ်နၤန့ၣ်ဒ် စ့တပၣ်ဘၣ်ဒီး ဟးလၢပှၢ်ပူၤ ပှၤ ခီၣ်ဃၢစုဃၢလၢာ်သ့နၤ, ဖးကၠီပှၢ်တဲ အိၣ်ခိးအိၣ်ခိးမ့ၢ်, ဖးကၠီပှၢ်န့ၣ် က့ၤထီၣ်ဟံၣ်ဝဲ ကျဲတီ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 ကျဲ, က့ၤဝဲနုာ်ဝဲဒၢးကိးပူၤန့ၣ် က့ၤဘူးလီၤဖဲထၢၣ်ပူၤန့ၣ်ဃဲ မ့ၢ်ပှဲၤဘၣ်ပှဲၤဘၣ်သ့ၣ်ညါဘၣ် ဘျီဟဲက့ၤလီၤန့ၣ်, ကဲ, ဒီပုၢ်အီသံး, နၤန့ၣ်နအီသံးဆူၣ်မ့ၢ်ဧါ, အီသံးဘၣ်ဃးလၢအီသံးတဖၣ်ဒ်လီၤဆီဒီးအီထံဘၣ်တဲ, ကဲအံၤ, ဟ့ၣ်လီၤနၤစ့ဂၤလဲၤပှ့ၤနီၢ်ခံကိးသၢကိးနီၤ, လဲၤတၢ်တၢ်ဟဲက့ၤအီၤ, ပကဘၣ်လဲၤတၢ်န့ၣ်တဲ, တဲဝဲဒၣ်, ပှၤဘျီန့ၣ် ဖါတံၢ်အီသံးန့ၣ် ပှၢ်ဒီးနီၢ်ပၢၢ်ပၢၢ်ပၢၢ်န့ၣ် လဲၤစံၣ်မၤညီတူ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  လဲၤလီၤမးတဖျါဖိလီၤနၤ, ပှၤဟဲက့ၤကိးပၢၢ်လီၤလံနၤဧၢနၤ, ပှၤသူၣ်ဖှံသးဖှံနၤ, ဟဲက့ၤဘျီဒီး ပှၤနၤ ဖီလီၤ, ဖါတံၢ်တက့ၤတဲအီၤ ဒီးနဟဲက့ၤနတဲတၢ်နကိာ်ပူၤနဘိဆိတၢ်မဲာ်ညါဟါ, ဘိဆိတၢ်မဲာ်ညါဝဲလဲၣ်, ဒီးနတဘိဆိလၢတၢ်မဲာ်ညါန့ၣ် နကိာ်ပူၤနယလီၤ, တဲဝဲဒၣ်ပှၤအီသံးလံန့ၣ် ယလဲၤတုၤလီၤပှၤထံၣ်ထီၣ်ယၤ, ပှၤမၢယမၤနၢ်ကိၤဝဲတၢ်လၢတခွဲးခံခွဲးမး, ကဲမ့မ့ၢ်နဖျီတခီတၢ်တဲအီၤ, ပှၤသၢန့ၣ်အပုၢ်န့ၣ်ဝဲသ့ၣ်ဖိမ့ၢ်ဖိ အဝဲဒၣ်တၢ်ဖိတၢ်လံၤဝံၤလီၤဒီး ခွဲးထီၣ်ခီဒီးဖျီဝဲဒၣ်န့ၣ်နၤ, တဘျီန့ၣ် အဝဲသ့ၣ်သ့ၣ်လွံၢ်န့ၣ် လွဲၢ်ဒီးလွဲၢ်, လွဲၢ်ဒီးလွဲၢ် လွဲၢ်ဒီးတလၢထီၣ်ဖဲသဝီဃၢၤ ဖဲအိၣ်ဒီးပှၤဃုာ်ပှၤသံၣ်ဒီးပှၤသဲးပှၤကျိးနၤဧၢနၤ, တၢ်သူၣ်တၢ်ဖျးနၤဧၢ, တ တဘျီန့ၣ် ဖါတံၢ်အီသံးန့ၣ် စံးဝဲဒၣ်ဖါတံၢ်တက့ၢ်န့ၣ် ကဲဖဲလဲၣ်ဒီပုၢ်, နတဲလၢမဟါကီၤလံၢ်နၤသးပ့ၤနီၣ်သံကွၢ်နၤဒီး ပကလဲၤဃုသ့ၣ်မုၣ်န့ၣ် ပကလဲၤဃုဒီးဖဲလဲၣ်တတီၤလဲၣ်, ပမၤဖဲတၢ်ခိၣ်တၢ်ဃၢၤဖဲတဘိတယံၤဖဲယၤနၤ အပှၤ တၢ်ခိၣ်တၢ်ဃၢၤဖဲတဘိတယံၤမၤတမုာ်ဘၣ် တဲဝဲဒၣ်, ဟးဘၣ်လံဟးလၢယံၤပာ်ဒ်သိးဟးကသုၣ်ကသီဝံၤလီၤတဲဝဲ, အၢ နကလဲၤမၤဖျၢၣ်တၢ်လီၤ, သးဆိကမိၣ်သးဒီးသးကလဲၤလူၤအဝဲဒၣ်ချၢၣ်ခံခိၣ်န့ၣ် နလဲၤဘှါန့ၣ်ဒၣ်, ဝ့ၢ် နလဲၤလၢချၢၣ်ခံခိၣ်န့ၣ်ညီ ဖါတံၢ်တက့ၢ်န့ၣ် မဲာ်ချံကျိၣ်ယဲန့ၣ် ဖါတံၢ်အီသံးန့ၣ် ဖါတံၢ်ထီၣ်မံၤန့ၣ်, ဝ့ၢ် ဒီးဖါတံၢ်တက့ၢ်တဲအီၤမးလီၤ လဲၤတဘူၣ်အီၤ ပိာ်ခွါဒီး နပျံၤမးဒ်လဲၣ် နတၢ်လဲၤခီဖျိဒီဒူၣ်ဒီထၢ နတိၢ်ဒီးတၢ်ဝံတၢ်နါ နပာ်အၢ နခံခိၣ် တဘၢဘၢန့ၣ်ညါဒီး ချၢၣ်ခံခိၣ်န့ၣ် နပျံၤဒံး ပျံၤဒံးတၢ်ဒံးအီၤတၢ်တဲအီၤ ပျံၤဒံးတမ့ၢ်ပျံၤတန့ၢ်ကယံာ်ဘၣ် ပဟဲဒၣ်ဂၤဝဲဖးနံၤလဲၤလဲၤလီၤဒီး အသ့ၣ်ညါ လဲၤတလဲၤဘၣ်လၢပျံၤမနုၤလဲၣ် တဲပြဲၤပိာ်တဃာ်လီၤဒီး တမ့ၢ်တၢ်နီတမံၤဒီး ဂ့ၤလံ ဖါကၠီပှၢ်တဲအီၤ မံၤမ့ၢ်န့ၣ် တဲအါတဲကၢ်ရ့ဖျိတခီ အဝဲသ့ၣ်န့ၣ်လွဲတလွဲ လွဲလွဲဖါတံၢ်တက့ၢ်တဲ တမံၤမ့ၢ်ဒီပုၢ်ဝဲၢ်ပှၢ် ပလဲၤတုၤဖဲန့ၣ် ပဟးဃုပှၤသ့ၣ်မုၣ်အဘိမ့ၢ်ဝံၤန့ၣ် ဘၣ်ဒီးပကဟးဃုခးလီၤတၢ်ဖိတၢ်လံၤလၢဆူမဲာ်ညါနီတကုာ်ပှၤ ဒီး တဘျီန့ၣ် အဝဲသ့ၣ်သ့ၣ်န့ၣ်လွဲ လွဲလွဲန့ၣ် ပှၤလဲၤအိၣ်ဘှံး လဲၤတဲသကိးပၠးတၢ်နံၤနူၤ နံၤနူၤနံၤနူၤနၤ ပှၤပမ့ၢ်တဲလၢဖုန့ၣ် မုၢ်ဘၣ်လီၤဖုန့ၣ် 3 နၣ်ရံၣ်ဘျဲၣ်ဘျဲၣ်လီၤတုၤ မၤဖဲတၢ်လီၢ်ဖဲန့ၣ်တခွ့တခွါယဲနၤဧၢ လဲၤတုၤဒီးဖဲတၢ်လီၢ်ဖဲန့ၣ်တခွ့တခွါန့ၣ် ပှၤကလံၤဟဲမၤညါကသု ကသုကသုနၤဧၢ ဖါကၠီပှၢ်န့ၣ် ပလၢၢ်ဘၣ်ဝဲယဲနၤ တၢ်လီၢ်တတီၤအံၤ အဲၣ်ဒိးမၤသးကိၢ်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 ဒီး ပှၤဒ်သိးလၢ တၢ်အၢတၢ်သီအကၠိကဆူၣ်တကဲးကဲးနၤဧၢနၤ တဘျီလဲၤတုၤလီၤဖဲတၢ်လီၢ်ဖဲန့ၣ်တကုာ်ဒီးန့ၣ် တိၢ်ဝဲလၢချၢၣ်ခံခိၣ်နၤနၤ ပှၤချၢၣ်ခံခိၣ်န့ၣ်ဒီး တပြံချၢၣ်ဘၣ်နၤ ဘၣ်ဆၣ်သနာ်က့န့ၣ် ပှၤအဂံၢ်အဒ့အလီၤကစဲးညါတဘိတဘိတဘိနၤဧၢ ဝ့ၢ် ဖါတံၢ်အီသံးကွၢ်ထီၣ်တၢ်အၢ လၢညါဒ်ဟဲဒ်ဟဲဘၣ်တဘျီနၤ တၢ်လီၢ်တတီၤအံၤ တဟဲမ့ၢ်တ့ၢ်ဘၣ်နီတဘျီဘျီဘၣ် တဟဲလၢၤဘၣ်ဒီးအနံၣ်ပှဲၤန့ၣ် ပှဲၤအပျီထီၣ်ဒီးလဲၣ်နၤ ဖါတံၢ်တက့ၢ်ဒီးပျီထီၣ်နၤ တၢ်လီၢ်တတီၤအံၤ ဘၣ်ဆၣ်သနာ်က့ဒီး မၤတသ့မၤဘၣ်ဘၣ် ကွၢ်ဝဲတၢ်ခိၣ်တၢ်ဃၢၤလၢဝဲဘၣ်ခီလၢန့ၣ်တကပၤန့ၣ် တၢ်တဲဝဲဒၣ် ဝံၣ်ပှၤကိးလီၤဘၣ်သ့ၣ်န့ၣ် အိၣ်ညါတခိၣ်တခိၣ်တခိၣ် အိၣ်ညါတဂၤယဲၢ်ဘၣ် လၢပှၤကဟဲကုၢ်မံသ့ဂီၢ် ဘၣ်ဒီးပှၤကမၤဟံၣ်ထူၣ်ဂီၢ် မ့ၢ်ပှၤကမၤသ့ၣ်မုၣ်ဂီၢ်ဒီးတယၤတဘၣ်ဘၣ်နၤ လၢညါဒ်တၢ်ကဲဒ်ကကဲထီၣ်သးတဘျီ တၢ်မ့ၢ်ဝဲတတဲဝဲဒၣ်ဘၣ်မးတယၤ အဃိန့ၣ် ချၢၣ်ခံခိၣ်န့ၣ် ပှၤဒူဖိတဝီဖိတဟဲဝဲဒၣ်ကကြီလၢၤဘၣ် တဘျီဒီး ဖါတံၢ်အီသံးအီၤဒ်စးထီၣ်ဝဲဒၣ် ဖါတံၢ်တက့ၢ်န့ၣ် ကဲဒီပုၢ် မ့ၢ်နကမၤဂ့ၤလီၤအံၤဟဲတုၤလံ မၤကလၢမၤကလီၤမၤဘၣ်တဲဝဲဒၣ် တၢ်ခါအံၤတအိၣ်လၢပကဘၣ်ဖီတံၢ်အီၣ်တၢ်ဒီး ပကဘၣ်တ့ထီၣ်ပတၢ်လီၢ်တၢ်ကျဲလီၤ. အဃိန့ၣ် တမံၤမံၤတမံၤမံၤဒီး ပတလိၣ်လၢလဲၤထီၣ်တ့တၢ်သ့ၣ်ခံဘၣ်တဲဝဲဒၣ် တမံၤလၢပှၢ်ဒိၣ်ပှၢ်ယီၤပူၤဒီး ဖါကၠီပှၢ်တဲအီၤ ဘၣ်တမံၤယဲၢ်ကွၢ်လၢသုလီၤမ့ၢ်တၢ်တဲအီၤ ကဲ ဖါတံၢ်တက့ၢ်တၢ်ဒီးကွၢ်ဖါတံၢ်အီသံးန့ၣ် ကဲ ဖါတံၢ်အီသံး မံၤမံၤန့ၣ် အိၣ်ဃိဒိယဲၢ်န့ၣ် ပျၢ်သးခံ ပကလဲၤကျီန့ၢ်လိၣ်လၢ်တဘျီဖိ ပကဟဲက့ၤတ့ထီၣ်တၢ်ခိၣ်ဒုးမနုၤခိၣ်ဒုး ပကမံပကဂဲၤဒဲဖိကၠီၣ်ဖဲတၢ်ဖးလၢ်အံၤတၢ်တဲအီၤ န့ၣ်ဒၣ် ဒီပုၢ်တက့ၢ် ဒီပုၢ်ဝဲဒၣ် ဒီပုၢ်ထီၣ်မံ န့ၣ်အိၣ်သကံနီၤ မ့ၢ်ဖါကၠီပှၢ်န့ၣ် ကဟးလူၤစၢ်ကွၢ်ထီၣ်ဖဲတၢ်ခိၣ်တၢ်ဃၢၤတခွ့တခွါဖဲန့ၣ် အန့ၣ် နဟ့ၣ်လီၤလၢတဂၤမူဒါမူဒါဝဲလၢတီၢ်ပြးသးဒီးလဲၤဝဲလၢတဂၤလၢတၢ်ဖံးတၢ်မၤန့ၣ်နၤ တဘျီဖါကၠီပှၢ်န့ၣ် ဟးလူၤစၢ်ကွၢ်ထီၣ်ယၢ်ဟီ ယၢ်ဟီယၢ်ဟီနၤပှၤ ကွၢ်ထီၣ်ဝဲဒၣ်ဖဲပတဲမးချၢၣ်ခံခိၣ်ဖဲအအိၣ်လီၤဒ့ဖးဒိၣ်ဖဲန့ၣ်တဒ့န့ၣ် ဖါကၠီပှၢ်န့ၣ်ထံၣ်လၢပျံၤအိၣ်ထီၣ်ဖဲန့ၣ်တကုာ်နၤ ပျံၤအိၣ်ထီၣ်ဖဲန့ၣ်တကုာ်ဒီး ပှၤဖါကၠီပှၢ်ကွၢ်ကဘၣ်မ့ၢ်လၢပှၤဟဲ တၢ်ဟဲဒုးကကဲထီၣ်သးတမံၤမံၤနၤ ဖါကၠီပှၢ်န့ၣ် တၢ်မၤတသ့ၣ်ညါ ထံၣ်လၢပျံၤတကုာ်မ့ၢ်မၤဟဲဘံဒ်မၤဟဲဘံဒ်တယၤတဘၣ်ယဲၢ်ဘၣ်နၤ ဟးလူၤစၢ်ကွၢ်တၢ်န့ၣ် မ့ၢ်ဖါတံၢ်ထီၣ်မံဒီး ဖီအီၣ်တ့ၢ်လီၤလံ တဖျၢၣ်ဘျီဒီး ဖါကၠီပှၢ်န့ၣ်ဟဲက့ၤနၤ ဖါကၠီပှၢ်ဟဲက့ၤလီၤဒီး ဖါတံၢ်ထီၣ်မံတဲအီၤဖျီဒီပုၢ် ဟဲပှၤ နထံၣ်တၢ်လီၤတိၢ်လီၤဆီတကၠိကၠိယၤ တၢ်လီၤတိၢ်လီၤဆီဒ်တထံၣ်ဘၣ်မးဒီပုၢ်ဝဲ ဘၣ်ဆၣ်သနာ်က့ဒီး သးလဲၤဆီၣ်မနုၤလၢတကပၤန့ၣ် ပှၤ သ့ၣ်မုၢ်ဒံးဘၣ်ဒီး အီၣ်တူၢ်န့ၢ်ဘျုးန့ၢ်ညါသ့နၤ မၤမ့ၢ်လၢာ်ဒံးဘၣ်ဒီး တဲကတၢၢ်ကၠိဖိလီၤဒီး ဖါတံၢ်အီသံးဒီး ဖါတံၢ်တၢ်က့ၤန့ၣ်ဟဲက့ၤလံ ဟဲက့ၤညါပှၤဖါတံၢ်အီသံးဟဲက့ၤပဒိးပဒ့နၤဧၢ ဖါကၠီပှၢ်ကွၢ်ဘၣ်သးနံၤနၤ ဝံၤဒီးဖျီၣ်ဒီပုၢ်အီသံး ဒီးနဘူၣ်ချ့ဘူၣ်ချ့ဒီး နီၢ်ဆံးနဟဲက့ၤပဒိးပဒ့ နမဲာ်သၣ်ဂီၤနၢ်ဂီၤ နဟဲက့ၤယီၤပသ့ထုးဒီးလိၣ်လၢ်တခါန့ၣ် ယီၤဖဲယီၤန့ၢ်ယီၤန့ၢ်ဒီး နယီၤတၢ်ခါန့ၣ် နကစၢ်တဖျါလီၤဒီး တဖျီနီၤတၢ်န့ၣ် ကရံးပှၢ်ဝဲတဝဲဒၣ် မၤဒီးဒိၣ်ဖုတကံဂၤအံၤ ပှ့ၢ်မၢသးယီၤပသ့ထုးဒီး တၢ်သးတဲအီၤသးကဟဲယီၤနီၢ်တခီခံခီဒီး တဲဝဲဒၣ်မၤတခီဃီဝံၤလီၤ ဟဲခံခီသၢခီတမုာ်ဘၣ် ပှၤ သးဘၣ်ဟဲက့ၤယီၤလၢပှၤသူၣ်အံၤန့ၣ်သးအံၤန့ၣ်မၤတဘၣ်နၤ ဖါကၠီပှၢ်တဲ ဖါကၠီပှၢ်နံၤမူလံမူလံ ပှၤ ကစၢ်တဲယွၤမဲာ်သၣ်လီၤမွဲမနုၤလီၤမွဲဒီး တၢ်ကိၢ်တၢ်ကဲၤဖဲန့ၣ် ဖါကၠီပှၢ်တဲကဲမံၤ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 န့ၣ် လိၣ်သးဆံးဘၣ် ပကဘိလၢနၤခုတကွဲးခံကွဲးယၤတၢ်တဲအီၤ မၤသးဝဲဟဲနံၤထီၣ်တစဲးဝဲနီၤ. တဘျီဝဲမၤထီၣ်ဝဲတ့ထီၣ်ဝဲဒဲဖိကၠီဒုးဝဲတၢ်လၢခိၣ်အခိၣ်ဒုး ဘျီဒုးဒီးကပိာ်ကပၤဖဲန့ၣ်ဃဲ တ့ဝဲဝံၤဘျီဒုး အီၣ်မ့ၤအီထံန့ၣ်နီၤ. တချုးအီၣ်မ့ၤအီထံလီၤဒီး ဖးကၠီပှၢ်န့ၣ် ဒ့ၣ်လီၤဝဲတဂၤဖဲန့ၣ် တခွဲးခံခွဲး တဂၤတခွဲးခံခွဲးနီၤ. ပှၢ်နီၤ ပမ့ၢ်တဲလၢဖုၣ်န့ၣ် မုၢ်ဘၣ်လီၤန့ၣ် အဝဲသ့ၣ်သ့ၣ်တဟါနီၤ. မုၢ်ဘၣ်လီၤန့ၣ် အဝဲသ့ၣ်သ့ၣ်တဟါလီၤန့ၣ် ဖဲတၢ်ကိၢ်တၢ်ဂီၤန့ၣ် တၢ်တဲဝဲဒၣ်ပှၤ တၢ်လီၤကအုလီၤကညီ ဖါတံၢ်အီၣ်သံး ဖါတံၢ်တက့ၤ ဖါတံၢ်ထီၣ်မံဒီးဖးကၠီပှၢ်န့ၣ် ပှၢ် အဝဲသ့ၣ်သ့ၣ်လွံၢ်န့ၣ် ကွၢ်တၢ်ဖဲတၢ်ခိၣ်တၢ်ဃၢၤန့ၣ်ဒီးပှၢ် မ့မ့ၢ်လၢဖါတံၢ်အီၣ်သံး ပှၢ်နးလီၤစုနးလီၤခီၣ် ဖဲလဲၣ်နၤ ဖါတံၢ်ထီၣ်မံတဲအီၤ ဖဲလဲၣ်ဒီပုၢ်အီၣ်သံး နနးလီၤစုနးလီၤခီၣ် နဘၣ်မနုၤလီၤ. အဝဲနးလီၤဝဲဃဲဃဲ ဘၣ်လၢလါဒီဖးအီၤသုနၤဒၣ်အံၤ ဖါတံၢ်တက့ၤကွၢ်မ့ၢ် ဒီးလါဒီဖးဒီး ဘၣ်လီၤတဝဲ ဝ့ၢ်လါဒီဖးယဲဘၣ်ဒီးဘၣ်ကမံဘၣ်တၢ်တဟါညါ န့ၣ် အဝဲကျဲဝဲကျဲ လီၤသရၣ်သးတဂ့ၤ ကဲမံအီၤ မံမံဘၣ်ဒီးမံအီၤ ပအိၣ်လွံၢ်ဂၤညါဒီး တဲပျူၤတဲပြဲၢ်ကဟဲမၤစိးဝဲယဲၢ်ပၠးလဲၣ် ပအိၣ်လၢလီၢ်လၢကျဲလီၤဒီး ကဘၣ်ဝဲနၤ မၤဘၣ် တဘျီဒီးဖါကၠီဖီၣ်တဲအီၤ သုဘၣ်သးမံလံဧါ ဘၣ်သးမံမံကယီမးကဲ မံမံမံခဲမံဆ့ၣ်ဒီး ပကဘၣ်ဂဲၤထၢၣ်ဂီၤ ပကဘၣ်စးထီၣ်ပတၢ်ထီၣ်တၢ်ကျဲၤဒံး ဘၣ်ဃးလၢမၤသ့ၣ်မုၢ်ဝါဘိသ့ၣ်တဖၣ်န့ၣ် န့ၣ် တဘျီန့ၣ် အဝဲသ့ၣ်န့ၣ် တီၢ်လီၤဒီးမံဝဲယဲလီၤနၤ အဝဲမံဒီးမံ မံဒီးမံ မံမံန့ၣ် ကဘၣ်ဒီးဝဲပှဲၤနၣ်ရံၣ်ပှဲၤနၢ်ဖီလၢဒုးတသ့ၣ်ညါဘၣ် တကၠိဖိန့ၣ် ကလံၤဟဲလံနၤ ကလံၤဟဲထံၣ်န့ၣ် သ့ၣ်လၢဟိးချၢလၢဟိးသီညါဟီ ဟီဟီလီၤဆီဒီးထံလီၤဆူဘၣ်နၤ ဝါ တဖျၢၣ်ဖိန့ၣ် ဖါတံၢ်အီၣ်သံးနီၢ်သးကဒၢကဒၢကဒၢန့ၣ် ကလံၤဆူၣ်ဃီန့ၣ် အတၢ်လီၤမၢ်န့ၣ် လီၤမၢ်န့ၣ်ဝံၤန့ၣ် တကၠိဖိန့ၣ် တဲတၢ်သီၣ်လၢပှၤကလုၢ်ခံဂၤနၤ နံနူ နံနူ နံနူနၤ ကံကံကါကါ ကံကံကါကါ အတၢ်တဲတၢ်သီၣ်န့ၣ် သီၣ်လၢပိာ်မုၣ်တဂၤ ပိာ်ခွါတဂၤနၤ ဖဲလဲၣ်ဒၣ်ဖးပျဲၢ်ဂဲၤထၢၣ်ထၢၣ်ဆ့ၣ်နီၤဃဲ နၤ ဒ့ဒိၣ်လီၤမဲာ်သၣ်ကြဲးကြဲးကြဲး ကွၢ်လၢတၢ်ကလုၢ်ဟဲသီၣ်တတီၤန့ၣ်နၤ ကွၢ်ဖဲတၢ်ကလုၢ်ဟဲသီၣ်တတီၤန့ၣ် တၢ်တဲဝဲဒၣ်ပှၤ ကွၢ်ဖဲန့ၣ်ဖျါဝဲဒၣ်ဖဲန့ၣ် ခ့သူ ခ့သူ ပှၤဖျါရှဲရှဲတရှဲရှဲနၤဧၢ တၢ်လဲၤလါဒီဖးယဲန့ၣ် တၢ်လါတကပီၤဒီးထဲန့ၣ်တယုၢ်ဘၣ် လါမးတကပီၤဘၣ် တဲတဘၣ်ဘၣ်နၤ ပှၤတၢ်လၢသ့ၣ်ကဒုလၢ်ဝၣ်ကဒုလၢ်ယဲန့ၣ် ဖျါဝဲကဒု ကဒုကဒုန့ၣ် တၢ်မၤဒုးကၠီၤသူကၠီၤဝါတယာ်တဘၣ်ဘၣ် ကနၣ်လၢအကလုၢ်ဒုးကမ့ၢ်ဝဲပိာ်မုၣ်တဂၤပိာ်ခွါတဂၤနၤ တဘျီန့ၣ်ဘံၣ်ဃ့မဲာ်သၣ်ဃဲ လၢတၢ်ခံးကျါတဖျၢၣ်ဖိန့ၣ် ကွၢ်ကၠိဝဲဒၣ်လၢပှၤခံဂၤန့ၣ် တၢ်ဟဲတဲဒၣ်နံနူနံနူ တကၠိဖိန့ၣ်မ့ၢ်လီၤစဲးနၢ်လီၤစဲးယလီၤ ကွၢ်ဖျါဖျါဖျါတယာ်တဘၣ်ဘၣ်နၤ ဒ်သိးလၢအစုလိၤန့ၣ် တၢ်တဲဝဲဒၣ် အတၢ်ဟဲကၠီၤဝဲဒၣ်ဒီး ပျံၤန့ၣ် တဂၤတဘိနၤ တဂၤတဘိလီၤဒ်န့ၣ် ပှၤ တဘျီဒီး အဝဲကိးထီၣ်ဝဲဒၣ် ဖါတံၢ်တကံ ဖါတံၢ်ထီၣ်မံနၤ ဒီပုၢ်ဒီပုၢ်ဒီပုၢ် ဒီးကိးဒၣ်ဘၣ်လၢနပှၤဘၣ်လၢဘၣ်မံဘၣ်ဂဲၤဒီးဘၣ်လီၤ ဂဲၤဒီးဂဲၤဒီး ပှၤဟဲလၢန့ၣ်ခံဂၤနၤ မ့ၢ်မတၤဟဲဒၣ်လဲၣ်နၤ သဲးဒိၣ်ဒိၣ်ရ့ကွၢ်လဲၣ်န့ၣ် ဖါတံၢ်ထီၣ်မံန့ၣ် ဂဲၤထၢၣ်ကပံကပၤဖဲလဲၣ် လၢန့ၣ်လၢန့ၣ်တဝဲ တဘျီန့ၣ်ကွၢ်ထံဝဲဃဲ ဃဲအၢဒီးနၤဒီပုၢ် ဒီးမုၢ်နၤတၢ်ခံးဒုး တဲတဂ့ၤအီၤ တၢ် ပှၤခံဂၤန့ၣ်န့ၣ် လၢဆိကမိၣ်န့ၣ် တၢ်တဲဝဲခိၣ်ကဖီတညါရၤ တၢ်ရၤထိၣ်ကံထီၣ်လံနၤ နတိၢ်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 နၤ ကွၢ်ဝဲဒၣ်န့ၣ် တၢ်ပိာ်မုၣ်ဒီးတၢ်ပိာ်ခွါယဲန့ၣ် တၢ်ဟဲဝဲဒၣ်ဘူးထီၣ် ဘူးထီၣ်ဘူးထီၣ်နၤ ဘူးကတုၤဖဲချၢခီၣ်ထံးဘျီဒီး တၢ်ကွၢ်ကၠိဃီၤလၢဝဲသ့ၣ်ခံဂၤန့ၣ်အိၣ်နၤ တၢ်ကွၢ်ကၠိဃီၤလၢဝဲသ့ၣ်ခံဂၤန့ၣ် အိၣ်ညါအိၣ်ညါမဲာ်သၣ်မၤမုာ်ယုၢ်လီၤဟ့ယိာ်လီၤနၤ ဝဲ တဘျီန့ၣ် အဝဲသ့ၣ်ဂၤန့ၣ် ဖုၣ်မးတဆၢပှဲၤနၤ တဘျီဒီးဖါတံၢ်တကံန့ၣ် တီၢ်လီၤမံနီၤဒါဃဲနၤ ပှၤမ့ၢ်ဖါတံၢ်အီသံးဒ်ပာ်ဆူလိာ်သးနၤ ကကွၢ်စၢၤဘၣ်ထံ မ့ၢ်တၢ်ခံဂၤမ့ၢ်ကမၤတၢ်က့ပိၢ်စါယဲလဲၣ်နၤ တဘျီဒီး တၢ်ပိာ်မုၣ်ဒီးတၢ်ပိာ်ခွါခံဂၤန့ၣ်သ့ၣ်တၢ်တဲဝဲဒၣ် တမၤစိဝဲတယုၢ်ဘၣ် အတၢ်လဲၤထီၣ်ဖဲချၢခံန့ၣ် လဲၤထီၣ်ဝါမၤတၢ်ညါဃီဃာ်ဃီဃာ် စုဘုးကဲတိၢ်တဲာ်ယံၤဒီး လဲၤထီၣ် လဲၤထီၣ်လဲၤထီၣ်တၢ်ဝဲဒၣ်ဖဲသ့ၣ်ဒ့ဝဲဒၣ်ချၢၣ်ဒ့ဖးဒိၣ်ဖဲန့ၣ်တဒ့လီၤဒီး အဝဲသ့ၣ်ခံဂၤန့ၣ် ကၢလီၤဝဲပျံၤဃဲ ကၢလီၤဝဲပျံၤန့ၣ် ပှ့ၤထိၣ်လီၤကစဲးသးခဲန့ၣ် ကိာ်ဘိသီၣ်ညါချီ ဝ့ၢ် ပျံၤလဲၣ်လီၤညါ ဘိၣ်ကဒီပျၢ်ညါသ့နၤ ဘၣ်တထါနၤ မဲာ်သၣ်ချံန့ၣ် ဂီၤဃူ ခီၣ်ထူတဲတဲသးထဲထဲ ထဲထဲ ထဲထဲန့ၣ် ပှ့ၤ အဝဲခံဂၤန့ၣ် မဲာ်သၣ်န့ၣ် လိၤလၢဖါကၠီ လိၤလၢဝဲဒၣ်ဖါတံၢ်အီသံးအိၣ်ညါနၤ ဒီးမုၢ်နၤတၢ်ခံးန့ၣ် မ့ၢ်ဘၣ်တဲဒီးဘၣ်ယၤအတၢ်န့ၣ် ကြၢးလၢနတထံၣ်ဘၣ် တၢ်န့ၣ်အတၢ်ထံၣ် တၢ်ဖျါစ့ဒီးယဲနၤ ပှၤဘၣ်ဒီးတၢ်ပျဲထံၣ်အီၤတကၠိကၠိယၤတဲတဘၣ်နၤ ဝ့ၢ် ဖါတံၢ်အီသံးန့ၣ် ယုၢ်လီၤမၤထူဝဲထံၣ်ကြၢးနၤနၤ ကွဲး ဒီပုၢ် ဒီပုၢ် ဒီပုၢ်ထီၣ်မံ ဟ့ ဝဲန့ၣ်ကွၢ်လံ ဝဲန့ၣ် တၢ်ကၢၢ်လီၤကီး တၢ်ကၢၢ်လီၤကီးတဝဲ ဖဲလဲၣ် ပ ပၢ်ပျဲၢ်ဂဲၤဆၢထၢၣ်ကွၢ်တၢ်လံနၤဧၢ, ပှၤဖါတံၢ်ထီၣ်မံၤ ကကျီဘီ, ဝံၤ ဘၣ်ဒီး ဖါတံၢ်ထီၣ်မံၤတဲဘၣ်မၤအံၤလီၤ, မၤကလဲၣ်မၤကလီၤမၤဘၣ်ဘၣ်, ကိးကထၢၣ်ဖါကၠိပှၢ်ယၤတဝဲ, တဝဲကိးကထၢၣ်ဖါကၠိပှၢ်, ဖါကၠိပှၢ်သီၣ်ဒီး လၢကိးယၤဒီး နသုဂဲၤထၢၣ်တဲသကိးတၢ်နံၣ်နူနံၣ်နူန့ၣ် ပှၤက့နူက့နၢ်နၢ်ဟူတက့ၢ်လံဘၣ်, ဘၣ်လၢသုကိးကထၢၣ်ဘၣ်ယဲလၢဂဲၤထၢၣ်ဖးယံာ်လံဧါ, လီၤတိာ်သံ, အနဲမၤသီၣ်နကလုၢ်ထံၣ်ဖုမၤဆၢဖုးဒီး, ဖါကၠိပှၢ်တဲဘၣ်လီၤ, ဟ့ၣ်တဝဲပှၤကၢၢ်လီၤကီး ပှၤကၢၢ်လီၤကီး ဖါကၠိပှၢ်တဲ လဲၤထံၣ်ဒီးပှၤကၢၢ်လီၤကံၢ် ပှၤကၢၢ်လီၤကီးဒီးဖဲလဲၣ်နၤ, ဘၣ်မံဘၣ်ဂဲၤဒီး မံမံမံဒိၣ်ဖုတဝဲ, ခဲမုၢ်ဆ့ၣ်ဒီး ပကဘၣ်ဂဲၤထၢၣ်မၤတၢ်ဖံးတၢ်မၤဒံး, ယတဲနၤဂဲၤထၢၣ်ကွၢ်တဘျီဖိလီၤနၤလံ ဝံသးစူၤလီၤ please ဒီး, ဖါကၠိပှၢ်ဂဲၤထၢၣ်လံနၤ, ဖါကၠိပှၢ်ဖီလီၤလိၤ, လၢန့ၣ်လၢန့ၣ်ဝဲ, ဖါကၠိပှၢ်ကွၢ်ဃီဒီး တထံၣ်တနီၤမံၤလီၤ ဖီလီၤ, နတဲကြီနၤကၠိဒၣ် ဖါကၠိပှၢ်လၢဟီက့ၤပၢ် ဒီဖုမုၢ်ယထံၣ်နၤ နထံၣ်မးဒီး ဒီဖုထီၣ်မံၤ, ထံၣ်တဲဝဲဒၣ်, ဖါကၠိပှၢ်ကွၢ်ဃီဒီးတထံၣ်လီၤဒီး, ဖါကၠိပှၢ်တၢ်သးကမံလီၤ, ဖါကၠိပှၢ်တီၢ်လီၤဒီးမံယဲလၢနၤ, မ့မ့ၢ်လၢဖါတံၢ်တက့ၤနီၤဒ်န့ၣ် ပှၤတၢ်သီၣ်နံၣ်နူနံၣ်နူအဝဲဂဲၤထၢၣ်ယဲလၢနၤ, ဖဲလဲၣ်ဝဲ, ဒီဖုသ့ၣ် ဒီဖုထီၣ်မံၤ, နသုခံဂၤသုပၢလၢပလၢ်ဘၣ်သးမံဘၣ်သးဂဲၤလံဒီး မ့ၢ်ဒီဖု, ဖါတံၢ်အီသံးတၢ်တဲအီၤ, ဘၣ်သးမံဘၣ်သးဂဲၤန့ၣ်မ့ၢ်, ထံၣ်မုၢ်ပှၤကၢၢ်သံလီၤကီခံဂၤနၤဧၢ ပိာ်မုၣ်တၢ်ပိာ်ခွါတၢ်, ဖါတံၢ်တက့ၤန့ၣ် မ့ၢ်သးချံကျိၣ်ဒီးလံနၤ, ဖါတံၢ်တက့ၤတဲအီၤနလဲၤထံၣ်ဒီးဖဲလဲၣ်, ဒီးသးထံၣ်ဝဲန့ၣ် ကးဝဲဒီဖုထီၣ်မံၤန့ၣ် သးနဲၣ်ပၠးန့ၣ် အတၢ်ဖျါဒံးဒီး, ဖါကၠိပှၢ်ကွၢ်လီၤတထံၣ်လၢၤဒီးတဝဲ, နထံၣ်ဖျၢၣ်တီၤလီၤတဝဲ, န့ၣ်န့ၣ်န့ၣ် အိၣ်ဖဲသ့ၣ်ဒ့တဒ့နလိၤန့ၣ်နၤ, ပှၤ, တဘျီန့ၣ် ဖါတံၢ်တက့ၤန့ၣ် ကွၢ်ထီၣ်ယၤတထံၣ်ယမနၤဝဲနၤ, ဖါတံၢ်တက့ၤန့ၣ် ဆိကမိၣ်ထီၣ်တၢ်လၢသးဝဲအပှၤ, ဘၣ်ဒီးဒ်သိးလၢညါသးနၢ်ဟူပှၤတဲဝဲဒ်သိးမုၢ်ဂီၤကိးသးမၤတဲပၠးဒီး, ဘၣ်ဒီးဖဲအဝဲသ့ၣ်သ့ၣ်ခံဂၤထံၣ်ဝဲဒၣ် ဖးဒီးတၢ်အဲၣ်တီခံဂၤန့ၣ် ကဘၣ်မ့ၢ်ပှၤကၢၢ်သံလီၤကီးသ့နၤ, ပှၤ, တဘျီဒီး, ဖါတံၢ်ထီၣ်မံၤဒီး ဖါတံၢ်အီသံးဒီး ကဲဒိၣ်ဖုလဲၤကွၢ်ဒံးမးနီၤ, လဲၤကွၢ်ဒီးယလဲၣ်နၤ ဘၣ်မံဘၣ်ဂဲၤဒီး ဖါတံၢ်တက့ၤဒီး, လဲၤကွၢ်စ့ၢ်ဘၣ်ဒံး, မၤသးနဲဒၣ်န့ၣ် နသးဒူဒိးန့ၢ်ဝဲကဲ နတၢ်လဲၤခီဖျိနပၠးဖါကၠီပှၢ်ခံဒီး, နတၢ်လဲၤခီဖျိအါန့ၢ်ဝဲကဲ နကဲလဲၤကွၢ်ဒံး, ဘၣ်ဒုးလီၤတိၢ်လီၤဆီလဲၣ် တဲဝဲ, ယကလဲၤကွၢ်ဒံးအမံၤမတၤဒုးအိၣ်လဲၣ် ယကလဲၤဆ့ၣ်ဆါလိာ်နီတပဲာ်ဖိတဝဲ, ပှၤပျၢၤဂဲၤထၢၣ်ကပံကပၤဘၣ်သးမံလီၤယဲနၤ, တဘျီဝဲလဲၤအီၤခံခါသၢခါကွၢ်လီၢ်ခံလီၤဒီး, ဖါတံၢ်အီသံးဒီးဖါတံၢ်ထီၣ်မံၤတဲ အၢ လဲၤအီၤလဲၤအီၤလဲၤအီၤ, တဘျီန့ၣ်ဝဲဃၣ်ဃီလၢမဲာ်ညါဒံး အဝဲဖုးမၤဆၢဖုးဒီး ပိၢ်ထံၣ်အတၢ်ပိာ်ခွါတဂၤန့ၣ် တၢ်တဲဝဲဒၣ်, အကိာ်ယူၢ်ဘိန့ၣ် အတၢ်အိၣ်ဒီးပျံၤမ့ၢ်န့ၣ်တကၢးနၤဧၢ, ဒ်လၢညါဝဲကၢၢ်သံအကီး ဘၣ်ဒီးဝဲကဒီၣ်တဲာ်ညါပျံၤန့ၣ် အတၢ်ကအိၣ်ဖဲန့ၣ်တကၢးနၤ, ဝ့ၢ်ဒီးလ့ၣ်လီၤပျံၤဖးထီ မဲာ်သၣ်ချံဝီၤဃုဒံး ဝ့ၢ်ဖါတံၢ်တက့ၤန့ၣ် အဝဲဖုးမၤဆၢဖုးနၤ, ဖုးဒံးဖုးနၤ, ဝ့ၢ်ထိၣ်ကံၢ်ထီၣ်မၤညါရၤနၤ ဘ့ၣ်ကစၢ်လဲၤမၤချံ ချံချံချံနၤ, ဘၣ်ဆၣ်သနာ်က့န့ၣ် ခီဖျိလၢဝဲတိၢ်တၢ်ဝံတၢ်နါအလီၢ် ဝဲပာ်ဆူၣ်လီၤသးနၤ, အဝဲယုၢ်လီၤညါတုၤဘၣ်ထံၣ်ပြီနၤ, ကဲဖဲလဲၣ်ဖုဒ့ မံမ့ၢ်ဒီးကၠီတဲ မၤတ့တၢ်လၢပသးတဂ့ၤဒီး, အံၤဒီးဆိကမိၣ်လီၤကၠီကလဲၤဆ့ၣ်ဆါတပဲာ်ဖိကဲ, က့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 လၢကၠီလီၤကၠီကျဲန့ၣ်, တၢ်ပိာ်ခွါန့ၣ်ကွၢ်မ့ၢ်သီမးဟ့ယိ, တၢ်တပိာ် တၢ်တတဲတၢ်ဘၣ်နၤ, တဘျီဒီး, မ့မ့ၢ်လၢဖါတံၢ်အီသံးဒီးဖါတံၢ်ထီၣ်မံၤန့ၣ် ကွၢ်ဒံးကိာ်ပူၤအီထီၣ်မးနၤဧၢနၤ, ကွၢ်တၢ်ဟဲပာ်ဝဲဒၣ်ဘိဘိနၤဧၢနၤ ဘၣ်ဆၣ်သနာ်က့န့ၣ် မ့မ့ၢ်လၢဖါတံၢ်တက့ၤန့ၣ် ကွၢ်လၢချၢခီၣ်ထံးန့ၣ် တၢ်ပိာ်မုၣ်န့ၣ် တၢ်ပၢၢ်ထီၣ်ဖဲန့ၣ် တၢ်ဆၢထၢၣ်ကွၢ်တၢ်ဃဲ အတၢ်နံၤထီၣ်ကမူ ကမူကမူနၤဧၢ, တၢ်ပိာ်မုၣ်တဂၤန့ၣ်, ပှၤ ဖါတံၢ်တက့ၤအီၤဒီး ကဂုာ်လၢလီၢ်ခံနၤဧၢ, ဂုာ်လၢလီၢ်ခံကယီကယီဒီး, တၢ်ပိာ်ခွါတၢ်ကဲ, တၢ်တဲအီၤကၠီ နကဂုာ်လီၢ်ခံနကလဲၤနကက့ၤဖဲလဲၣ်, အတမ့ၢ်ဘၣ်တၢ်တီဖုဒၢဒီး မုၢ်နၤတၢ်ခံးဒီးမၤတၢလိာ်သးကဲန့ၣ်တဂ့ၤ သုနၤတၢ်မၤယဲတဂ့ၤ, နမၤဖုးမၤပျီၢ်လိာ်သးယဲန့ၣ် ပှၤဒဲတိၢ်ဒဲးဘးရၤမးကၠီဒီး, ကျၢၤဒီးတၢ်ဒဲးတိၢ်တၢ်ဒဲးဘးယဲလီၤ, နသုတရၢအံၤဒီး နသုဟဲလၢသးတၢ်လီၢ်တၢ်ကျဲဒီး, နတသုဃ့တဃ့အခွဲးဘၣ် တပာ်ထီၣ်တၢ်ခိတၢ်နၢ်မး မ့ၢ်သုဆိကမိၣ်ဘၣ်ယဲလီၤဟါ, တၢ်လီၢ်တၢ်ကျဲဝဲအံၤန့ၣ် သးတအဲၣ်ဒိးလၢပှၤဟဲမၤတံာ်တာ်သးနီတဂၤဘၣ် အဃိန့ၣ် တၢ်လီၢ်တၢ်ကျဲဝဲန့ၣ် ပှၤဟဲပှဲၤဘၣ်လဲၣ် ယနီၢ်ကံၣ်ယမၤတၢ်ဂီၤဒဲးလီၤ, ထီၣ်ထီၣ်မးနသုတရၢအံၤ နသုတသ့ၣ်ညါဘၣ်မ့ၢ် နသုဟဲန့ၢ်ဆူၣ်ညါလဲၣ်ဟါ, ပှၤ တဘျီဒီး ဖါတံၢ်အီသံးတကိးတၢ်ဖါကၠီပှၢ်, ပှၤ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 , ဂီၤဒီးဂီၤဒီး လၢန့ၣ်လၢန့ၣ်, ပှၤ ပှဲၤကဲအီၤလံ ပှဲၤကဲအီၤလံဝဲ, ဖါကၠီပှၢ်ဂဲၤထၢၣ်လီၤကိးဝဲထံၣ်ဝဲ တၢ်ပိာ်ခွါန့ၣ် မဲာ်သၣ်ညါဝါပၢ ဒ်သိးအသွံၣ်အထံတအိၣ်ဘၣ်န့ၣ်နၤ ဖါကၠီပှၢ်န့ၣ် ကိးကွၢ်ဃဲ, ဖါကၠီပှၢ်ကကွၢ်ယဲမ့ၢ်အဒိၣ်ဖုန့ၣ် ကမၤထီၣ်ဝဲယဲလဲၣ်နၤ, ပှၤ တၢ်ပိာ်ခွါန့ၣ် အ့န့ၣ်နၤ, ကဲကၠီ, တမံၤတမံၤမံၤတမံၤမံၤန့ၣ်, ခဲမုၢ်ဆ့ၣ်န့ၣ်, အံၤဒ်သးခဲနသုတၢ်ခွဲးတၢ်ယာ် ခဲမုၢ်ဆ့ၣ်ဒီး မုၢ်မ့ၢ်ဝါထီၣ်ဒီး နသုကဘၣ်က့ၤလၢနသုတၢ်လီၢ်တၢ်ကျဲနီၤ, တဘၣ်လီၢ်ဟဲမၤစိၤမၤစဲးဖဲတၢ်လီၢ်တၢ်ကျဲဖဲနီတကဲတဂ့ၤ ပှၤ တဘျီဒီး ဖါတံၢ်ထီၣ်မံတၢ်တဲအီၤဒီး ပုၢ်ဒုး တၢ်ပဟဲနာ်သ့ၣ် ပကဟဲဃုအီၣ်သ့ၣ်မုၢ်ဝၣ်ဘိဝဲ တၢ်တဲအီၤ, သ့ၣ်မုၢ်ဝၣ်ဘိဝါဘၣ်တယၤတဘၣ်ဘၣ်, အဃိန့ၣ် တမံၤမံၤတမံၤမံၤန့ၣ် နသုတရဲၣ်သုက့ၤန့ၣ်ဝံၤလီၤ. ပှၤတဲညံလိာ်သးဖဲန့ၣ်လံၤလိၤန့ၣ် ပှၤဖါတံၢ်အီၣ်သ့ၣ်ဒီးကိၢ်လိာ်လီၤနၤဝဲနၤ, ပှၤပျဲဖီဒီးကျိန့ၣ် ပညိၣ်ဝဲလိၤလိၤဖဲတၢ်ပိာ်ခွါတၢ်န့ၣ်အိၣ်န့ၣ် လၢကျိပိာ်န့ၣ် တၢ်ပိာ်ခွါန့ၣ်လီၤမၢ်လိာ်နၤ, ပှၤဖျဲၣ်မး, တကၠိၢ်ဖိန့ၣ် ဝဲပာ်အိၣ်ဒီးလၢတကပၤနၤဝဲနၤ, ပာ်အိၣ်ဒီးဝဲလၢကပၤန့ၣ် ပှၤဖါတံၢ်အီၣ်သ့ၣ်န့ၣ် တံၤလီၤဝံၤခး, တံၤလီၤဝံၤခး, ခးတဝီခံဝီခးတဘၣ်ဘၣ်နၤ, မ့ၢ်ခးလၢဝဲတကပၤန့ၣ် အတၢ်ဟဲက့ၤဖျါထီၣ်လၢပၤ, မ့ၢ်ခးဒီးလၢနကပၤဒီး အတၢ်ဟဲက့ၤဖျါထီၣ်လၢနကပၤနၤ, ပှၤတဘျီန့ၣ် ဖါတံၢ်အီၣ်သ့ၣ်အီၤဒီး ဆဲးဒူသး အ့ဟ့ဒီး ဖိဒံဖိသၣ်သ့ၣ်တရၢၣ်အံၤဖဲလဲၣ်ဟါ, ကဲ, ဒီပုၢ်ထီၣ်မံ, နဟံးန့ၢ်သ့ၣ်န့ၣ်တကိးဒီး တၢ်တဲအီၤ, ဒီးတကမၤနီၤလီၤ, ဟံးန့ၢ် ဟံးန့ၢ်တၢ်လၢမုၢ်ကျါတချုးဘၣ်, လၢယကဘၣ်လဲၤလူၤဒဲးလၢန့ၣ်, ဖါတံၢ်တက့ၤန့ၣ် ဟံးန့ၢ်အီၣ်သ့ၣ်လၢ ပှၤပျဲအီၣ်လီၤညါ ကဒီးကဒီး အံၤဘၣ်က့ၤတဝဲ ကျဲတံၢ်နၤ, တဘျီန့ၣ် ပှၤဝဲတီၢ်ကိၢ်လိာ်သးမၤဒိသးန့ၣ် ပှၤပျဲလဲၤကီးဖျီဖျီ, ပှၤလဲၤလီၤဖဲတၢ်ပျီဝံၤန့ၣ် ဖျီ နအိၣ်ဖျီ, ပာ်သးနဒိတကိးမ့ၢ်ဧါ, ဟဲဟဲဖျါလီၤဒံး, တကၠိၢ်ဖိန့ၣ် ကွၢ်လၢချၢခီၣ်ထံးန့ၣ် တၢ်ပိာ်မုၣ်န့ၣ် တၢ်လၢန့ၣ် ပှၤတၢ်ပိာ်မုၣ်န့ၣ် ကိးပိာ်သူဒ်န့ၣ်, နသီၣ်ညါကလုၢ်ဖှဲဒီးပြံကဒ်န့ၣ် ပှၤ နကလုၢ်ဆါမးက့နၤ, တကၠိၢ်ဖိန့ၣ် ကွၢ်ဖဲချၢခီၣ်ထံးန့ၣ် တၢ်ပိာ်မုၣ်န့ၣ် ဟဲဘူးဒီး ဘူးဒီးဘူးတပျၢ်ဖိန့ၣ် တၢ်ပိာ်မုၣ်န့ၣ် ပာ်အိၣ်ဒီးဖဲမဲာ်ညါန့ၣ် ခးကျိဖဲန့ၣ် ကဘျးကဘျးဘိးဘိးထီၣ်တံၢ်ခးတချုးနၤ, ပှၤ ဖါတံၢ်အီၣ်သ့ၣ်အီၤဒီး ဆိကမိၣ်တၢ်ကထဲဒ်နၤ, တဘျီတၢ်ဖီထီၣ်ခီၣ်ဃုန့ၣ် တၢ်ကၠီၤကၠီၤဒ်နၤ, ကီၢ်သၣ်ဃံကျိဒီး ကီၢ်သၣ်ဃံကျိန့ၣ် ဖါပျဲက့ၤပျၢ်ဝဲဒၣ်ဖါတံၢ်အီၣ်သ့ၣ်ကီးန့ၣ်, က့ၤပျၢ်ဒီးကီၢ်ဘၣ် က့ၤပျၢ်ဒီးကီၢ်ပျၢ်နၤ, ပှၤ တဘျီဒီး ဖါတံၢ်အီၣ်သ့ၣ်န့ၣ် တီၢ်ဒီးကျိတီၢ်လီၤကျါန့ၣ် တကျၢၤလၢအဆူးအဆါဘၣ်စ့ၢ်နၤ တၢ်တဲပြဲနၤ, ဝဲဒီပုၢ် မၤကၠီဒံး မၤကၠီဒံး, ဖျီ ဖါတံၢ်ထီၣ်မံတဲအီၤဖျီနၤန့ၣ်, မံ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 ဒီး တဲမုၢ်ဘၣ်ယၤဒုးတ့ၢ်ဒီးလဲၤလီၤ နအီၣ်တခွဲးဝံၤလံဒီး ဘၣ်မၤစၢၤနအိၣ်ဒီးလိၣ်ပၠးလဲၣ်နၤ, ပကသံထီၣ်ဒီး တဘျီန့ၣ်န့ၣ် ဝံဖါပျဲကၠီၤထီၣ်ကျိယလီၤနီၤနၤ ဖါတံၢ်ထီၣ်မံန့ၣ်, ဖါတံၢ်ထီၣ်မံကၠီၤထီၣ်ကျိန့ၣ် ပညိၣ်ဝဲဒ် ဝဲ ခးထီၣ်ဘၣ်ဒီးသးဒီး ဃု ဝဲလဲၣ်, ပျဲၢ်စဲး ပျဲၢ်စဲးကဒိခိၣ်နၤဒ် အနပျဲၢ်ဒီးယလဲၣ်လၢပှၤဖီၣ်က့ၤပျၢ်ပကီးဒီး တဘျီဒီးဖါပျဲၢ်လဲၤဃီၤ ဖြီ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 နၤ ထုးဝဲပကၠီတဘိန့ၣ်နၤနၤ ဖါတံၢ်ထီၣ်မံန့ၣ် ဖဲဖါကၠီပှၢ်ဟ့ၣ်ဘၣ်ပကၠီန့ၣ်, ဖါပျဲၢ်လဲၤဘူးကတုၤဒီး တၢ်ပိာ်မုၣ်န့ၣ်လီၤမၢ်နၤ, တၢ်ပိာ်မုၣ်လီၤမၢ်လီၤန့ၣ် ပှ့ၤဖါကၠီပှၢ်ဝဲဒၣ်ဖါတံၢ်အီၣ်သ့ၣ်န့ၣ် လီၤဃံပြူၤနၤ, ဝဲဖီလီၤကိးယုၢ်ဘိ ပှၤကိးယုၢ်ဘိလဲၤမၤသွဲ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 ဒီး ဝဲကိးမးညါခဲခဲခဲနၤ, ဖါတံၢ်တကံကွၢ်ဆၢထၢၣ်တူၢ်လီၤ ဖါတံၢ်လီၤလီၤဒီး မၤသးလီၤ အဆၢမ့ၢ်အဘျါလီၤနၤန့ၣ် ဆၢဆၢဘျါဘျါရံလၢပဟဲမၤစၢၤနၤန့ၣ် ဆၢထၢၣ်ကွၢ်တၢ်ကဲတၢၢ်ဒ် လီၤတိာ်သံဘုဘၣ်မၤစၢၤသးယဲၢ်သု, ပှၤဆိၣ်ဖိန့ၣ် တၢ်ပိာ်မုၣ်တၢ်ပိာ်ခွါခံဂၤန့ၣ် ပာ်အိၣ်ဒီးဖဲတၢ်မဲာ်ညါမျးနၤ, ပာ်ဝဲတၢ်မဲာ်ညါမျးန့ၣ် ပှ့ၤမဲာ်သၣ်ဒ်န့ၣ် ထီၣ်လုာ်ထီၣ်လါဒီးအဖံဒီးအနိဒီးအထံလီၤယွၤမတၤလီၤယွၤနၤဧၢ, တၢ်ဒီတၢ်အဲၣ်တီခံဂၤန့ၣ် တဲထီၣ်တဘျီဃီန့ၣ် ကဲ နသုတရၢၢ်န့ၣ် သုဟဲဖဲသးတၢ်လီၢ်တၢ်ကျဲန့ၣ် ယမၢသုက့ၤန့ၣ်သုတက့ၤဘၣ်, ဒီးနသုကမၤဆၢဒီးယၤ, နသုမၤဆၢယၤတန့ၢ်ဘၣ် တၢ်လီၢ်တရၢၢ် တၢ်လီၢ်တၢ်ကျဲလီၤ. တဘျီန့ၣ် တၢ်ပိာ်မုၣ်ဒီးတၢ်ပိာ်ခွါခံဂၤန့ၣ် ကဟဲမၤတပှၢ်ဝဲဒၣ်ဒိၣ်ဖုသၢဂၤန့ၣ်က့ဒီး, ပှၤကၠီပှၢ်ဂဲၤထၢၣ်ထီၣ် ပှၤကၠီပှၢ်တဲ ပုၢ်ဒ့ အိၣ်ခိး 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 ကၠီတဲ အိၣ်ခိး အိၣ်ခိး, ပှၤတၢ်ခံဂၤန့ၣ် ပတုာ်ပြူၤနၤ, ကွၢ်ဖဲပှၤကၠီပှၢ်န့ၣ်, ဘၣ်လီၤ အိၣ်ပတုာ် ပှၤကၠီပှၢ်ဟဲဃီၤ ဖြီဖြီ တၢ်တဲပုၢ်ဒ့ တၢ်တဲတမံၤမံၤတမံၤမံၤန့ၣ် မၤဒီးတၢ်ဒဲးတိၢ်တၢ်ဒဲးဘးရ့ကၠီတဲ, တၢ်ဖံသုအိၣ်မူဒံးခါဒီး ဘၣ်ဒီးသုတမၤတၢ်ဂ့ၤတၢ်ဝါ သုသံလံ သုကဘၣ်တူၢ်ဘၣ်ဒံးခီၣ်ဘၣ်တၢ်ဒံး, အဃိန့ၣ် သုမ့ၢ်သံဒီး သုမ့ၢ်မၤဒံးတၢ်ဂ့ၤဒီး ဘၣ်သ့ၣ်သ့ၣ်ဒီး တၢ်ဂ့ၤနာ်သ့ၣ်ကပျးထွဲဒီးသုခံဒံး သုမ့ၢ်က့ၤကတၢၢ်ထီၣ်လၢခံလၢလာ်န့ၣ်, အံၤဒီးသုကမၤဆူးမၤဆါဒံးပှၤကညီဒံး, တၢ်လၢဟီၣ်ခိၣ်ချၢတုၤလၢသုခိၣ်မ့ၢ်လီၤဘၢလီၤန့ၣ် တၢ်သူၣ်လီသးကွံသုကဘၣ်ပာ်တ့ၢ်က့ၤခဲလၢာ်လီၤ. တၢ်လီၢ်တၢ်ကျဲတမံၤမံၤတမံၤမံၤဂ့ၤ, တမ့ၢ်လၢသုက့ၤကၠီတန့ၢ်လၢၤဘၣ်. အဃိဒီးမၤတံာ်တာ်ကၠီတဂ့ၤ, ကၠီဒီးဟဲဖဲတၢ်လီၢ်တၢ်ကျဲဒီး ပကဟဲဃုအီၣ်သ့ၣ်မုၢ်ဝါဘိလီၤကၠီတဲ ဒီးနကဟဲဃုအီၣ်သ့ၣ်မုၢ်ဝါဘိ နကဟဲတၢ်လီၢ်တၢ်ကျဲဝဲန့ၣ်, သုတသ့ၣ်ညါအီၤကဲတၢ်လီၢ်တၢ်ကျဲန့ၣ်ဧါ, သုကဟဲလုၢ်တၢ်တၢ်ပာ်ထီၣ်တၢ်တစဲးဝဲတမှဲၤဖိလၢပကအီၣ်ပကအီအဂီၢ်သ့ၣ်မတၤဒီး ပတတဲနီတမံၤဒီး နသုတၢ်ဖျီ, နသုဟဲပာ်ဒီးသုကစၢ်ဟံၣ်ကစၢ်ဃီလၢ် ဖါကၠီပှၢ်န့ၣ်တဲလၢမုၢ်လီၤ, ဖါကၠီပှၢ်န့ၣ် ဆိကမိၣ်တၢ်တၢ်ခံဂၤဒီး ဖါကၠီပှၢ်သံကွၢ်ဆိအီၤကဲ, ဒ့မုၣ် တၢ်တဲအီၤဒ့ဖိ ကၠီတဲ မ့ၢ်နသုခံဂၤအံၤအဂ့ၢ်အကျိၤလၢသုအိၣ်မူဒံးခါန့ၣ် မတၤဒုးကဲထီၣ်နသုလဲၣ်, ဘၣ်မနုၤဃိသုဘၣ်ဟဲပၢတၢ်လီၢ်တၢ်ကျဲဖဲလဲၣ်, တမံၤမံၤတမံၤမံၤတမံၤမံၤ နစ့ပၠးဝဲကၠီနီတစဲးဖိမး တၢ်တဲအီၤ ကဲ, နမ့ၢ်အဲၣ်ဒိးသ့ၣ်ညါသးကတဲပၠးနၤ, တဲဝဲဒၣ်တဲအီၤကၠီ, နမ့ၢ်တဲတၢ်လၢပှၤမုာ်မုာ်ညါ နဘၣ်သ့ၣ်ပတဲနၤမုာ်သ့ၣ်သ့ၣ်လီၤ. မၤလၢတၢ်တကျိခိၣ်လၢတဂၤအံၤ, ဆဲးဒူလိာ်သးနီၢ်ဆံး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 ဖိလီၤဒီး, ပှၤဖါတံၢ်အီသံးနီၤ ပှၤတဲလၢတကျိကျိနီၢ်ဆံးဆံး ပှၤဖးပျဲၢ်ကဂဲၤပျၢညါနၤဧၢ, ပှၤဖါတံၢ်ထီၣ်မံဒီးဖါတံၢ်တက့ၤန့ၣ် ဖါတံၢ်ဂၤန့ၣ် လၢပှၤကျိ ထံၣ်သးယဲ ထံၣ်သးယဲ, တကျိခိၣ်ယီၤန့ၣ်နကိးဒၣ်, ဟဲဃိဒိ ဆဲးဒူသးရ့ နမၤတန့ၢ်ဘၣ် ပှၤကဲပျၢ်နကိးဒ်အမုၢ်န့ၣ်, တဲပြဲၢ် တမ့ၢ်ဒီးတၢ်ဝံတၢ်နါဒံးဘၣ် တၢ်ခါအံၤအိၣ်ခိးဆိဝဲယဲ အဝဲစးလီၤစဲးဝဲနၤ, တဘျီလၢတၢ်ပိာ်ခွါလၢတၢ်ပိာ်မုၣ်န့ၣ် တဲဝဲဒၣ်ဖါကၠီပှၢ်န့ၣ် တၢ်တဲအီၤကၠီဧၢ, လၢပိာ်မုၣ်ဒံးခါန့ၣ် ဝဲဒၣ်ပခံဂၤန့ၣ် ကဲဒၣ်ပဒီတၢ်အဲၣ်တီလီၤ. ဘၣ်ဆၣ်သနာ်က့ဒီး သးတၢ်အဲၣ်တီမုၣ်တဂၤန့ၣ် အမိၢ်အပၢ်ဒီး တဘၣ်သူၣ်ဘၣ်သးသးဘၣ်, အဃိန့ၣ် သးမ့ၢ်ဒၣ်ပှၤနီၢ်ဖှီၣ်နီၢ်ယာ်လီၤ. သးနာ်ကသ့ၣ် သးမိၢ်သးပၢ်နာ်ကသ့ၣ်ဒီး တအဲၣ်ဒိးလၢသးအဲၣ်ဒိးတၢ်ပိာ်မုၣ်တဂၤဘၣ်. ခီဖျိလၢသးတၢ်အဲၣ်တီမုၣ်န့ၣ် ပှၤအမိၢ်ပၢ်မၤသ့ဒီး ဃုအမိၢ်ပၢ်န့ၣ် ကတဲဆါဘၣ်သုးဖုးဒီးသးမိၢ်သးပၢ်, အဃိန့ၣ်ဒီး သးအဲၣ်ဒိးသးမိၢ်သးပၢ်တအဲၣ်ဘၣ်. အဃိန့ၣ် ပှၤထုးဖးသးလၢပှၤလဲၤလိာ်, ပှၤမၤလီၤဖးပှၤလဲၤလိာ်, ဘၣ်ဆၣ်သနာ်က့ဝဲဒၣ်ပခံဂၤဒီး ပအဲၣ်ဒိးလၢနီၢ်ခိဒီးနီၢ်သးလီၤ. ပအဲၣ်လၢတုၤလီၤတီၤလီၤလီၤ. ဘၣ်ဆၣ်သနာ်က့ဒီး ပဃ့ကညးလၢလိၤ ဃ့တညးတန့ၢ်ဘၣ်. အဃိန့ၣ် ဘၣ်တနံၤန့ၣ် ပကွဲထီၣ်သးပဒီတၢ်အဲၣ်တီခံဂၤဒီး ပဟဲကၠီၤလၢပျံၤတဂၤတဘိဒီး ပဟဲတုၤဖဲချၢၣ်ခံခိၣ်ဒီး ပစၢၢ်သံလီၤပကိးလီၤ တၢ်တဲအီၤကၠီ. အဃိန့ၣ် စးဒၣ်မ့ၢ်လၢပစၢၢ်သံလီၤကိးဝံၤန့ၣ် ပဃ့တသ့ဟးတသ့ ပတအီၣ်ဘၣ်တအီဘၣ်ယဲဘၣ်. ဘၣ်ဆၣ်သနာ်က့န့ၣ် သးဒီးသးဒီတၢ်အဲၣ်တီခံဂၤန့ၣ် ပပာ်လီၤပသးလၢပကအိၣ်ဒီးဖဲချၢၣ်ခံခိၣ်အံၤလီၤ. ပှၤမ့ၢ်ဃ့ၢ်ထီၣ်ဟးလီၤတဘျီလၢ်လၢ်န့ၣ် မ့ၢ်ဟဲတုၤဝဲတၢ်လီၢ်တၢ်ကျဲတၢ်ယူးယီၣ်တၢ်ပာ်ကဲမ့ၢ်တအိၣ်ဘၣ်ဒီး သးဂဲၤကွၢ်ဒဲးလီၤ. န့ၣ်ဒီးတဘၣ်ဒံးလၢလါသံလါပှဲၤဒ်သိးလါပှဲၤဒံးဘၣ်. မ့ၢ်ဘၣ်နံၣ်ဒိၣ်လါထီန့ၣ် သးကၠိန့ၣ်ကဆူၣ်ဒိၣ်ဒံး. အဃိန့ၣ် တမံၤမံၤတမံၤမံၤန့ၣ် မ့ၢ်ဘၣ်သးမၤသ့ၣ်မုၣ်ဒ်သိးသုလိၣ်ဘၣ်အသိးန့ၣ် သုကဘၣ်ဟဲလုၢ်ထီၣ်ပာ်ထီၣ်တၢ် တဲဝဲဒၣ်န့ၣ်. ပှၤဖးကၠီပှၢ်န့ၣ်ကနၣ်ထံဂီၤဃ့ဃ့ ဖးကၠီပှၢ်န့ၣ်ကွၢ်ဒီးသးကညီၤက့နၤ အိၣ်မူဒံးခါဒီး တၢ်အဲၣ်တီဒီးအဲၣ်လိာ်သးဖးဒိၣ်ညါတအဲၣ်ဘၣ်လိာ်သးဘၣ်. တုၤလၢသံန့ၣ် ခံဂၤန့ၣ် ကဘၣ်အိၣ်က့ၤအဘၣ်နးနးဖှီၣ်ဖှီၣ် သးမ့ၢ်ယါဘၣ်ဖုးဒီး တၢ်န့ၣ်ကတူၢ်ဘၣ်တၢ်ခီၣ်ဘၣ်တၢ်ဒီး တၢ်အံၤ ကကဲထီၣ်တၢ်ဘိၣ်တၢ်ဒဲးတိၢ်ဒဲးဘးဒီး တမီၤတီဝံၤတမီၤတီဒီး ဖးကၠီပှၢ်တဲအီၤကဲဖုဒ့ ဒ့မုၣ် တမံၤမံၤတမံၤမံၤဒီးကၠီတဲ ဒ်သိးသုတၢ်လိၣ်ဘၣ်အသိးဒီး ကၠီမ့ၢ်ဘၣ်မၤလၢပှဲၤန့ၢ်သုဒီး ကၠီကမၤလၢပှဲၤန့ၢ်သုဒၣ်ဝဲ. အဃိန့ၣ် သုလိၣ်ဘၣ်လီၤဒီးမနုၤလဲၣ်. ကၠီဒုးကတ့န့ၢ်သနာ်စ့ၢ်ဖိနီတဖျၢၣ်ဖိ ဒ်သိးလၢခံလၢလာ်ဒီး ပမ့ၢ်ဟဲဒီးပကပာ်ထီၣ်အဝဲဒၣ်တၢ်ခိၣ်တၢ်နၢ်တစဲးဖိတမှဲးဖိ ဒီးကတဲကျၢၤဝဲဒၣ်ပှၤဒူဖိထီဖိန့ၣ် ခါသုလိၣ်ဘၣ်လီၤဒီးမနုၤလီၤ. လိၣ်ဘၣ်လီၤဒီးဒီး တၢ်တအီၣ်တၢ်ဘၣ်ဖးယံာ်လံဒီး ပှၤခါခါဒီးမၤန့ၢ်သးနီၢ်လၢ ထီခိၣ်သၣ်ဃံနီတဖျၢၣ်နၤ ဒီးဝဲဒၣ်တၢ်ထံတၢ်နိနီတစဲးဖိတမှဲးဖိ. ပှၤတံၢ်အီသံးကွၢ်ဒီး အါဖုဒ့ အနမၤထီခိၣ်သၣ်ဃံပှဲၤဒိၣ်အီၤသ့နၤကၠီတဲ နမၤဖဲထိၣ်ဒ့ခိၣ်သၣ်ဃံ ဆီခိၣ်သၣ်ဃံန့ၣ်ယါနၤ. တၢ်ကွၢ်ဃီမ့ၢ်န့ၣ် တဘၣ်ဆဲးခါလၢနၤဘၣ် တၢ်ကျိခိၣ်ဃိတဃဲး ဖးကၠီပှၢ် ဖါတံၢ်အီသံးဒ်ကသံၣ်ကထီၣ်ယံလီၤ ကသံၣ်ကကွဲးစ့ကထီၣ်ယံလီၤ. ဖးကၠီပှၢ်တဲအိၣ်ဃဲးဝဲဒီပုၢ် နဲတဲအတဲကန့ၣ် သးကညီၤဘၣ်ပုၢ်ဒ့ဒီးဒ့မုၣ်ခံဂၤယဲ တၢ်တူၢ်ဘၣ်တၢ်ခီၣ်ဘၣ်တၢ်. ဖးကၠီပှၢ်တဲအီၤတဘၣ်တၢ်နီတမံၤဘၣ် တၢ်တဲအပုၢ်ဒ့ဒီးကၠီတဲ. အဃိန့ၣ်ဒီး ခဲမုၢ်ဆ့ၣ်မးနီၤ ကကးဒီးမုၢ်နၤတၢ်ခံးလၢ ခဲမုၢ်ဆ့ၣ်မးန့ၣ် ပကက့ၤလီၤ. ကၠီဒုးကက့ၤဃုနၤထီခိၣ်သၣ်ဃံဒၣ်ဝဲ ဟဲမ့ၢ်တုၤဒုးဘၣ်ဃးလၢသ့ၣ်မုၢ်ဝၣ်ဘိဒုး ပမၤနအဲၣ်လီၤမ့ၢ်ဧါ. တုၤလၢနလုၢ်ထီၣ်ပာ်ထီၣ်တၢ်မ့ၢ်ဝံၤန့ၣ် ကွၢ်ဖဲနဘၣ်သးမၤလီၤကၠီန့ၣ်ကလဲာ်လီၤ တၢ်မၤဒုးချၢၣ်ခံခိၣ်ဒုးကိးတဂ့ၤအီၤ ကိးဒုးယမၤဖးဒိၣ်နသုဒီးတဲအီၤ. ဖးကၠီပှၢ်တဲအီၤမၤလီၤချၢၣ် ပကိးသ့ၣ်ပသူတသ့ဒီး မ့ၢ်န့ၣ်ဂ့ၤလံ. တဘျီန့ၣ်တဲသကိးန့ၣ် ဖၠါဖိဒီးဖးကၠီပှၢ်တဲအီၤကဲ သုက့ၤဆူသုလီၢ်သုကျဲန့ၣ် ကၠီတဲ အံၤဒီးပကဘၣ်မံဘၣ်ဂဲၤဒံး ခဲမုၢ်ဆ့ၣ်န့ၣ် ပက့ၤဆိဒီးတပဲာ်ဒီး တဲကတၢၢ်လီၤန့ၣ် တၢ်ပိာ်မုၣ်လီၤတၢ်ပိာ်ခွါဂၤန့ၣ် ကွၢ်သးကညီကမူၤကမူၤလီၤ လီၤမၢ်ဝဲသ့ၣ်သ့ၣ်လွံၢ်န့ၣ်မဲာ်ညါနၤ. တုၤဝဲလီၤမၢ်ဝဲမဲာ်ညါလီၤဒီး ပှၤ ဖးကၠီပှၢ်ဒီးဟဲက့ၤဝဲန့ၣ် ဟဲက့ၤလၢအဖိအဆံသၢန့ၣ် ဟဲက့ၤပၠးခံနၤ. အဝဲဟဲက့ၤတုၤဝဲအဝဲမံလီၢ်လီၤန့ၣ် ဖးကၠီပှၢ်ဒီးဆ့ၣ်နီၤတဲသကိးဒီးပှၤအပှၤသၢလံနၤဧၢ. ဖးကၠီပှၢ်တဲအကဲ ဒီပုၢ်ထီၣ်မံၤ ဒီပုၢ်တက့ၤ ဒီပုၢ်ဟဲသ့ နသုသၢသုဆိကမိၣ်ဆိကမးကလဲၣ်. ခဲမုၢ်ဆ့ၣ်ဒုးဘၣ်ဒီးတမံၤမံၤတမံၤမံၤန့ၣ် ဘၣ်ဒီးပကဘၣ်က့ၤလၢ ဟံၣ်လူၤဃီလီၤသုနၤ ကက့ၤမၤန့ၢ်ထီခိၣ်သၣ်ဃံနီတဖျၢၣ်နၤ. ဒီးဖါတံၢ်အီသံးတဲပှၤနီၤ ဒီပုၢ် ဟဲပီတုၤတၢ်တနံၤညါအံၤဒီး တမၤဘၣ်တၢ်ဖံးတၢ်မၤနီတမံၤမံၤဒီး အိၣ်က့ၤန့ၣ် ပှၤက့ၤဘၣ်မုာ်လဲၣ်နၤ. ဝဲဒီးဖါတံၢ်တက့ၤကွၢ်တၢ်မဲာ်သၣ်ဒီး ဒီပုၢ်ဒီး နဲနက့ၤမ့တမံၤ နအိၣ်တီၢ်ဆိဝဲယတဂၤသၢ, ပကက့ၤဆိဝဲယဝဲသၢဂၤအံၤ, ပက့ၤဝံၤမးဒီး ပကဟဲအိၣ်ကၠိက့ၤနၤနၤဟါ. အပှၤ ဖါတံၢ်အီသံးန့ၣ် ဝဲကနၣ်ထံဒီးယါယီအလိၤညါဘၣ်နၤ, အိၣ်သၢဂၤလွံၢ်ဂၤအိၣ်တကိးလံမးန့ၣ် တၢ်ယါသးချုးဒံးဒုး, ပှၤ တမံၤမံၤတမံၤမံၤ ကက့ၤဒၣ် ကွၢ်လၢနသုကစၢ်သးလီၤတဲဝဲ. ဘၣ်ဒီးဖးကၠီပှၢ်နံၤမိၢ်လံ မိၢ်လံ တလိၣ်ဘၣ်တဲဝဲဒၣ် ပမၤတၢ်ဖံးတၢ်မၤကျီထီခိၣ်သၣ်ဃံတဖျၢၣ်ဒီး တမ့ၢ်လၢအလုၢ်ဒိၣ်ပှ့ၤဒိၣ်ယဲၢ်ပၠးလဲၣ်တဲဝဲဒၣ်. ကဲ မ့မ့ၢ်ပမံက့ၤအီၤ, တဘျီန့ၣ် အဝဲသ့ၣ်န့ၣ်မံဝဲန့ၣ် မံ မံမံဒၣ်န့ၣ် ဒီဒီနၤနၤ တၢ်ခံဂၤန့ၣ် တဟဲမၤတံာ်တာ်လီၤက့ဘၣ်. တဘျီမံမံမံပၢၢ်တုၤလၢမုၢ်ဝါထီၣ်နၤ ပှၤပၢၢ်တုၤလၢမုၢ်ဝါထီၣ်န့ၣ် ထိၣ်ဖိလံၣ်ဖိကိးဒီးတၢ်ကသွံ ကသွံကသွံညါ ပှၤစူၢ်က့ၤစံးတံၢ်ယဲနၤ ကွၢ်ဖဲတၢ်လီၢ်ဖဲန့ၣ်တခွ့တခီန့ၣ်နၤ တဘျီန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ် ဖီအီၣ်တ့ၤအီၣ်တၢ်ဝံၤလီၤဒီးကဲ ဝံၤဒီးထၢၣ်ဖိမီၤဖိဒီးဟဲက့ၤဝဲန့ၣ်နၤ, ဟဲက့ၤဒီးဟဲက့ၤ ဟဲက့ၤဒီးဟဲက့ၤ ဟဲက့ၤဟဲက့ၤ ပမ့ၢ်တဲလၢဖုန့ၣ် မုၢ်ဘၣ်လီၤဒီးဖဲန့ၣ် 2 နၣ်ရံၣ် 3 နၣ်ရံၣ်လီၤန့ၣ် ဟဲက့ၤတုၤလီၤဖဲဟံၣ်အဃီနၤ, ဟဲက့ၤတုၤလီၤဟံၣ်အဃီလီၤ ပၢ်ကၠီပှၢ်တဲကဲ ဒီပုၢ်ဝဲၢ်တမံၤမံၤတမံၤမံၤဒီး က့ၤဆိဘၣ်စၢၤတဂၤကစၢ်ဟံၣ်ဂၤကစၢ်ဃီနီၤ, သးကက့ၤဆိဘၣ်စၢၤလၢသးမါအိၣ်တဘျး သးကက့ၤတဲကျဲၤသးမၤထံၣ်သးလိၣ်ဘၣ်သးထီၣ်ခိၣ်သၣ်ဃံနၤ, အၢန့ၣ် တဘျီဒီး ဖါကၠီပှၢ်န့ၣ် အဝဲသ့ၣ်သ့ၣ်န့ၣ် တီပြးသးဒီးက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, ဖါကၠီပှၢ်န့ၣ် ဟဲက့ၤ ဟဲက့ၤဟဲက့ၤတုၤလီၤဖဲမါအိၣ်လီၤဒီး အမါတဲအီၤဖျီၣ် ဒီးတၢ်န့ၣ် သုလဲၤဃုကျီအီၣ်သ့ၣ်မုၢ်ဝၣ်ဘိဒီးဖဲလဲၣ်နၤ, သုတဟဲက့ၤကၠီမတၢ်နီတမံၤမတၢ်န့ၣ် ပှၤဖုပှၢ် ဖါကၠီပှၢ်တဲအီၤဒ့မုၣ် တဲဝဲဒၣ်, တၢ်တဲအီၤပှၤမုၣ်ပှၢ်, ပှၤလဲၤတၢ်တဘျီညါန့ၣ် စ့တပျ့ၢ်ဘၣ်နၤ ပလဲၤလၢချၢၣ်ခံခိၣ်တခါန့ၣ်မး, ဟါ, ဒီးနသုလဲၤလၢချၢၣ်ခံခိၣ်ဟါန့ၣ်ဧါ, ချၢၣ်ခံခိၣ်န့ၣ် အကၠိဆိၣ်ရၤမးဂဲၤတၢ်, အတၢ်ဂဲၤတၢ်ဒီး ဘၣ်ဆၣ်သနာ်က့ဒီး တမံၤမံၤတမံၤမံၤဒီး သးလဲၤမၤန့ၢ်ဒ်အကစၢ်အဲၣ်န့ၣ်အဲၣ်ဒ်အဲၣ်, ဘၣ်ဆၣ်သနာ်က့န့ၣ် တၢ်ဃ့အီၤလၢထီၣ်ခိၣ်သၣ်ဃံတဖျၢၣ်နၤ ပှၤမုၣ်ပှၢ် တမံၤတမံၤဒီး မ့ၢ်ဘၣ်မၤယလဲၣ်နၤ ထီၣ်ခိၣ်သၣ်ဃံအီၤ ဘၣ်ပိာ်ဒီးယလီၤထီၣ် တဲဝဲဒၣ်, ဖဲမ့ၢ်မုၢ်ထူၣ်ခါန့ၣ် တဲဝဲဒၣ်, ပှၤဒိလီၤထီၣ်တဒုလီၤယလီၤ တဲဝဲဒၣ် အဃိန့ၣ် တမံၤမံၤတမံၤမံၤန့ၣ် လဲၤကးကွၢ်စၢ်ဒံး, မ့ၢ်အခိၣ်သၣ်ဃံတဖျၢၣ်န့ၣ်အိၣ်ဒံးဧါ, မ့ၢ်တအိၣ်ဒံးဘၣ်ဒီး နဘၣ်လူၤဃုပှ့ၤဒီဒုဒံးဘၣ်ဒီး, အပှ့ၤကဒိတစဲးဝဲနၤ, ဒီးလၢမတၤဟံၣ်လီၤ, အတဲပျးဝဲဖဲန့ၣ်ဖဲန့ၣ်ဖဲန့ၣ်နၤ, ပှၤကၠီပှၢ်န့ၣ် ထုးထီၣ်က့ၤလံ ဖဲန့ၣ် စံးအါစံးအါဒံးတဘၣ်ဘၣ်, ပှၤကၠီပှၢ်စံၣ်လီၤဒီးလဲၤဝဲန့ၣ်, ပှၤကၠီပှၢ်န့ၣ်လဲၤလီၤမးတဖျၢၣ်ဖိလီၤန့ၣ် ပှၤကၠီပှၢ်ဟဲက့ၤတုၤနၤ အမါတဲအီၤဖီလီၤ, ပှၤဖုပှၢ်, ဖိမုၣ်ပၢ် အဝဲဒၣ် ထီၣ်လီၤထီၣ်ခိၣ်သၣ်ဃံန့ၣ်ဧါ, အၢ န့ၣ်ဒ်န့ၣ်ဒ်ဒီး ပှၤကလဲၤပိာ်ချၢၣ်ခံလီၤနၤ အိၣ်ဒီးက့ၤလၢပှၤကချီထီၣ်ဝဲက့ၤလီၤ ဘၣ်ပိာ်နၤ ပှၤကၠီပှၢ်န့ၣ် ဟဲက့ၤမၤကဆှဲကဆှီက့ၤဝဲလံ, တဖျၢၣ်ဖိလီၤဒီး ဒိၣ်ဖုအီသံး ဒိၣ်ဖုထီၣ်မံ ဒိၣ်ဖုတက့ၤဟဲလံနၤ, ဝ့ၢ်ပှၢ် ဝ့ၢ်ပှၢ် ဝ့ၢ်ပှၢ်, ဟဲဝဲလဲၣ်န့ၣ် ပှၤဒိလီၤထီဒု ပှၤဒိလီၤထီဒုဘၣ်ပိာ်လီၤနၤ, မ့မ့ၢ်ပလဲၤဃ့ခိၣ်သၣ်ဃံဧါ, ပှၤကၠီပှၢ်တဲအီၤလဲၤမုာ်ဘၣ်ဟဲ, လဲၤတမုာ်ဒုဃု ပမ့ၢ်ဘၣ်ပှ့ၤဒီဒီဒုဒုပ့ၢ်ဘၣ်, ပှၤကၠီပှၢ်ဟဲက့ၤထီၣ်တဲသကိးဆိဘၣ်စၢၤတၢ်လၢဟံၣ်ပူၤလံ လဲၤဘၣ်ကရီကဒါတၢ်ဒီး ပှၢ်နတဲသကိးတၢ်ချုးဒံးအီၤပှၢ်, ချုးချုးချုးလၢတချုးဒံးဘၣ် ယကဘၣ်ချီထီၣ်တၢ်လၢတစဲးဖိ, နချီပျုၤချီစၢၤရ့နၤ ပှၢ်အဝဲသ့ၣ်သ့ၣ်သၢန့ၣ်ဟဲထီၣ်န့ၣ် ဟဲထီၣ်တုၤလီၤဒီး မၤနၤလီၤ, ကချီထီၣ်ထီၣ်ခိၣ်သၣ်ဃံတဲဝဲဒၣ်, ဒီးချီထီၣ်ခိၣ်သၣ်ဃံ, နန့ၢ်လံနတတဲပျးဘၣ်, သ့ၣ်ညါ သုဟဲဒီးကိၢ်ကိၢ်ဂီၤဂီၤ ပတဲနၤဟဲထီၣ်အူဘှံးဆိဒီး, ပှၤကၠီပှၢ်န့ၣ် အဝဲခါမၤဝဲမုၢ်မုၢ်နီၢ်နီၢ် မၤကဆှဲကဆှီချီပာ်ဝဲဒၣ်ဃဲနၤ, ခဲမုၢ်ဆ့ၣ်ဒံးဘၣ်ဒီး ကဘၣ်ဖျိးလီၤနၤဧၢ, တၢ်တဟါညါဒ်အဝဲတလဲၤဒံးဘၣ်နၤ, တဘျီဒ်န့ၣ် ပှၢ်ပကတဲမးဖါကၠီပှၢ်န့ၣ်နီၤ, အဝဲချီပာ်ဝဲဃဲလီၤတုၤလၢချီပာ်ဝဲမံဝဲန့ၣ် ဖဲမံမံတမံမံဝံၤလီၤန့ၣ် ပှၤကၠီပှၢ်န့ၣ်မၤပာ်ဝဲဃဲ ဒ်သိးလၢတနၢတနါယိမးသၢ အိၣ်နၤတဘျီန့ၣ် မၤပာ်ဝဲဒီး စပြဲးထံစပြဲးနိဒီးကိၣ်ဖိနီဖိဒီးမှ့ဒဲးဒီးပန့ၢ်မၤမုၢ်မုၢ်နီၢ်နီၢ် မၤဘၣ်လံဒီးမၤကလၢကၢက့လီၤ ပှၤကၠီပှၢ်ဆိကမိၣ်ဝဲနၤ, တဘျီန့ၣ် အဝဲသ့ၣ်သ့ၣ်သၢဂၤလွံၢ်ဂၤန့ၣ် ဆ့ၣ်နီၤအီၣ်ဘၣ်ဝဲန့ၣ်တခွဲးခွဲး တခွဲးခွဲးနၤ ပှၢ်ဝံၤလီၤဒီး မုၢ်ဟါလီၤဒီး တီၢ်ပြးသးက့ၤဝဲလၢဒီးကစၢ်ဟံၣ်ဒီးကစၢ်ဃီန့ၣ် အဃိန့ၣ် ပကတဲက့ၤလၢအဖုၣ်လီၤနီၤ ဒီပုၢ်ဒီဝဲၢ်သ့ၣ်, ဘၣ်သ့ၣ်သ့ၣ်တနီၤနီၤဒီး ကနၣ်ပှၤကၠီပှၢ်တၢ်ထီလၢပှၢ်ကနၣ်တကဲကနၣ်တမုာ်နီၤဘၣ်ဒီး, ပှၢ်ပမ့ၢ်တဲလၢဖုၣ်လၢဖုၣ်န့ၣ် မုၢ်ဝါထီၣ်ကဒီးတဂီၤန့ၣ်နၤ, မုၢ်ဝါထီၣ်ကဒီးတဂီၤန့ၣ် ပှၢ်တၢ်တဲဒၣ်ဖါကၠီပှၢ်န့ၣ် ကွဲထီၣ်ဒီး တမူတကိးသၢဂၤဒီး ကစၢ်တဂၤ iPhone လွံၢ်ဂၤန့ၣ်နၤနၤ, ပှၢ်တဘျီန့ၣ် အဝဲသ့ၣ်န့ၣ် ကၠီထီၣ်ဒီးထီၣ်ခိၣ်သၣ်ဃံတဖျၢၣ်ဒီးလဲၤဝဲန့ၣ်နၤ လဲၤတလဲၤ လဲၤတလဲၤ ပှၢ်လဲၤတပှၢ်တၢၢ်ဒီးတအိၣ်ဘှံးအိၣ်သါလီၤအဘျီညါ, လဲၤလဲၤမုၢ်ဘၣ်လီၤဖဲန့ၣ် 2 နၣ်ရံၣ်ဘျဲၣ်ဘျဲၣ်နၤ, ပှၢ် 2 နၣ်ရံၣ်ဘျဲၣ်ဘျဲၣ်လီၤ လဲၤလီၤဒီးတုၤမးဖဲ ပှၢ်အတၢ်အိၣ်တၢ်ဆိးအလီၢ်ဖဲအိၣ်တနၤန့ၣ် လဲၤတ့ထီၣ်ပာ်ဝဲန့ၣ်, တုၤလီၤဖဲန့ၣ်ဃဲနၤ ဖါကၠီပှၢ်တဲကဲဒီပုၢ်ဧၢ, တမံၤမံၤတမံၤမံၤအိၣ်ခိးကၠိဝဲနီၤ သးကပာ်ထီၣ်တၢ်ခိၣ်တၢ်နၢ်တစဲးဖိ, ဘျီန့ၣ်ဖါကၠီပှၢ်န့ၣ် တၢ်တဲဝဲဒၣ်ကျီန့ၢ်ဝဲဝၣ်လီၤဒီး ထ့ထီၣ်န့ၢ်ဝဲဒၣ် တ့ထီၣ်န့ၢ်ဝဲနးစ့ဖဲန့ၣ်တဖျၢၣ်ဖိနၤ, မၤလၢကပာ်ထီၣ်တၢ်လီၢ်န့ၣ် ပှၢ်တ့ထီၣ်တၢ်ဝံၤနီၤ ဖါကၠီပှၢ်န့ၣ် ပာ်လီၤဝဲထီၣ်ခိၣ်သၣ်ဃံ ဒီးသံဒီးမ့ၤဒီးစပြဲးထံစပြဲးနိဒီးတၢ်အီၣ်တၢ်အီဒီးကိၣ်ဖိနီဖိန့ၣ်, တုၤလၢဝံၤလီၤန့ၣ် ဖါကၠီပှၢ်န့ၣ် ဒွဲၣ်ထီၣ်ဖဲန့ၣ်လံ ဒီးမူဒါန့ၣ်ကဲ ဒ့မုၣ်ဒ့ခွါဧၢ ကၠီတဲ, ဒ်သိးဒီးကၠီအၢၣ်လီၤအီလီၤနၤအသိးန့ၣ်, ဒ်သိးနတၢ်လိၣ်ဘၣ်နတၢ်ဃ့ထီၣ်တၢ်အသိးန့ၣ် ကၠီဒုးမၤလၢပှဲၤနၤလံ, ဘၣ်ဃးလၢတၢ်အီၣ်တၢ်အီတကပၤန့ၣ် ခါခါဒ်သးဟဲကွဲမုာ်နၤ ဒ်သိးနကတူၢ်လိာ်ဘၣ်သးတၢ်အီၣ်တၢ်အီန့ၣ် နဟဲအီသ့လံ တဲဝဲဒၣ်, ပှၢ်ဖဲန့ၣ်ကလံၤဟဲမၤဝူန့ၣ် တၢ်တဲဝဲဒၣ်ပှၢ် တကၠိဖိန့ၣ် တၢ်တဲဝဲဒၣ်ဖဲဒၣ်သ့ၣ်ကဒုလီၤဝဲတၢ်ခံးလီၤညါကယီကယီနၤဧၢ, တၢ်မ့ၢ်တမ့ၢ်လၢမုၢ်ဟါတဝၢ်ယံၤဘၣ်နၤ. တဘျီန့ၣ် တၢ်ခံဂၤန့ၣ် ဖျါထီၣ်ဘျီဃီနၤ, ပှၤဘၣ်ဒီးကၠိဖးဆူၣ်လီၤယဲနၤ, ကဲဒၣ်ပှၤသံဆူၣ်သံကၠီယဲန့ၣ် ပှၤကၠိဆူၣ်လီၤယဲနၤဧၢ. တၢ်န့ၣ်ဂ့ၤကျါတဘၣ်ဒီးလၢမိၢ်ဒၢဘၣ်နၤ, မ့ၢ်ဘၣ်ဒီးမိၢ်ဒီးတဘၣ်နီၤ ကဆူၣ်ဒိၣ်တဲဘၣ်ဘၣ်နၤ. ဟဲဖျါဖဲန့ၣ်မဲာ်ညါပြူနၤ, ဝါ တၢ်ပိာ်မုၣ်တၢ်ပိာ်ခွါခံဂၤန့ၣ် ဟဲဖျါတဘျီညါ မၤမဲာ်သၣ်ဒ်သိးပှၤကညီမုၢ်ဆ့ၣ်မုၢ်ဂီၤလီၤ တလီၤပျံၤလီၤဖုးလၢၤဘၣ်နၤ. ပှၤ တဘျီန့ၣ် အဝဲသ့ၣ်သ့ၣ်န့ၣ် စံးဘျုးစံးဖှိၣ်တၢ်ဖးကၠီပှၢ်န့ၣ် ခံဂၤန့ၣ် ကၠီဖးကၠီပှၢ်တဲတလိၣ်ဘၣ် တၢ်တဲပုၢ်ဒ့ ဒ့မုၣ် ကၠီန့ၣ်ပလၢၢ်ဘၣ် သုတၢ်ကိၢ်တၢ်ဂီၤဒီးတၢ်တူၢ်ဘၣ်ခီၣ်ဘၣ်တၢ်န့ၣ် ဘၣ်ဆၣ်သနာ်က့ သုကၢၢ်သံလီၤသုကီၢ် သုမၤသံလီၤသုနီၢ်ကစၢ်သးန့ၣ် ဒဲတိၢ်ဒဲးဘးလီၤဆီဒီးနမၤသံပှၤကညီတဂၤယံၤဘၣ်. ဘၣ်မနုၤအဃိဒီးသုသးသမူဒီးနသုကစၢ်န့ၣ် သုမၤတအဲၣ်လီၤဘၣ်န့ၣ်န့ၣ် ကဲထီၣ်တၢ်ဒဲးဘးဖးဒိၣ်တခါညါက့လီၤ. အဃိန့ၣ် တၢ်လၢပှၤမၤသံလီၤပှၤကစၢ်သး ကၢၢ်သံလီၤကီၢ်သ့ၣ်မ့ၢ်ဂ့ၤ ဖုသံလီၤသး ဘံသ့ၣ်မ့ၢ်ဂ့ၤ အီၣ်သံလီၤသးသ့ၣ်မ့ၢ်ဂ့ၤ ဆဲးသံလီၤသး ခးသံလီၤသး မ့မ့ၢ်ထီၣ်လၢမၤသံလီၤကစၢ်သးသမူတဖျၢၣ်န့ၣ် သုကဘၣ်မၤဒ်န့ၣ် နွံစိၤနွံဃာ် တဲဝဲဒၣ်. အဃိန့ၣ်ဒီး သုစံၣ်ပလဲၤတသ့ဘၣ် တၢ်တဲအီၤ. တၢ်ပိာ်မုၣ်တၢ်ပိာ်ခွါတဲဝဲန့ၣ် တၢ်ပတၢ်ဃုထၢတအိၣ်ဝဲကၠီ, သုတၢ်ဃုထၢတအိၣ် သုစံၣ်ပၠးသးခံသ့လီၤမး သုတကတၢၢ်မၤက့န့ၣ်က့ဘၣ်. ဘၣ်ဆၣ်သနာ်က့မၤတဘၣ်လၢၤဘၣ်. တၢ်ကဲထီၣ်သးလံဘျီဒီးကဲထီၣ်သးလီၤ တၢ်တဲအီၤ. တဘျီန့ၣ် အဝဲစံးဘျုးစံးဖှိၣ်ဖးကၠီပှၢ်န့ၣ် အဝဲလီၤမၢ်နၤ လီၤမၢ်လၢဖးကၠီပှၢ်တဲကဲ ကွၢ်လီၤဝဲနၣ်ရံၣ်နၢ်ဖီန့ၣ် မူဒံးဖးထီဒံးမး တပျၢ်ဖိန့ၣ် မုၢ်တၢ်ကပီၤဟဲက့ၤကပီၤထီၣ်တစဲးဖိနၤ, ဟဲက့ၤကပီၤဒ်သိးလီၤလီၤလီၤဒီး ဖးကၠီပှၢ်တဲကဲ ပှၤ ဒီးဖးကၠီပှၢ်ကွၢ်လဲၣ် အကဲဒၣ်ကဲ ဒိၣ်ဖုထီၣ်မံ ဒိၣ်ဖုတက့ၤ ဒိၣ်ဖုအီသံး ကဲပလဲၤဘုးသ့ၣ်အီၤတၢ်တဲအီၤ ပကမၤလီၤဘၣ်တကုာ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 ်န့ၣ်တၢ်တဲအီၤ. န့ၣ် တဘျီန့ၣ် အဝဲသ့ၣ်သ့ၣ်န့ၣ် ပှၢ်လဲၤဒီးလၢဝဲတကပၤန့ၣ် ခဲန့ၣ်တဘူးတယံာ်ဘၣ် ဝ့ၢ်သ့ၣ်န့ၣ် နၢ်ပှၤကိးလီၤပာ်ဝဲအိၣ်နၢ်တစှၤခိၣ်ဘၣ်နၤဧၢ, ဃ့ထီၣ်လံဒီး တဘျီန့ၣ် အဝဲသ့ၣ်သ့ၣ်န့ၣ် ဒီးတဲာ်ဝဲဒၣ်တကုာ်ဒီးတကုာ်န့ၣ် မၤဝဲဖဲတပျၢ်ခံပျၢ်ယဲနၤဧၢနၤ တကုာ်ဘၣ်ဃးမၤတပျၢ်သ့ၣ်အိၣ်ယဲ, ပှၢ်ဟဲကၠီၤလွးဒ်အိၣ်ခံဘ့ၣ်နၤ, ပှၢ်လွံၢ်ဂၤန့ၣ်ဘုးလံ, နၢ်ဘုးယၤဘုး နၢ်ဘုးယၤဘုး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 နၤ ပှၢ်တၢ်တဲဝဲဒၣ်သ့ၣ်ဒ်လၢာ်ညါတစှၤခိၣ်ယဲဘၣ်. ဘျီန့ၣ်မုၢ်ဘၣ်လီၤန့ၢ်အီၤနၤ, ပတုၤလၢမုၢ်ဘၣ်လီၤန့ၢ်အီၤဘျီန့ၣ် ပှၤကၠီပှၢ်လၢပှၤသ့ၣ်တဖၣ်န့ၣ် ဟဲက့ၤဖီအီၣ်တ့ၤအီၣ်ဒၣ်အီၣ်မ့ၤအီထံလီၤမံဒီးဝဲတနၤနၤ, မံမံမံဒီးတၢ်တနၤန့ၣ် တၢ်တဟဲမၤတံာ်တာ်တၢ်နီတမံၤလၢၤဘၣ်, မံဘၣ်မုာ်မုာ်ခုၣ်ခုၣ်လီၤ နီၢ်သူၣ်နီၢ်သးမံအ့စ့ဘဲနၤ. ပတုၤလၢမုၢ်ဝါထီၣ်ကဒီးတဂီၤလံ, ဒီးမုၢ်ဝါထီၣ်ကဒီးတဂီၤန့ၣ် အဝဲသ့ၣ်သ့ၣ်န့ၣ် ပှၤဘုးဒီးသ့ၣ်လံနၤ, ပှၤဘုးပာ်ဝဲန့ၣ် သ့ၣ်လၢအကါဒီးသ့ၣ်တဖၣ်န့ၣ် မၤဝဲတကုာ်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  ပှၤတချုးမုၢ်ထူၣ်အတၢ်ဝံၤလီၤနၤ. တုၤဒီးလၢဝံၤဒီးလီၤန့ၣ် တၢ်တဲဝဲဒၣ်ပှၤ အဝဲကျီလီၤဝဲနၤ တက့တခီ တက့တခီ ဟဲကၠီၤလၢကွၢ်န့ၣ်နၤ နးဖျါယါဖျါ နးဖျါယါဖျါ, ပှၤဖျါပၣ်အုးဒီးန့ၣ် မုၢ်ဘၣ်လီၤဒီးန့ၣ်တဟါဒီးနၤ, မုၢ်ဘၣ်လီၤဖဲန့ၣ် ကဘၣ်ဖဲ 3 နၣ်ရံၣ်လီၤန့ၣ် ပှၤ အတၢ်န့ၣ်တၢ်တဲဝဲဒၣ် ဝံၤထီၣ်ဝံၤလီၤယဲနၤ. ပှၤဝံၤထီၣ်ဝံၤလီၤ ကွၢ်ဝ့ၢ်သ့ၣ်မုၢ်ဒီဒူၣ်ဒီး တၢ်တဲဝဲဒၣ် အဝဲသ့ၣ်သ့ၣ်လွံၢ်ဂၤန့ၣ် နီၤလီၤသးတဂၤပှဲၤသီသီဒီး အီၣ်တူၢ်န့ၢ်ဒီနံၣ်ညါဒီး ပှၤတအဲၣ်လၢချ့လီၤမးနၤတၢ်န့ၣ်, ပှၤတဘျီဒီး မ့မ့ၢ်လၢဖါတံၢ်အီသံးယီၤ ကဲပှၤ ဒိၣ်ဖုသ့ၣ် မ့ၢ်မၤကဒီးယလီၤအံၤ, မုၢ်ဘၣ်လီၤဒီး မုၢ်ဘၣ်လီၤဒ်နၤ တၢ်ဖံးတၢ်မၤန့ၣ်ဝံၤလံနၤ, ပမ့ၢ်က့ၤဒီးလၢဟံၣ်လၢဃီဃါဒီး ဘၣ်ဒီးမုၢ်ကဟါနၤလၢကျဲနၤ မၤကဒီးယလဲၣ်, သုကမံတ့ၢ်ဧါ. သ့ၣ်ညါ ဖးကၠီပှၢ်တဲ ကွၢ်သုသးန့ၣ် သုမ့ၢ်မံတ့ၢ်န့ၣ် မံတ့ၢ် မံတ့ၢ်န့ၣ် မ့ၢ်က့ၤဒီးက့ၤယၤ. ဖါတံၢ်တက့ၤတဲအီၤ လိၣ်က့ၤလိၣ်ကၤတဘၣ်တဝဲ, တမံၤမံၤတမံၤမံၤန့ၣ် ဟဲတုၤဘၣ်လံဒီး က့ၤခီလီယဲန့ၣ် က့ၤတမုာ်ဒံးယဘၣ်. တဲဝဲဒၣ်သးလဲၤထံၣ်နီၤဘၣ်တၢ်လီၢ်လၢညါလၢန့ၣ်တကုာ် တဲဝဲဒၣ်. အဃိန့ၣ် သးတလဲၤဘၣ်ဒီးဖးယံာ်ဆံလံ, လၢသးလဲၤခါန့ၣ် လၢသးထီၣ်ပှၢ်ဒီးသးမၤသီသီခါလံ တဲဝဲဒၣ်. တၢ်လီၢ်တတီၤန့ၣ် တၢ်ဖိတၢ်လံၤတအါဒီးယဲနၤ. အဃိန့ၣ် တမံၤမံၤတမံၤမံၤဒီး ပကလဲၤခးအီၣ်တၢ်ဖိတၢ်လံၤနီတပဲဧါ. န့ၣ် တဲသးဘၣ်နၤဘၣ်နၤလွံၢ်ဂၤန့ၣ် လွဲၢ်ဒံး, လွဲၢ်, လွဲၢ်တ့တၢ်ဖဲန့ၣ် နၣ်ရံၣ်ဘျဲၣ်ဘျဲၣ် ယဲၢ်နၣ်ရံၣ်ဖဲမးဒီး ပှၤလဲၤတိၢ်ဝဲတၢ်လီၢ်တတီၤန့ၣ် ပှၤတၢ်ဖိတၢ်လံၤဒုးခီလီၢ်အိၣ်အါယဲနၤဧၢ. ဘၣ်ဆၣ်သနာ်က့န့ၣ် ကွၢ်ဝဲဒၣ်နၤ တၢ်အ့ၣ်န့ၣ် ပူၣ်ဒီးတပူၣ်တပူၣ် မ့ၢ်ကဆီမံၤအ့ၣ်ဧါ မ့ၢ်မတၤဒ်အ့ၣ်ဧါ, ကွၢ်တ့ၢ်အဂ့ၤတဘၣ်လၢၤနၤ လီၢ်လံၤဖးယံာ်လံနၤဧၢ. ကဘၣ်ဒုးကဘၣ်ကဆီမံၤအ့ၣ်တနီၤနၤတၢ်န့ၣ် ခဲ ဖးကၠီပှၢ်လၢအပှၤသ့ၣ်တဖၣ်နၤဒ်န့ၣ် တ့ၢ်ဒီးဖိကၠီန့ၣ် နၤတ့ထီၣ် ယၤတ့ထီၣ် နၤတ့ယၤတ့နၤ. တဘျီန့ၣ် တၢ်တဲဝဲဒၣ် အဝဲတ့ၢ်ဒဲဖိကၠီန့ၣ် တ့ထီၣ်ဝဲခံဖျၢၣ်တကြဲးဒဲန့ၣ်နၤ သ့ၣ်ဖိန့ၣ်ခံခိၣ်, ဝဲတၢတဖျၢၣ်န့ၣ် အိၣ်ဝဲဒၣ်ဖးကၠီပှၢ်ဒီးဖါတံၢ်တကံၤ, လၢတဖျၢၣ်န့ၣ် ဖါတံၢ်ထီၣ်မံဒီးဖါတံၢ်အီသံးနၤဧၢ. အိၣ်ဃဲနၤ မုၢ်ဘၣ်လံ ဖီအီၣ်တ့ၤအီၣ်တၢ်ဝံၤန့ၣ် နၤဘိလီၤတခွဲး ယၤဘိလီၤတခွဲးနၤ အိၣ်ဝဲသ့ၣ်တဂၤတခိၣ်န့ၣ် တဘျီန့ၣ် အဝဲသ့ၣ်သ့ၣ်န့ၣ် အိၣ်ခိး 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 မုၢ်ဟါလီၤဖဲန့ၣ် 7 နၣ်ရံၣ် 8 နၣ်ရံၣ်လံ နပှၤလၢ အယံၤန့ၣ် အထွံၣ်မ့ၢ်အိၣ်ယွၤအအိၣ် အအိၣ် တမ့ၢ်အိၣ်ယိာ်န့ၣ် ဒီးလိၣ်ကအိၣ်ကိးမနၤကိးနၤပှၤ, တၢ်လီၢ်တတီၤန့ၣ် နကွၢ်ဒီးပှၤဘၣ်ဒီး ပှၤကညီလၢသူၣ်မ့ၢ်တတံၤသးမ့ၢ်တတံၤဘၣ်ဒီး နကွၢ်လီၤကုၢ်လီၤကညီယဲနၤဧၢ. တဘျီန့ၣ် အဝဲသ့ၣ်လွံၢ်ဂၤန့ၣ် အိၣ်ခိး အိၣ်ခိးဘၣ်သးမံဒီးထံၣ်နၤ, ဘၣ်သးမံန့ၣ် အဝဲမံနၤ အဝဲသ့ၣ်လွံၢ်ဂၤန့ၣ်, မံဒီးမံ, မံမံဒီးန့ၣ် ဘၣ်လၢဖးဖီမုၢ်တကွၢ်မုၢ်နၤဧၢ, တကၠိဖိန့ၣ်လူအယံၤန့ၣ် ကဆီမံကလုၢ်သီၣ်ထီၣ်လံနၤဧၢ, ကဆီမံကလုၢ်သီၣ်ထီၣ်န့ၣ် တၢ်တဲဝဲဒၣ်ပှၤ အတၢ်န့ၣ်ဟဲစံၣ်လိၤလၢအအိၣ်နၤဧၢ, အတၢ်ဟဲစံၣ်လိၤလၢအအိၣ်န့ၣ် အတၢ်အိၣ်မၤညါဖဲန့ၣ် ခံဒုသၢဒုနၤ, ပှၤဟဲစံၣ်လၢယံၤန့ၣ် ပှ့ၤနီၣ်ဘျ့ၣ်သ့ၣ်ဖိဝၣ်ဖိလၢဆံးဆံးဖိယဲန့ၣ် ကၢ်ညါပြးပြးနၤ, ဝ့ၢ်ဖါတံၢ်အီသံးကိးကၠိ ဝ့ၢ်ဒီဖု ဝ့ၢ်ပှၢ်, မၤကၠီလီၤနၤ စံၣ်လီၤဧါ, စံၣ်လီၤရ့ စံၣ်လီၤရ့ အိၣ်ခိးကၠိ အိၣ်ခိးကၠိဘၣ်ကၠိ, စံၣ်လီၤတဂ့ၤတဝဲ ကိးကွၢ်ကၠိဘၣ်ကၠိ, ပှၤကဆီမံသ့ၣ်မး တၢ်ဟဲက့ၤစံၣ်ဘူးထီၣ် ဘူးထီၣ်ဘူးထီၣ်န့ၣ် တၢ်တဲဝဲတၢ်တငီဝဲသ့ၣ်ခံခိၣ်န့ၣ်ကဲမးနၤ, အတၢ်က့ၤစံၣ်တလၢနၤ, အတၢ်က့ၤစံၣ်တလၢလၢက့ၤန့ၣ် ကိးပသူကိးပသူကၠိဖိန့ၣ်လီၤမး, ခံဂၤသၢဂၤန့ၣ် ကွၢ်သးတဲသကိးတၢ်နံၤနုၤဖျီတဘု ဒီးကဆီသ့ၣ်ရၢၢ်ဒီး မ့ၢ်မတၤဒုလူၤမတၤဒုဃိဘၣ်လီၤဟါ, ပှၤတဲယၤတဘၣ်ဘၣ်နၤ, ပှၤကၠီပှၢ်တဲအီၤ, ပှၤအဝဲတဲတကတၢၢ် တကၠိဖိန့ၣ် ပှၤဟဲက့ၤစံၣ်တၢ်န့ၣ် တူ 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 ဖျါလၢဖုသးပှၢ်တၢ်န့ၣ်, ဟဲက့ၤစံၣ်မးသးဃိသးဃဲၤယလၢနၤ, ဟဲက့ၤစံၣ်တုၤဝဲသ့ၣ်ခံခိၣ်န့ၣ်ခီၣ်ထံးဒီး အဝဲကွၢ်ထီၣ်လၢလၢသ့ၣ်ခံန့ၣ် ထံၣ်ဝဲလၢပှၤအိၣ်လၢသ့ၣ်ခံန့ၣ်, ဝဲဖုလံ ဝဲဖုလံ ပှၤတကိးဆၢနီတဂၤနၤ, ဝါ အဝဲကိးလဲၤလိၤလၢပှၤကၠီပှၢ်တၢ်ဘၣ်လီၤဖု, ကဲဖုလံဧၢ တမံၤတမံၤန့ၣ်ဖုတဲဧၢ, အိၣ်လီၤဖဲနသ့ၣ်ခံဖဲဝၣ်ခံလၢဖဲတဂ့ၤ, လၢန့ၣ်တၢ်ဟဲလံ က့ၤ က့ၤ က့ၤလၢသုတၢ်လီၢ်တၢ်ကျဲန့ၣ် က့ၤစံၣ်ဆိ က့ၤစံၣ်ဆိ, တဲကတၢၢ်ဝံၤန့ၣ် ပှၤကနၣ်တကနၣ်သ့ၣ်ညါ ဖုသးပှၢ်န့ၣ် က့ၤစံၣ်ညီတူ တူ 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 လီၤမၢ်ဖဲတပိာ်ကျါတၢ်ခဲကျါနၤ, ခံဂၤသၢဂၤန့ၣ် ကွၢ်ကၠိသးမဲာ်သၣ် ဖျီနၤ နဖုသးပှၢ်ဒီးကဲထီၣ်မတၤတဂၤလဲၣ်နၤ, မ့ၢ်မတၤဒုလူၤ မတၤဒုဃိတခါလဲၣ်နၤ, တမ့ၢ်မၤကဒီးကလီၤတိၢ်ဖု, ကၠီပှၢ်တဲအီၤသ့ၣ်ညါဘၣ်နၤ တၢ်ဘၣ်က့ၤဧါ ဘၣ်က့ၤဘၣ် မ့ၢ်တၢ်ဟဲဟ့ၣ်ဝဲဆဲးဝဲ, တယၤတဘၣ်လဲၣ်နၤ, ဖါတံၢ်တက့ၤတဲအီၤပှၤ ပှၢ်ခံဘူၣ်ပၠးလဲၣ်နၤ, မုၢ်နၤတၢ်ခဲအံၤပတဟးကီကြီယဲဘၣ်ဒီး, မ့ၢ်ခိးကွၢ်ယမ့ၢ်မတၤဒုကဟဲကဲထီၣ်သးလဲၣ်နၤ တဝဲ, ပှၢ်တဘျီန့ၣ် ဖါကၠီပှၢ်န့ၣ် စံၣ်လီၤဖဲသ့ၣ်ခီၣ်ထံးနၤ, ဝ့ၢ် နလဲၤစံၣ်လီၤဖဲလဲၣ်ပှၢ်ပှၢ်, ဟ့ၣ်ဝဲအိၣ်ခိးအိၣ်ခိး, သီၣ်သဲရ့ၣ်, ဖါကၠီပှၢ်စံၣ်လီၤဖဲသ့ၣ်ခီၣ်ထံးန့ၣ် ကၠိနီၤဟီၣ်ခိၣ်ကမူၣ်တကၠီန့ၣ် ပဒိၣ်ပဒ့ဒၣ်နံၤနူနံၤနူန့ၣ် ဖှံဝဲဖဲသ့ၣ်ခီၣ်ထံးန့ၣ် ပြး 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 ကိးဝီၤလီၤစံဖဲန့ၣ်တကဝီၤ, လဲၤဒီးဖဲဖါတံၢ်အီသံးသ့ၣ်ခီၣ်ထံးန့ၣ် ဖှံလီၤညါလၢမဲာ်လၢဟီၣ်ခိၣ်ကမူၣ်မ့ၢ်အူတၢ်အိၣ်တၢ်ပီန့ၣ် ပြး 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 ကိးဝီၤလီၤဝဲန့ၣ်စံဖဲန့ၣ်တကဝီၤဃဲ သ့ၣ်ညါလံဘၣ်ဒီး, ဖုသးပှၢ်န့ၣ် ဟဲက့ၤစံၣ်ဒီးတၢ်ကဘၣ်ဟ့ၣ်အီၤဆဲးတမံၤမံၤနၤဧၢ, တကၠိဖိန့ၣ် တၢ်တဲဝဲဒၣ်, ပှၢ်, အဝဲဖါကၠီပှၢ်က့ၤထီၣ်ပိာ်တုၤဖဲသ့ၣ်ခံလဲၣ်, တၢ်နံၤ တၢ်နံၤသီၣ်လီၤန့ၣ်ဝဲ, ကွၢ်သးမဲာ်သၣ်ယါယါ ဖးလီၤဖါကၠီပှၢ်တဲအီၤဖဲလဲၣ်, တဝံတက့ၢ်, နတဲမ့ၢ်တၢ်လီၢ်တၢ်ကျဲလၢညါ နဟဲထံၣ်နီၣ်ပာ်နဟဲဃုအီၣ်ခးဘၣ်တၢ်မ့ၢ်ဧါ, ဟဲခးဒုးဟဲခးနၤ တၢ်မ့ၢ်တမံတ့ၢ်နီတဘျီဘၣ်နၤ တၢ်တဲအီၤပှၢ်, အ့ ပှၢ်တဘ့ၣ်လၢညါ ကၠိတဆူၣ်ကဲဒီး, ဖါကၠီပှၢ်တဲအီၤ မၤဘၣ်ဘၣ် အိၣ်ခိးဆိဝဲကၢ, တကၠိဖိန့ၣ် တၢ်ကျိသီနၤဧၢ, ဝဲဖုလံ ဝဲဖုလံ, အတၢ်ဟဲသီၣ်ညါ ပြီပြး, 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 ပှၤတၢ်ဖျါလၢဖုသးပှၢ်တၢ်နၤ, ကိးသးဃ့ဆူဝဲဟၢနၤဧၢ, ဘၣ်တၢ်ကိးကစၢ်သ့ၣ်ညါဘၣ်, ဟဲဃီၤညါ ပြီပြး, ပြီပြး ဘူးထီၣ်ဘူးထီၣ်လီၤဒီးပှၤနၤ ဖျါဖုသးပှၢ်န့ၣ် ကွၢ်ထီၣ်သ့ၣ်ခံန့ၣ် အတၢ်န့ၣ်ဟဲဘူးထီၣ်လၢဖါတံၢ်အီသံးအိၣ်တကပၤနၤဧၢ, ကွၢ်ထီၣ်ဆိလၢဖါတံၢ်အီသံးသ့ၣ်နၤဧၢ, ဝဲဖုလံ, ဝဲဖုလီၤဘဲရၤလံ, သုတၢ်အီၣ်တၢ်အီနီတမံၤဧါဖုတဲ, ပျဲအီၣ်ညါဖုနီၣ် တၢ်အီၣ်နီၣ်တစဲးဖိတမှဲးဖိနၤ, ဝဲမ့ၢ်လီၤဘဲရၤလံ ဝဲဖါတံၢ်အီသံးဒ်ကွၢ်လီၤဘၣ်ဖုသးပှၢ်ဒီး ဆဲးဒိသးညါ, အပှၤဖုဧၢ, ဝဲတၢ်အီၣ်တၢ်အီတအိၣ်ဘၣ်နၤဒၣ်, မုၢ်နၤတၢ်ခံးလံဒီး တၢ်အီၣ်တၢ်အီတအိၣ်ဘၣ်နၤ, မ့ၢ်မ့ၢ်ခဲမုၢ်ဆ့ၣ်မးဒီး မ့ၢ်ဘၣ်သးအီၣ်ဒီး ပကပျဲအီၣ်နၤ, ပှၤနဟဲဃ့တၢ်လၢမုၢ်နၤအီၣ်ပာ်ပၢ်မုၢ်တကွၢ်မုၢ်တၢ်အီၣ်တအိၣ်ဘၣ်, တၢ်ကွၢ်လီၤမ့ၢ် တၢ်ကျဲကျဲခိၣ်ကျဲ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 , ကဲဖုလံ, ဒီးနၤတဂၤန့ၣ်ဒီး ဖုတဲ, တမံၤတမံၤန့ၣ် ဟဲလီၤလၢဖုအိၣ်ကၠိၣ်ဖိမးနၤ, အဝဲကနၣ်ထံလီၤလံနၤ ဖါတံၢ်အီသံး, အဖု, လဲၤလီၤဝဲလၢဖုတဝဲ မုၢ်နၤတၢ်က့ၤတ့ၢ်ပူၤန့ၣ်ကျဲဘၣ်, ခဲမုၢ်ဆ့ၣ်မး ခဲမုၢ်ဆ့ၣ်မးတဝဲ, က့ၤက့ၤက့ၤဆိဝဲလီၤကျဲန့ၣ် တဘျီန့ၣ် ဖုသးပှၢ်န့ၣ် ကွၢ်ထီၣ်မ့ၢ်သးဟ့ယိာ်နၤ, ဒီးယမၢနဟဲလီၤဒီး နတဟဲလီၤ, ဘၣ်လဲၤထီၣ်လူၤနၤဟီဧါ, ဝဲဖါတံၢ်အီသံးန့ၣ် ကွၢ်လီၤတၢ်ဃ့ပှၤသးဒ့ဒိဒီကယီယီနၤ, ဖုသးပှၢ်န့ၣ်ကွၢ်ဖုသးပှၢ်နၤ ဘၣ်ဆၣ်တၢ်အိၣ်ဒီးအဟ့းယတကၠိၢ်အံၤနၤ, ဝ့ၢ် တဘျီဒီး ဖါတံၢ်အီသံးတတဲတၢ်လၢၤနၤ အိၣ်ဃိဒိဃဲ, ဖါကၠီပှၢ်နာ်က့အိၣ်ဃိဒိဃဲနၤ, ဖုသးပှၢ်န့ၣ်တၢ်တဲအီၤကဲ, ဖုလံၤ, နမ့ၢ်ဟဲလီၤဘၣ်ဒီးဖုကလဲၤထီၣ်နီၤ, သးသံကွၢ်နၤ နမ့ၢ်တအၢၣ်လီၤသးဘၣ်ဒီး ဘၣ်သ့ၣ်ညါလၢနအဲၣ်လံမး, ဝါ ဖါတံၢ်အီသံးကွၢ်သးမဲာ်သၣ်ဒီး ဖါတံၢ်တက့ၤန့ၣ် ဝ့ၢ်, မၤယလီၤနၤ ဖါတံၢ်တက့ၤဒီး, ဖါတံၢ်တက့ၤလၢ ဖါတံၢ်ထီမံတဲမၤဒီးကလဲၣ်နၤဒၣ်, မ့ၢ်သ့ၣ်ညါအိၣ်သ့ၣ်တခိၣ်လၢခီလၢဖါကၠီပှၢ်ဝံၤလီၤနၤ, ဝ့ၢ်, အဝဲတၢ်ဟဲဃီၤဖြီဖြီ ကၠီပူၤဒ့တၢ်သီၣ်ယၤထူ, ဝါ ဖုသးပှၢ်နၢ်ဂုၤလၢခံရီၤယၤ နသုခံဂၤအံၤ နသုတၢ်သ့တၢ်ဘၣ်အိၣ်ယမၢနၤ, ကဲဖုလံၤ, မၤန့ၢ်ဖုမီၤကျိနီၣ်တဆၢမးနၤ ဖုတဲ, ဖုတၢ်ခိၣ်ဆံဘီတၢ်လံ, တၢ်အီၣ်ဒီးမ့ၢ်တအီၣ်ဘၣ်ဒီး ပျီဖုမီၤကျိနီၣ်တကျိဖိနၤ, ဖါကၠီမ့ၢ်ဘ့ၣ်ဖါတံၢ်အီသံးန့ၣ်ကွၢ်လၢအၢဒီးဖု, မ့မ့ၢ်လၢမီၤကျိဆၢဒီးအိၣ်နၤ ကဲ, မ့ၢ်မံၤမံၤတမံၤမံၤန့ၣ် အါထီၣ်ကိာ်ပူၤနၤဖု, ကပျၢ်နၤမီၤကျိနီၣ်တဆၢဖိ, အတၢ်အါထီၣ်ကိာ်ပူၤန့ၣ် န့ၣ် ကွၢ်ထံန့ၣ် အၢလီၤပျံၤလီၤဖုးနၤ ကိာ်ပူၤတအံၣ်ဘၣ်, တဘျီန့ၣ် ပှၤထုးဒီးအကျိဒီးတၢ်လၢဝဲမူးမူးနီၢ်နီၢ်ယလီၤ လၢဖါကၠီပှၢ်မၤန့ၢ်အကျိချံ, တၢ်အူတၢ်ပီဝဲမုၢ်ဆ့ၣ်မုၢ်ဟါန့ၣ်နၤ, ပှၤတဘျီန့ၣ် ဖးပျဲၢ်ပညိၣ်လီၤလံနၤ, ပညိၣ်လီၤလီၤဝဲဖုသးပှၢ်န့ၣ် အကျိပာ်အိၣ်လီၤလံနၤ အကျိပာ်အိၣ်လီၤန့ၣ်နၤ ဖုသးပှၢ်, ဖုလံၤ, ဒီးနမီၤကျိဆၢတဆၢအံၤမ့ၢ်အဘျါရၤလဲၣ်နၤဖုတဲ, အဃ့န့ၣ်တအိၣ်လၢၤယၤ, တဘျီဒီး ဖါတံၢ်အီသံးတဲအီၤကဲ, ဝဲဖါတံၢ်, ဖု, နဘၣ်သးအီၣ်ဃဲဒိၣ်န့ၢ်ဒံးဧါ, မ့ၢ်အိၣ်ဒိၣ်န့ၢ်ဒံး ဖုဒုးဘၣ်သးအီၣ်မး, အီ နမ့ၢ်ဘၣ်သးအီၣ်န့ၣ် နဘၣ်လဲၤသ့ၣ်လံနကိၣ်န့ၣ် လ့ၣ်န့ၣ်လ့ၣ်န့ၣ်တဲဝဲ, ဖုသးပှၢ်ကွၢ်ဃီၤထံၣ်ဝဲလၢ, အိၣ်ဒီးလ့ၣ်န့ၣ်တခိၣ်ဒီး လ့ၣ်န့ၣ်ခံဂၤဒံးမးနၤ ဖါတံၢ်တက့ၤကွၢ်လီၤတိၢ်သံဖုဘၣ်, နနဲၣ်ဃီၤကၠိလၢနဲၣ်မၤပျုၤနဲၣ်မၤစၢၤဝဲဘၣ်, တသ့ၣ်ညါ, ဆိကမိၣ်သးလၢဖါကၠီပှၢ်တၢ်လၢန့ၣ် တၢ်ဃဲဒိၣ်ကဲဧါဒီး, ဖါကၠီပှၢ်အိၣ်ဃဲ, ဖါကၠီပှၢ်ကွၢ်လီၤန့ၣ်နၤ, ဖါကၠီပှၢ်ဃီလီၤဖု, တၢ်ဒီး, တၢ်အံၤဒီး ပဟဲဘၣ်လၢနတၢ်လီၢ်တၢ်ကျဲဒီး ဖုအဝံသးစူၤလီၤနၤ, အဃိန့ၣ်ဒီး တမံၤမံၤတမံၤမံၤဒီး, မၤတံာ်တာ်လီၤပသးတဂ့ၤဒီး, ခဲမုၢ်ဆ့ၣ်ဒီး ပက, တၢ်တနၤညါ ပကဟဲဃုအခါတၢ်မံၤလၢ်လီၤ, မ့ၢ်န့ၢ်ဒီး ပကပာ်ထီၣ်န့ၣ် တၢ်ခိၣ်တၢ်နၢ်တစဲးဝဲတမံၤ အဝဲတဘၣ်တၢ်နီတမံၤဘၣ်တၢ်တဲအီၤ ခါခါလီၤလီၤဆဲးဆဲး မ့ၢ်မၤန့ၢ်ဖုမီၤကျိနီၣ်တဆၢ, ဖါကၠီပှၢ်တဲအီၤသ့မး, ကဲ အါထီၣ်ကိာ်ပူၤဒ်ဝဲ, ဝါ အတၢ်အါထီၣ်ကဒီးကိာ်ပူၤလံနၤ, တချုးအတၢ်အါထီၣ်ကဒီးန့ၣ် ပှၤဖါကၠီပှၢ်န့ၣ် တၢ်တဲဝဲဒၣ် ထုးဒီးအကျိတ့ၢ်လၢအကျိချံလၢအဆူၣ်တကလုာ်နၤ, အဝဲရိးတၢ်အူတၢ်ပီတကထြၢနၤ, ကျိပျီခိၣ်တီန့ၣ် ဘံထီၣ်ဝဲဒီး ပကၠီဝဲန့ၣ်တဘိ, ဖါကၠီပှၢ်ပညိၣ်တချုးပညိၣ်လီၤဒီး, ပှၤ, တၢ်ဟဲသီၣ်လီၤလၢယံၤ ပြီပြး, ပြီပြး, ပြီပြးနၤ, တဘျီဖုသးပှၢ်န့ၣ် ပတုာ်ဖျိနၤ, ဖုသးပှၢ်ကွၢ်လီၤခံနၤ, ဟဲလၢဖုလံ, ဒီးသုခံဂၤန့ၣ် တဲသုဟဲဒံးတလိၣ်ဒံးဘၣ်ဒီး, သုဟဲမၤမနုၤလီၤ မ့မ့ၢ်လၢပှၤအိၣ်သ့ၣ်ခံလွံၢ်န့ၣ် ကွၢ်လီၤဝဲဒၣ်လၢ ဖုသးပှၢ်ကွၢ်ကၠိဝဲတၢ်ဟဲသီၣ်လီၢ်တတီၤန့ၣ်နၤ, ပှၤထံၣ်လၢပှၤဟဲညီဟဲခံဂၤနၤ နီၢ်ဖးဒိၣ်ဘၣ်ထီ, ပှၤခံဂၤန့ၣ် တမ့ၢ်ဟဲခီလီၤဘၣ် အတၢ်ဟဲယီၤလၢပှၤခီတဖျၢၣ်နၤ, အဖု, အိၣ်မ့ၢ်တၢ်တဟါညါဒုးဘၣ်ဒီး န့ၢ်လံအသုနၤတဂၤဒုးတဲဝဲ, တဂၤဒုးန့ၢ်ဘၣ်လီၤတံၢ်လံ, အိၣ်ခိး အိၣ်ခိး အိၣ်ခိး, အိၣ်ခိးကွၢ်စၢၤလၢပှၤတဂၤအံၤဒ်, မ့ၢ်မီၤကျိဆၢၣ်ကဆိယၤ, ဘၣ်ဒီးမီၤကျိဆၢၣ်မ့ၢ်တဆူၣ်ဘၣ်ဒီး မ့ၢ်တဘၣ်န့ၢ်သးသူၣ် မ့ၢ်တဘၣ်န့ၢ်သးသးဘၣ်ဒီးဘၣ်ဒီး, မ့ၢ်ပှၤလွံၢ်ဂၤဒီး တမ့ၢ်ကနဲတဂၤဘၣ်, ဘျးလွံၢ်ဂၤဒဲးနၤ, တဘျီဒီး ဖါတံၢ်အီသံး ဖါတံၢ်ထီၣ်မံ ဖါတံၢ်တက့ၤန့ၣ် ပှၤသၢန့ၣ် ယုၢ်လီၤက့ၤတုၤပထံခၣ်ကၠီနၤ, ဝါ ဖါကၠီပှၢ်ဒီး တၢ်သ့တၢ်ဘၣ်ဒီးကဲ, ဖါကၠီပှၢ်တဲအီၤ ခုအါထီၣ်ကိာ်ပူၤ, ဝါ အါထီၣ်ကိာ်ပူၤဘၣ်ဘၣ်န့ၣ် ဖါကၠီပှၢ်န့ၣ် ပျၢ်လီၤဖဲန့ၣ် ဝါ လၢကျိပအိၣ်န့ၣ် တၢ်တဲဝဲပၢ လီၤဃံထဲးခံမၤထၢ မ့ၢ်ယူၤမး အိၣ်တကၠီၣ်ပူၤညါနၤလီၤ, မ့ၢ်ယူၤန့ၣ်တဖံးယါ ပဒီးတၢ်ခံဂၤန့ၣ် တၢ်ယီၤဝဲခီခဲန့ၣ် ဖဲလဲၣ်ဖု, မၤသးယလီၤဖု, ဝါ မၤလၢတဂၤန့ၣ် မီၤဒုးဘၣ်ဒီးဆူတစဲးဝဲနၤ, ဒီးမၤမ့ၢ်ဃဲယဲဒီး ကိညၢ် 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 ကဲ, မ့ၢ်န့ၣ်တမံၤမံၤမ့ၢ်မ့ၢ်ဒီး ဖုဒုးတမၤတံာ်တာ်နသုလၢၤဘၣ်နီၤ, ခဲဒုးဖုအီၣ်ဘၣ်မီၤကျိတကျိၤဒ်ဖးဆူညါ, ဘၣ်ဆၣ်သနာ်က့ဒီး တမံၤမံၤတမံၤမ့ၢ်ဒီး တၢ်တနၤညါဒ်နသုဘၣ်သးအီၣ်မနုၤဒ်လဲၣ် တဲပျး, ဘၣ်သးအီၣ်ထီမံၤ တၢ်ဟိတၢ်ဃီ, ဟံးန့ၢ်တဒုလီၤနီၤ, လီၢ်ဘၣ်တဒုလီၤ ခးခံဒုတဂ့ၤ. နမ့ၢ်သုမ့ၢ်ခးခံဒုဒု သးကဟဲကၠီၤဝဲဒၣ်ပှၤခီန့ၣ်သၢဖျၢၣ်. သးဟ့ၣ်နသုန့ၣ်သုတဒုလီၤ, သုမ့ၢ်ခးခံဒုန့ၣ် သၢဂၤန့ၣ် လွံၢ်ဂၤန့ၣ် သုကဘၣ်ဟ့ၣ်လီၤသုသးသမူနီတဂၤ. တဲကတၢၢ်န့ၣ် ဝဲသ့ၣ်သ့ၣ်သၢဂၤန့ၣ် ကဲဖုလံက့ၤတခီ, အလံၤခွါတဲဖျဲၣ်ဖု, တန့ၢ်နီတဂၤဒီးက့ၤသ့ဝဲလဲၣ်နၤ. ဖုသးပှၢ်န့ၣ် ကွၢ်ဃီအပျဲၢ်ခံဂၤန့ၣ် မဲာ်သၣ်မုာ်ယုၢ်, ယမ့ၢ်တဲသုန့ၣ် က့ၤန့ၣ်က့ၤ. ဝါ အပျဲၢ်ခံဂၤန့ၣ် ဖုအလံၤခွါခံဂၤန့ၣ် ဝါစိာ်လီၤခိၣ်နၤဧၢ ဒ်ဒီးတၢ်ပျံၤဘၣ်ဖုသးပှၢ်န့ၣ်လီၤ. ဖုသးပှၢ်တၢ်တဲ ဖဲအဝဲသ့ၣ်သ့ၣ်သၢဂၤအကျါန့ၣ် မၤသးလၢအကၠိဆူၣ်န့ၣ်အိၣ်ဒၣ်တဂၤ, ဘၣ်ဆၣ်န့ၣ် မ့မ့ၢ်နသုခံဂၤဘၣ်ဒီး သုမၤတပ့ၢ်တဝါဘၣ်နၤ. တၢ်မၤမ့မ့ၢ်လၢဖုမ့ၢ်မၤတပှၢ်ဒံးဘၣ်ဒီး အဝဲမၤသးပ့ၢ်အတပ့ၢ်ဒီး ဖုတဲလီၤတံၢ်တဘၣ်ဘၣ်. ဘၣ်ဆၣ်သနာ်က့ဖုန့ၣ် ကဟ့ၣ်အီၤတၢ်ခွဲးတၢ်ယာ် လၢခံလၢလာ်ဒီး ဖုသးပှၢ်န့ၣ် ကွၢ်လီၤက့ၤကဲဖုလံ, လၢခံလၢလာ်န့ၣ် သုတဘၣ်ဟဲလၢဖုတၢ်လီၢ်တၢ်ကျဲလီၤတဂ့ၤနီၤ. ပှၤဟဲဘ့ၣ်ဖုတၢ်လီၢ်တၢ်ကျဲန့ၣ် ပှၤတက့ၤဘၣ်နီတဂၤလၢၤဘၣ်. အဃိန့ၣ် သုမ့ၢ်ဟဲန့ၣ် သုမ့ၢ်လုၢ်ထီၣ်တၢ်ပာ်ထီၣ်တၢ်ဃ့အခွဲးဒီး ဘၣ်ဒီးတၢ်ခဲန့ၣ် ဖုဒီးတၢ်သူၣ်ကညီၤသးကညီၤကအိၣ်ဒံး. တဲကတၢၢ်ဝဲန့ၣ် အဝဲသ့ၣ်သၢဂၤန့ၣ် က့ၤက့ၤယီၤဒီးပှၤခီဖးဒီဖျၢၣ်န့ၣ် တပြံဘၣ်တီၢ်လဲၤသ့ၣ်န့ၣ် ပှၤဃ့ၢ်တံၢ် က့ၤ က့ၤက့ၤက့ၤ မ့ၢ်တဲလၢဖုန့ၣ် က့ၤလီၤမၢ်လၢတပီၤကျါတၢ်ခဲကျါနၤဧၢ. ပှၤ ခံဂၤန့ၣ်သၢဂၤန့ၣ် လွံၢ်န့ၣ် ကွၢ်မဲာ်သၣ်န့ၣ် ပှၤတၢ်တပဲာ်ညါန့ၣ် တၢ်တဲဝဲဒၣ် ဖးကၠီပှၢ်န့ၣ် သးတခိလီၤမးညါနၤ, သ့ၣ်ညါလၢကီၢ်ကစၢ်တဂၤ ဘၣ်ဒီးတၢ်ကၠိဆိနၤ. အဃိန့ၣ် အတၢ်အသးပှၢ်နာ်က့သ့ၣ် တၢ်ဆိကမိၣ်တုၤလီၤထီၣ်ဘးဒံး, အတၢ်တမၤကြီဒ်သိးဒ်အဖိတယဲၢ်ဘၣ်နၤဧၢ. ဖါတံၢ်အီၤသ့းအီၤဒီး ဖါတံၢ်တက့ၤကွၢ်ကၠီမဲာ် ဝဲဒိၣ်ဖုအီၤသ့း, ပှၤတဘျီဘၣ်လီၤနီၤ နဲၣ်ကၠိယဲၢ်န့ၣ်တဂ့ၤအီၤဒီးဝဲဒၣ်, နဲၣ်ဒၣ်လၢအိၣ်ဒ်သးတအိၣ်လၢလိၤလၢၤဒီး, ဒီးဖါတံၢ်တက့ၤ ဖါတံၢ်အီၤသ့းတဲအီၤဒီး နတၢ်လဲၤခီဖျိအိၣ်တမ့ၢ်ဧါ. ဝဲတၢ်လဲၤခီဖျိတမ့ၢ်န့ၣ် မဲာ်ဒိၣ်ဖုဒိၣ်ဝဲဒၣ်, အ့ၣ်မ့ၢ်ဖုသးပှၢ်တဂၤအံၤဒီး ဘၣ်ယၤတၢ်ဝံတၢ်နါတဲပြၢဒီး ပထံၣ်ဘၣ်ပတိၢ်ဘၣ်ပပူၤလဲၤလိၤဒီး, မၤလၢဖုသးပှၢ်တဂၤအံၤ ပှၤလၢထံၣ်အီၤန့ၣ် မၤသးကၠိဆူၣ်တကလုာ်ယဲၢ်နၤတဲတဘၣ်ဘၣ်နၤ. ပှၤတဲသကိးတၢ်ဖဲန့ၣ်နံၤနူၤနံၤနူၤန့ၣ် တပျၢ်ဖိန့ၣ် တၢ်ဖိတၢ်လံၤအသီညါ ကီးကြး ကီးကြး လၢတၢ်ဟိမနီၤ ကီ ကီ တၢ်ဟိဒီးကီကီ တၢ်ဃီဒီးကီကီ တြဲၤဧါ မ့ၢ်ဘီနၢၤဧါ မ့ၢ်ထီမံၤဧါ သီၣ်လီၤကလၢပာ်နၤဖဲန့ၣ်, တကၠိဖိန့ၣ် ဖဲသ့ၣ်ခီၣ်ထံးန့ၣ် တၢ်ဖိတၢ်လံၤဒီဒူၣ်နၤ, တဘျီလီၤဒီး လွံၢ်န့ၣ်ကွၢ်သးမဲာ်သၣ်လံနၤ, တ့ၢ်လီၤဘၣ်ကျိၣ်စ့ပၢဆၢနၤ, ဖးကၠီပှၢ်န့ၣ်အိၣ်ဃဲနၤ, ဖးကၠီပှၢ်တဲကဲဒီးဖုသ့ၣ်ဧၢ, နသုသၢဂၤဒုးသုကခးတဂၤတဒုတသ့ဘၣ်နီၤ, ဖုသးပှၢ်န့ၣ်တဲပာ်နသုမုၢ်နနၢ်ဟူဧါ, ခးန့ၢ်တဒုလီၤ. နသုသၢဂၤသုမ့ၢ်ခးပှဲၤသၢဒုဒီး ဖဲသုသၢဂၤအကျါန့ၣ် သုကဘၣ်ဟ့ၣ်လီၤသုသးသမူခံဂၤ, အပျဲအီၣ်နသုတဒုလီၤ, တမ့ၢ်ပျဲအီၣ်နသုခံဒုသၢဒုဘၣ်, သုမ့ၢ်ခးလွံၢ်ဒုဒီး သုဘၣ်က့ၤပၠးက့ၤနီၣ်သၢဂၤ, အဃိန့ၣ် မံၤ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  ခးန့ၢ်တဒုလီၤ မၤတဂၤကခးလဲၣ်. ဖါတံၢ်အီၣ်သ့ၣ်ထီၣ် လၢသးလၢသးလၢသးတဝဲ, ဖါတံၢ်တက့ၤဝဲတဝဲ လၢယၤလၢယၤလၢယၤ, လၢသးလၢသးလၢသးတဝဲ, ဖါတံၢ်အီၣ်သ့ၣ်လၢဖါတံၢ်တက့ၤဒဲးငဲငါဒီး နကခးယၤကခးနၤ, ဖးကၠီပှၢ်တဲအီၤဖဲလဲၣ်ဒီပုၢ်, နသုတရၢ်တမ့ၢ်ဖိဒံဖိသၣ်လၢၤဘၣ်, မၤတဂၤဘၣ်လံ အပှၤနမၤတဂၤလီၤဒီး ကဲမ့ၢ်မရၤကခးလီၤ, ဖါတံၢ်အီၣ်သ့ၣ်တဝဲသးကခး, ဟ့ၣ်ယၤပီၤအံၣ်ဆူၣ်လီၤတဲဝဲဒၣ်, ယၤပီၤအံၣ်ဆူၣ်, ဝါ လၢကျီလၢကျါယၤပီၤအံၣ်ဆူၣ်လီၤနၤ, ဝါယၤပီၤအံၣ်ဆူၣ် ဖါတံၢ်အီၣ်သ့ၣ်နၢၤလံနၤ, ဝါဖါတံၢ်အီၣ်သ့ၣ်နၢၤလီၤ ဖါတံၢ်အီၣ်သ့ၣ်ဆိတ့ၢ်ဝဲဒၣ်ဖါတံၢ်တက့ၤနၤ, ဖီလီၤဝဲ, ယတဲနၤယကခးယကခး, ဘၣ်သးပြၢတမ့ၢ်ယၤန့ၣ် ဖါတံၢ်တက့ၤထီၣ်ခးန့ၢ်ခး ပဒိးပဒ့ၣ်ခးတဒုလီၤနီၤ, ဒီးကျိဒီးခးန့ၢ်တထံၣ်ဒီးခးအီၤတဒုယၤ ခးတထံၣ်နံၣ်ယဲၢ်ဒု အပ့ၢ်ဝဲလဲၣ်, ဖါပျဲၢ်ကွၢ်လီၤဝဲဃဲဃဲ ဖးကၠီပှၢ်တၢ်နကခးဖျဲၣ် မ့ၢ်တၢ်ဟိတၢ်ဟိတၢ်ဃိတၢ်ဃီထီမံၤဒီးထီမံၤ, ကဝဲကွၢ်ထီၣ်ဝဲန့ၣ် ကဲမ့ၢ်သုသ့ၣ်သၢဂၤန့ၣ် သုအီၣ်ဝံၣ်ခဲလၢာ်ခါလီၤ, အီၣ်လၢတဒုတဒုန့ၣ်လီၤ မ့ၢ်န့ၢ်တဒုန့ၣ်ကဲလံ, ပှၤပဒိးပဒ့ၣ်မၤနၤလဲၣ် နမ့ၢ်ခးယကခးနီၤ ဖါတံၢ်တက့ၤတဲအီၤ, ယကခးယကခးတဲဝဲ ကွၢ်လီၤဖဲန့ၣ် တၢ်တဲဒၣ်ပှၤ ဖျါလၢတၢ်ဃီတဒုနၤ, တၢ်ဃီမိၢ်တဒုန့ၣ် ပှၤပြံဘၣ်နၤ ပှၤနၢၤဖးကြၢ်နၤဖဲန့ၣ်, ဘၣ်ဒီးနၢၤနၤ ခိၣ်သၣ်ဃ့မ့ၢ်ဆါဒ့ကန့ၢ်က့ဒ့ တဘျုးဘၣ်နၤယဲ ဘၣ်ပိာ်ဘၣ်ပိာ်, ဝဲတဘျီန့ၣ်ဝဲန့ၣ် ဖါတံၢ်အီသံးန့ၣ် တ့လီၤကပညိၣ်ဝဲဘၣ်ဘၣ်န့ၣ် ကျီပာ်အိၣ်ဒီးန့ၣ်နၤ ကျီပာ်အိၣ်ဒီးဝံၤန့ၣ် ပှၤ တၢ်ဃီမိၢ်တဒုန့ၣ် တၢ်တဲခီၣ်နၢခိၣ်ထူတတဲာ်အကြဲးဧါ တၢ်ဃီဒုန့ၣ် ပှၤခီၣ်ထူတတဲာ်သးန့ၣ် ထဲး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 တၢ်သံနၤ, ပှၤတၢ်န့ၣ်လီၤကမၢကမၣ်ယဲနၤ, ကျီပိာ်နၤကသ့ၣ် တၢ်ဖိတၢ်လံၤလၢအဂုၤအခါန့ၣ် တစံၣ်ဘၣ်ဆ့, တၢ်ကွၢ်ထီၣ်ဝံၤသ့ၣ်မဲာ်ကျိကျိကျိ တၢ်စိလီၤခိၣ်ဒီးတၢ်အီၣ်ဆၣ်နၤ လီၤဂာ်ဒီးတၢ်တဘၣ်ဆဲးဃုာ်တဘၣ်ဆဲးဃါလၢၤဘၣ်နၤဧၢ ဘၣ်ဒီးမ့မ့ၢ်ဒ်သိးတၢ်လီၢ်ဃၣ်ဃၢၤဒီး အဝဲသ့ၣ်ကခးဝဲတဒုခံဒုန့ၣ်နၤ, ကွၢ်လီၤဝဲဘၣ်ဒီးပှၤကစၢ်သ့ၣ်စါပၠးယံၤလီၤ, အတၢ်တစံၣ်ဘၣ် မ့ၢ်ကခးဝဲဒံး မ့ၢ်ခးဒ်လၢခံတဒုန့ၣ် အဝဲသ့ၣ်သးသမူလီၤမး, ပှၤတ့လီၤဒ်နၤဧၢနၤ, ဖါတံၢ်အီၣ်သ့ဒီး ပှၤတၢ်ခးတဘျဲၣ်ဒဲးနၤ, ဒီး ဖါတံၢ်တကံထီၣ် နခးမ့ၢ်ဘျဲၣ်နခးဒီးဒီး နခးတၢ်မုာ်မ့ၢ်ယါ, နခးဝဲနက့ၤပျးလိာ်ပှၤခံန့ၣ်ဝံၤယၤ တဲဝဲတၢ်ဂ့ၢ်ကီအိၣ်ဧါ, နမါမ့ၢ်အိၣ်တ့ၢ်ဒီး ပကကွၢ်ကျဲၤက့ၤန့ၣ်နၤ, အပှၤဒီပုၢ်, ပှၤနတဲတခါန့ၣ် ကနၣ်စ့တပ့ၢ်နီတစဲးလဲၣ်နၤ, တဲဆီဒီးလၢခးဒ့ခးတဘျဲၣ် ခးတဘူၣ်လၢၤဘၣ်ဒီပုၢ်တဲဝဲ, ခးမ့ၢ်တဘူၣ်လၢၤဘၣ်ဆိ တဒုနဘၣ်လံတဲဝဲ ဖးကၠီပှၢ်န့ၣ် ပှၤကဲဝဲ မံၤမ့ၢ်န့ၣ် မံက့ၤမံက့ၤတဲဝဲ, တဘျီန့ၣ် အဝဲသ့ၣ်သ့ၣ်န့ၣ်နီၤ ပှၤတီၢ်လီၤဒီးမံဝဲတဂၤတဂၤနၤ, အဝဲသ့ၣ်န့ၣ် မံ မံမံ ပမ့ၢ်တဲလၢဖုန့ၣ် မုၢ်ဝါထီၣ်ကဒီးန့ၣ်တဂီၤနၤ, မုၢ်ဝါထီၣ်ကဒီးတဂီၤလၢအဝဲသ့ၣ်သ့ၣ်လုၢ်န့ၣ် စံၣ်လီၤလံနၤဧၢ, စံၣ်လီၤလံန့ၣ် တၢ်တဲဝဲဒၣ်ပှၤ, အဃိန့ၣ် အဝဲသ့ၣ်စံၣ်လီၤတုၤဝဲသ့ၣ်ခီၣ်ထံးန့ၣ် ကွၢ်ဝဲတၢ်ဃီဒ်န့ၣ် ပှၤနၤဃိယၤဃိ နၤကွၢ်ယၤကွၢ်လၢမၤန့ၢ်ဝဲခိၣ်သၣ်ဃံလီၤန့ၣ် ပှၤ အဝဲဖီထီၣ်မ့ၤတကပၤနၤဧၢနၤ, ဖီထီၣ်မ့ၤတကပၤ ဒီးကသူဖဲန့ၣ်တကပၤနၤဧၢ, တချုးလၢအီၣ်မ့ၤအီထံအီၤန့ၣ် ဖးကၠီပှၢ်န့ၣ် တီၣ်ထီၣ်ဝဲတၢ်ခိၣ်တၢ်နၢ်နၤဧၢ, ဘၣ်ဃးမၤတၢ်န့ၣ် ဖဲန့ၣ်သ့းဝဲန့ၣ်တခွဲးဖိ, ဒီးတၢ်ညၣ်ဖဲန့ၣ်တလိၣ် ဒီးမ့ၤဖဲန့ၣ်တပ့ၤ, မၤဝဲဒၣ်ဖဲန့ၣ် ဒီးတၢ်တိၢ်တၢ်ဂဲၤဖဲန့ၣ်တကၢၢ်ဖိ, ပှၤကၠီပှၢ်န့ၣ် ထူဖးသးကမဲာ်န့ၣ် တၢ်တဲအီၤထံကစၢ်ကီၢ်ကစၢ် ဖံဖးဒိၣ်ဖုဖးဒိၣ်ဧၢ, အအံၤဒ်လၢနဘျုးနဖှိၣ်လၢနသူၣ်ကညီၤသးကညီၤဘၣ်ဒီး ခဲခါနပျဲအီၣ်ဘၣ် လၢနဒ့နဖိ နဖိနလံၤလၢအနၢ်က့ၣ်တဒုန့ၣ်, အဃိန့ၣ်ဒီး ပအီၣ်ဘၣ်လီၤ, တမံၤမံၤတမံၤမံၤန့ၣ် တၢ်ဘျုးတၢ်ဖှိၣ်လီၤ. ပှၤကၠီပှၢ်န့ၣ် ထူဖးသးကမဲာ်ဒၣ်ဝံၤန့ၣ် ကလံၤကသု ကသုကသုနၤ, ပှၤဖးကၠီပှၢ်န့ၣ် အဝဲသ့ၣ်သ့ၣ်တဖှဲးန့ၣ် အီၣ်မ့ၤအီထံဝံၤလီၤန့ၣ်နၤ, ပှၤအဝဲသ့ၣ်သ့ၣ်န့ၣ် က့ၤဝဲဒၣ်န့ၣ်, က့ၤကၠီထီၣ်တၢ်ဖံးတၢ်ညၣ်ဒီးတၢ်ဃီအနၢၤန့ၣ် ဟဲက့ၤနၤ, ဟဲက့ၤဟဲက့ၤတုၤလီၤဒီးဖဲပကတဲမး ချၢၣ်ခံခိၣ်လၢဖးကၠီပှၢ်န့ၣ် ပာ်ဒၣ်တၢ်ဖံးတၢ်ညၣ်ဖဲန့ၣ် တစဲးဝဲတမှဲးဖိ ဘျီဒီးဖးကၠီပှၢ်န့ၣ်က့ၤလီၤ, က့ၤ က့ၤက့ၤက့ၤ ပမ့ၢ်တဲလၢဖုၣ်န့ၣ် က့ၤတုၤမးဖဲဒူပူၤတဝီပူၤနၤ, က့ၤတုၤလီၤဖဲဒူပူၤတဝီပူၤန့ၣ် ဖးကၠီပှၢ်လၢအဝဲသ့ၣ်နီၤလီၤဝဲဒၣ်သးတၢ်ဃီတဒုန့ၣ်နီၤ, အညၣ်န့ၣ်တဂၤပှဲၤသီသီ အီၣ်ဝဲအခီၣ်ရၤတပၤ စုရၤတကပၤနၤဧၢ, အဖံးအညၣ်ဃံခွဲနီၤလီၤဝဲတဂၤပှဲၤသီသီလီၤနၤ. တဘျီဒုန့ၣ် ပှၢ်က့ၤ ပမ့ၢ်တဲလၢဖုၣ်န့ၣ် အဝဲဟံးန့ၢ်ဝဲသ့ၣ်ခိၣ်လ့ၣ်ဖဲန့ၣ် ငါဒၣ်ဝဲသ့ၣ်ဝဲလ့ၣ်ဖဲန့ၣ် အိၣ်တခိၣ်ခံခိၣ်ယဲနၤ, ပတဲမးအဝဲသ့ၣ်န့ၣ် တီဝံၤတီဝါ ပမ့ၢ်တဲလၢဖုၣ်န့ၣ် အဝဲတီဝဲအသ့ၣ်မုၣ်သ့ၣ်တဖၣ်န့ၣ်လၢာ်ယဲလီၤနၤ, တုၤလၢလၢာ်လီၤဒီး ဟံးဝဲသ့ၣ်မုၣ်န့ၣ်တဂၤပှဲၤသီန့ၣ် ပှၢ်ဖဲဟံၣ်ဖးလါန့ၣ် သ့ၣ်မုၣ်ခံန့ၣ် ထီၣ်ညါတကြ့ၤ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  ဒီဒူၣ်ဒီထၢနၤ တၢ်သ့ၣ်တဘျုးခိၣ်ညါဒီး ပှၢ်ဖးကၠီပှၢ်န့ၣ် မုၢ်ဆ့ၣ်ဆ့ၣ်တၢ်ဒီး အဝဲဖျးဝဲဒၣ်သ့ၣ်မုၣ်န့ၣ် မုၢ်ဟါဒီးဖျး ဖျးပာ်ဝဲပူၤက့ၢ်ပူၤခီဒ်သိး မၤမ့ၢ်ဖီတ့ၢ်ထီၣ်ဒီး တဘၣ်လိၣ်ကိးလီၤထဲန့ၣ်တီဝဲန့ၣ်, ဖးကၠီပှၢ်ဖျး ဖျးဖျးတနီၤနီၤဒီး တဲဒီးဝဲဖဲလဲၣ် ဖးကၠီပှၢ်ဒီးတကွၢ်ပနၢ်လီၤယၤနၤ, တၢ်မၤဒ်န့ၣ် ဒ်သိးလၢကၠးပုၢ်ဒၢန့ၣ် တၢ်ကွၢ်ဒိၣ်ကွၢ်လီၤမး တၢ်မၤခါခါအံၤ မ့ၢ်လဲၤကွၢ်နာ်က့ တၢ်တကဲထီၣ်သးနီတမံၤလၢအဝဲတတဲဝဲလၢၤဘၣ် ပတဲဝဲတၢ်ကဲထီၣ်သးလီၤမး တဲဝဲဒၣ်, အကွၢ်ဒုးကကွၢ်လီၤသၢ ဝဲဒၣ် တဘျီန့ၣ် ဖးကၠီပှၢ်န့ၣ် ဖျးသ့ၣ်မုၣ် ဖျးဖျးဖျးဘၣ်တဂီၤန့ၣ် ဖးသီပှၢ်န့ၣ် ဘၣ်လၢဝဲဖျးသ့ၣ်မုၣ်လၢဟံၣ်လီၢ်ခံနၤ, လီၢ်ခံတကၠိၢ်ဖိန့ၣ် ပှၤဟဲထီၣ်ဒၢးလ့ၣ်တီၤကျီၤ တီၤကျီၤ တီၤကျီၤ အတၢ်လဲၤလၢသ့ၣ်ခိၣ်ဟံၣ်, လဲၤသ့ၣ်ခိၣ်ဟံၣ်တကၠိၢ်ဖိလၢတၢ်ဟဲလီၤလၢအိၣ်နၤ, တၢ်ကိးဝဲကၠီ, ဝဲကၠီ, မၤလီၤ, ယၤလဲၣ် ယၤလဲၣ်တဲဝဲ, မၤလီၤ, ကွၢ်ဘၣ်လၢပုၢ်ဒ့ဒီး ဖလီၤပုၢ်ဒ့, ဘၣ်မ့ၢ်အီၤယၤဒဲး, ပှၢ်နၤတၢ်တဲအီၤကၠီဧၢ, အံၤဒုး ပှၢ်နၤလၢနဒူနတဝီဒီး တၢ်ဂ့ၢ်တၢ်ကျိၤကဲထီၣ်သးနၤ, ဒီးဖးကၠီပှၢ်တဲအီၤဒီး မတၤဒုးတၢ်ဂ့ၢ်တၢ်ကျိၤကဲထီၣ်သးလီၤကၠီဒဲး, ဝဲတဲဝဲတယၤဘၣ်ဘၣ်, မ့ၢ်နယီၤဖးရၤန့ၣ် အဘၣ်ဒီးက့မတၤဒုးလဲၣ်, မ့ၢ်တၢ်လီၤဒၢးဟါ, မ့ၢ်အဝဲယိၤပၠးထီၣ်ဟါ, ဝ့ၢ်သီကၠးဖဲဟံၣ်ပူၤန့ၣ် နကွၢ်တဘူၣ်လၢၤဘၣ်, တနီၣ်သူၣ်နီၣ်သးလၢၤဘၣ် တကျၢၤဒီးဖိတမါလၢၤဘၣ် တၢ်တဲအီၤ, ဂဲၤပျုၢ်ဂဲၤဆါလဲၤလိၤလီၤ, ဟၢဒီးဘၣ်မနုၤလီၤ ဖးကၠီပှၢ်တဲအီၤ, ပှၢ်ဘၣ်မနုၤလဲၣ်ဘၣ်မနုၤလီၤသ့ၣ်ညါဘၣ်အံၤတဲဝဲအံၤ နဒ့မုၣ်ဒ့စီဒီနၤလ့ၤတဘ့ၣ်နၤ, ခဲလဲၣ်ကွၢ်ဒံး, ဟ့ၣ်ဃီဖးကၠီပှၢ်န့ၣ် ဖးကၠီပှၢ်ကွၢ်လီၤ, ပှၢ်ဖးကၠီပှၢ်မဲာ်တမုာ်နါတမုာ်ဒီး, ဖလီၤကၠီတဲဝဲဒၣ်, မဲာ်တမုာ်နါတမုာ်ဘၣ်လီၤ, တဲဝဲဖးလ့ၤတဘၣ်ဒီး နကဲဖးန့ၢ်သးဒ်ဧါ, ဖးတဘၣ်တမုာ်နပှၤဒီးတဲဝဲ, တဘျီလီၤန့ၣ် ပုၢ်ဒ့န့ၣ် တၢ်ဖးန့ၣ် အဒ့မုၣ်န့ၣ် တၢ်ကွဲးန့ၢ်အီၤ တၢ်တဲအီၤကၠီပှၢ်အိၣ်ကၠီဧၢ, အအံၤဒ်ပှၤမ့ၢ်နပုၢ်ဒ့ခွါနယီၤဖးန့ၣ် လီၤဘၣ်တၢ်ကီတၢ်ခဲလံ, ခါခါအံၤဒ်အတၢ်ဘၣ်မနုၤလဲၣ်ဘၣ်မနုၤလီၤတသ့ၣ်ညါဘၣ်, အဃိန့ၣ် မ့ၢ်ထံၣ်လီၤလ့ၤတဘ့ၣ်ဒီးဝံသးစူၤ, ဟဲက့ၤဘၣ်လၢအချ့လီၢ်ဆိဒ် မ့ၢ်သ့မ့ၢ်ဘၣ်န့ၣ် ဒီးမ့တမ့ၢ်ဘၣ်ဒီး ခါဆူမဲာ်ညါဒ် မ့ၢ်နယီၤဖးအံၤဒ် မ့ၢ်ကသံဧါ ကအိၣ်ဧါ ကမူဧါဒ်တယၤတဘၣ်လၢၤဘၣ်. အဃိန့ၣ် တမံၤမံၤမံၤန့ၣ် နဟဲက့ၤလီၤမ့ၢ်တုၤမး တၢ်ဂ့ၢ်တၢ်ကျိၤလၢအဝဲနအဲၣ်ဒိးသ့ၣ်ညါသ့ၣ်တဖၣ်န့ၣ် ဒ်သိးသးသ့ၣ်ညါတမံၤန့ၣ် သးကတဲပျးနၤ, တၢ်တဲအီၤ, ဖးလီၤဝဲဃဲ ဃဲတဲပျးဖးပျးဖးကၠီပှၢ်န့ၣ် ပှၢ်ဖးကၠီပှၢ်န့ၣ် ကျဲကျါခိၣ်ကျဲကျဲကျဲနၤ, ပုၢ်ဒ့ မံၤမံၤဘၣ်နၤမံၤဟီဒီး, ဒီးနဟဲဆၢလံာ်ဆၢလၢဒ်အပှၤလဲၤထဲလၢထဲလီၤ တလိၣ်အါဘၣ်, 12 ဖိ 20 ဖိနၤ, သ့သ့ဘၣ်ဘၣ်န့ၣ် တၢ်သ့ၣ်ညါသ့ၣ်ခိးသးလီၤဒီး, တဘျီဖးကၠီပှၢ်ဟ့ၣ်လီၤ, ဖးကၠီပှၢ်ဟ့ၣ်လီၤပုၢ်ဒ့န့ၣ်က့ၤဝဲနၤ, ပှၢ်ဖးကၠီပှၢ်န့ၣ် ဟဲက့ၤထီၣ်လၢဟံၣ်ပူၤမ့ၢ်တမုာ်နါတမုာ်ဝဲနၤ, ဟဲက့ၤထီၣ်တုၤလၢမါစးဖျိး, ပှၢ်ပုၢ်ပှၢ်, တနလဲၤကျီနဟဲက့ၤထီၣ်တဂီၤညါဒီး မဲာ်တမုာ်နါတမုာ်နဘၣ်မနုၤလီၤ, ဝဲနၤ တၢ်တၢ်တမ့ၢ်ဘၣ် ပှၤမုၣ်ပှၢ် အံၤဒ်သးကဘၣ်က့ၤဒီးလၢသးဒူသးတဝီနီတပဲာ်ဒီးနၤ, တဲမးတဲအီၤဒီး ပက့ၤလီၤလၢညါတဘျီန့ၣ် တယံာ်ဒီး ပကက့ၤဒီးလီၤနၤဒၣ်အံၤ, တဲဝဲဒၣ်သးကက့ၤလီၤတၢ်တဘျီ ယမ့ၢ်သးက့ၤဟးမ့ၢ်ဘၣ်, အကဲဝဲဒၣ်သးယီၤဖးတဂၤန့ၣ် သးဒ့မုၣ်အဝၤတဂၤန့ၣ်မ့ၢ် နထံၣ်ဘၣ်မ့ၢ်ဧါ, ထံၣ်ဘၣ်မ့ၢ်တဲဝဲဘၣ်လီၤ, တယၤတဘၣ်ဘၣ်နၤ သးယီၤဖးတဂၤ မ့ၢ်ပှၤအူပှၤလိၣ်ဟီဧါ, မ့ၢ်အဘၣ်မနုၤလဲၣ်ဘၣ်မနုၤလီၤတယၤတဘၣ်နၤ, အဃိန့ၣ် တမံၤမံၤတမံၤမံၤန့ၣ် ဒ်သးဒ့မုၣ်ဆှၢဒီးလံာ်ဒ်တၢ်ကိၢ်တၢ်ဂီၤဂ့ၢ်ဂီၤအူလီၤ, အဃိန့ၣ် သးကက့ၤဆိနီတပဲာ်ဒ်အမ့ၢ် နကဟ့ၣ်သးခွဲးယာ် ဒီးမၤတဲအီၤ ပတြီနၤဒ်တြီနၤသ့ဝဲ တၢ်ပုၢ်ဝဲၢ်လီၤဘၣ်တီကီတၢ်ခဲဒီး နမ့ၢ်ဘၣ်က့ၤဒီးက့ၤသ့တဲဝဲဒၣ်, ပှၤဖးကၠီပှၢ်န့ၣ် ကတဲာ်ကတီၤဒီးဘၣ်တၢ်ဖိတၢ်လံၤလံနၤ, ကတဲာ်ကတီၤဘၣ်တၢ်ဖိတၢ်လံၤအဖျၢၣ်ဖိန့ၣ် အဒိၣ်ဖုသၢန့ၣ်ဟဲလံနၤ, ဟဲမၤပြီပြီကိး အ့ပှၢ်, အ့ပှၢ်, မၤနၤလီၤ, မၤနီၣ်မံၤလၢဒိၣ်ဖုတဲဝဲ, ပှၤဟဲထီၣ်ဟဲထီၣ်ဒီး, ဒိၣ်ဖုတကံဒိၣ်ဖုအီၣ်သ့ဒိၣ်ဖုထီၣ်မံသၢန့ၣ် လဲၤထီၣ်န့ၣ်, လဲၤထီၣ်တုၤဝဲဝံၤလီၤဖျီၣ်နၤန့ၣ်, ပှၤ, ခဲမုၢ်ဆ့ၣ်ကဲထီၣ်ယၤ, နဒုးကဲလီၤ ပှၤကၠီပှၢ်တဲ, ယဲခဲမုၢ်ဆ့ၣ်ပဖျိးထီၣ်လၢပှၢ်ပူၤယၤနၤ ပှၤပတဟး, အီၣ်တၢ်မံၤလၢအအိၣ်တသီခံသီအိၣ်လၢဟံၣ်တၢ်ကၢၣ်သးရၤလဲၣ်နၤ, ပှၢ်နၤ ပှၤကၠီပှၢ်ဒီးဘၣ်သးလဲၤဒ်လဲၣ်နၤ တၢ်တဲဒိၣ်ဖုသ့ၣ်ဧၢ, တမံၤမံၤတမံၤမံၤ ပှၢ်ဘၣ်ဒီးလဲၤတသ့ဘၣ်နၤ, ဒီးဘၣ်လီၤလဲၤဒ်သ့, နဖိနမါအိၣ်ဆူၣ်အိၣ်ချ့လီၤဒီး, သးဖိသးမါအိၣ်ဆူၣ်အိၣ်ချ့န့ၣ် သးဆိကမိၣ်သး သးကက့ၤဆိ သးဒူသးတဝီနီတပဲာ်ဝဲနၤ, အီ, ဒီးဖျီၣ်နၤန့ၣ် နသုကက့ၤလၢနဒူနတဝီဒီး, နက့ၤလၢနမါတယံာ်ဒီးနကက့ၤဒီးလၢ သးက့ၤလီၤတဘျီညါအံၤန့ၣ် သးယီၤဖးန့ၣ် လီၤဘၣ်တၢ်ကီတၢ်ခဲမး, အဃိန့ၣ် ဂဲၤပျုၢ်ဂဲၤဆါမ့ၢ်ဝဲယပျးထီၣ်ဘၣ်မနုၤလဲၣ်ဘၣ်မနုၤလီၤတံၢ်တဘၣ်ဘၣ် တဲပျးဒိၣ်ဖုသၢန့ၣ်, ကွၢ်လီၤသးမံသးကလံၤကျါကလံၤကျါပှၤ, ဒိၣ်ဖုသၢန့ၣ်ဖျီၣ်, မံၤမံၤသးကက့ၤလၢသးဒူသးတဝီ, အဃိန့ၣ် သးအိၣ်တ့ၢ်လီၤနသုတသ့ဘၣ်နၤ, ပှၤဖးတ့ၢ်တက့ၤအီၤဒ်ဝဲပှၤပှၤ, ဘၣ်ဒီးတၢ်တဘျီညါအံၤဒီး ဘၣ်က့ၤပျးနခံညါထံၣ်အသ့နၤ, ဒီးနက့ၤပျးယခံန့ၣ်မ့ၢ်တၢ်တၢ်ဒိၣ်ဖု, ခုနဖိနမါအိၣ်တ့ၢ်လၢခံဒီး နဖိနမါအဲၣ်ဧါ တအဲၣ်ဧါ နက့ၤပျးသးခံန့ၣ်, တမံၤမ့ၢ်က့ၤကၢ်လၢနမါနမါမ့ၢ်အဲၣ်မးအီၤ, လဲၤပျးသးခံတၢ်တဲအီၤ, တဘျီဒီး တကၠိဖိန့ၣ် ဖါတံၢ်အီသံးမါဟဲလံနၤ, ဝဲပှၢ်, ဝဲဒိၣ်ဖုပှၢ်, ယဲနဒိၣ်ဖုအီသံးန့ၣ်အိၣ်ဖဲယၤ, ဒီးတၢ်အိၣ်ဖဲမ့ၢ်ဒိၣ်မုၢ်ပှၢ်ဘၣ်လီၤ, ဒီးဖါသ့ၣ် ယတဲနၤဒီး မံၤမ့ၢ်ဒီး နတဲမ့ၢ်နကဟဲလၢနဒိၣ်ဖု ဖးကၠီပှၢ်တဖျၢၣ်ဖိ နဟဲဒ်လီၤမၢ်ပ့ၤဒီးဖဲလဲၣ်နၤ, ယမ့ၢ်နက့ၤဝါထီၣ်ခိၣ် နမၤဘၢလီၤဖဲဟံၣ်ဖးလၢ်တခါန့ၣ်ဒီးလၢ, ဒီးသ့ၣ်မုၢ်ဝၣ်မုၢ်အီၤန့ၣ် နတကိးလီၤလၢာ်က့ၤဒီး နဟဲဒ်လီၤမၢ်ပ့ၤဒီးမနုၤလီၤ, နဒ်တၢ်ဂ့ၢ်တၢ်ကျိၤတိၢ်လီၤဆီလီၤ. တဘျီဒီးအမါလဲၤထီၣ်န့ၣ် အမါလဲၤထီၣ်လၢကွၢ်ဝဲဝဲသ့ၣ်တဖၣ်န့ၣ် ဆ့ၣ်နီၤတဲသညူးသပှၢ်ဒီးဖျီၣ်နၤန့ၣ် သုတဲမနုၤဒ်တၢ်ဂ့ၢ်တၢ်ကျိၤလီၤ, ဖးကၠီပှၢ်တဲပျးန့ၣ် ဖးကၠီပှၢ်တဲပျးတတီၤဘၣ်တီၤအီၤ ဒီးပှၢ် မံၤမ့ၢ်ဒီးဖးမ့ၢ်တမုၢ်ဒီးနက့ၤဒၣ်ဝဲ, ဒီးအမါဒီး အဝဲဖးသ့ၣ်ကွၢ်တၢ်မၤမ့ၢ်ကဲပှၤမုၢ်ပှၢ်, သးကလဲၤပျးသးဒိၣ်ဖုခံနက့ၤယၤ, နက့ၤပျးဝဲခံမၤမနုၤလဲၣ် နက့ၤမၤပျုၤဧါ နတၢ်ဖံးတၢ်မၤလၢတဝံၤတက့ဒံးဘၣ်, မၤလၢခံတဘျီတၢ်တဲအီၤ, ကဲပက့ၤကီ, နဘၣ်က့ၤမၤဝံၤနတၢ်ဖံးတၢ်မၤဒံး မၤဘၣ် ဖါတံၢ်အီသံး ဖါတံၢ်ထီၣ်မံ ဖါတံၢ်တကံန့ၣ် တဝဲဒိၣ်ဖု မံၤမ့ၢ်ကက့ၤဆိဒီးပ့ၤနီၣ်ပှၢ်တဝဲ, ခဲမုၢ်ဆ့ၣ်မးကတဲကျၢၤနၤအီၤ, မုၢ်ဘၣ်လီၤမးကတဲကျၢၤနၤအီၤ, တဲကတၢၢ်လီၤန့ၣ် ပှၢ်ဝဲသ့ၣ်တၢ်န့ၣ် တီၢ်ပာ်သးက့ၤလၢတဂၤကစၢ်ဟံၣ်ဒီးကစၢ်ဃီန့ၣ် ဖးကၠီပှၢ်န့ၣ် တၢ်တဲဝဲဒၣ်, ပှၢ်ကတဲာ်ကတီၤပာ်တၢ်ဖိတၢ်လံၤလံ ခဲမုၢ်ဆ့ၣ်ဒုးကဖျိးလီၤနၤ, ဖါတံၢ်တကံန့ၣ်က့ၤတုၤလၢမါဟံၣ်လီၤန့ၣ် တဲအိၣ်ပှၤမုၢ်ပှၢ်, ပှၢ်နၤအံၤဒ် ပှၢ်နၤသးဒိၣ်ဖုဖးကၠီပှၢ်လီၤဘၣ်တၢ်ကီတၢ်ခဲနၤ, ကဘၣ်က့ၤလၢအဒူတဝီတမူတကိးတဝီဒီး အတၢ်ဃ့သးတၢ်မၤစၢၤတစဲးဘၣ်နၤ သးကက့ၤလၢ သးကက့ၤပျးခံမနုၤကဲညါယၤ, ဒီးနကက့ၤလဲၤပျးဒီးပှၤခံဒီး တၢ်ဖးယံၤဖးယီၤလၢကညီကီၢ်လၢန့ၣ်တကပၤဒီးဖးယံၤညါဒီး ဖးယံၤန့ၣ်မ့ၢ် အက့ၤလၢတၢ်ဘျီညါဒီးအမါတပာ်မး တၢ်ဖိဆံးယဲန့ၣ်, အဃိန့ၣ် အတၢ်ဃ့သးတၢ်မၤစၢၤသးကလဲၤမး မ့ၢ်မ့ၢ်ဆိကမိၣ်ဆိကမးယလီၤ တၢ်ဒီမူဒီတကိးဒိၣ်ဖုလီၤဒီး မ့ၢ်ဟးဒီးလၢပှၢ်ပူၤအါတက့ၢ်လၢပအီၣ်ဘၣ်ဒီးကပၢၤထံကန့ၢ်ယွၤယလီၤ, ပှၢ်ဖျဲးစ့တံၢ်နၤ အမါန့ၣ်ဆိကမိၣ်ထံတၢ်ဖၠၣ်ဖိနၤ ပှၢ်, ပိာ်ခွါယဲမ့ၢ်ပျဲဟးလၢတၢ်လီၢ်ယံၤတဂၤဘၣ်ဘူးဧါ, ဆိကမိၣ်ဒ်ဆိကမိၣ်ဒၣ်နၤ ပှၢ်ဖါတံၢ်ဒီးက့ၤန့ၣ်ဖျဲးဝံၤဖျဲးဝါဖျဲးပှၢ်တတူၢ်ပျၢ်ဒ်ပျီမနုၤပျီနၤ, လဲၤဒီးလဲၤ, လဲၤဒီးနဟးဒီးမၤကြီမၤနၢ်ကၠိနသးတဂ့ၤအီၤ, နနာ်က့သ့ၣ်တမ့ၢ်လၢဖိသၣ်ခွါ နဒိၣ်ထီၣ်သီညါဘီၣ်တမ့ၢ်လၢၤဘၣ်, နသူၣ်က့သးပှၢ်ထီၣ်လံတၢ်တဲအီၤ, အတလိၣ်ဘၣ်ဒိၣ်ဖု, လိၣ်ဘၣ်တဝဲပိာ်မုၣ်ပှၢ်, ပဟးလၢဖးကၠီပှၢ်ဒီးဘၣ်နီတမံၤဝဲလဲၣ် ဘၣ်နီတမံၤဘၣ်နီတမံၤဘၣ်, မ်ဒီးဖါတံၢ်တကံၤန့ၣ် စံၣ်လီၤလီၤတဲကျၢၤဖးကၠီပှၢ်န့ၣ် ခဲမုၢ်ဆ့ၣ်လဲၤပျးနခံသးမါအဲၣ်လံ, ဒ်ဒၣ်ပှၤအီၣ်မံၤလံနၤ, ဝဲဟဲက့ၤတုၤလၢကတဲာ်ကတီၤဘၣ်တၢ်ဖိတၢ်လံၤလံနၤ, ကတဲာ်ကတီၤဘၣ်တၢ်ဖိတၢ်လံၤန့ၣ် ပမ့ၢ်တဲလၢဖုန့ၣ် ဖးကၠီပှၢ်န့ၣ် တဲကျၢၤဝဲသ့ၣ်ခိၣ်န့ၣ် သ့ၣ်ခိၣ်န့ၣ်ကွၢ်ကျဲသ့ၣ်ခိၣ်အဲၣ်လီၤ, တဘျီန့ၣ်န့ၣ် တၢ်တဲဒၣ်အသ့ၣ်ခိၣ်န့ၣ် ပျဲအီၣ်ကိၣ်ပှ့ၤဒီး တဘျုးဘၣ်တဘျုးမၢတဘျုးဘၣ်ညါယဲ, တၢ်ဒ်တဖးညါယဲမးနၤ, တၢ်မၤဆံးအါဆံးအါပှဲၤဘၣ်ပှဲၤကျါပှဲၤမၢတတဲဝဲယဲဘၣ်, တဲဝဲဒ်အိၣ်တကလိၣ်ဖိယဲနၤ ပှၤ, တဘျီဒီးမုၢ်ဆ့ၣ်ထီၣ်ဒီတဂီၤန့ၣ် ဖးကၠီပှၢ်ဒီးဖါတံၢ်တကံၤန့ၣ် ပျးသးခံဒီးဟဲက့ၤနီၣ်ဝဲလံနၤ, ပှၤဟဲလီၤစၢၤအီၤန့ၣ်, ပှၤက့ၤဒီးက့ၤ က့ၤဒီးက့ၤ ပှၤပမ့ၢ်တဲလၢအဖုၣ်အီၤန့ၣ်နီၤ, တတဲလၢက့ၤအိၣ်ဘှံးလၢသးလၢကျဲ က့ၤမ့ၢ်တ့ၢ်က့ၤဂဲၤက့ၤအီၣ်လီၤဘၣ်. ပမ့ၢ်တဲလၢဖုၣ်န့ၣ် ပှၤက့ၤတုၤလီၤမ့ၢ်သဝီခိၣ်ထီၣ်နၤ, က့ၤတုၤလီၤမ့ၢ်သဝီခိၣ်ထီၣ်န့ၣ် ပပပပှ့ၤ ဖါတံၢ်တကံၤန့ၣ် ကွၢ်ဒၣ်တၢ်ပှၤအိၣ်လၢကီၢ်ပယီၤန့ၣ် ပှၤမၤအီၣ်စ့န့ၣ်တလီၢ် တလီၢ်တလီၢ်ဒီးဟီၣ်ခိၣ်ပာ်ဝဲန့ၣ် ပှ့ၤန့ၣ်ကွၢ်ဒ်လဲၤမဲာ်ကွၢ်နၤဧၢ, ဝ့ၢ်ဝဲတဲပှၤစီၤပၤ, ဝ့ၢ်တဖု တမ့ၢ်ဘၣ် နဒူသဝီဃ့လၤဒိၣ်န့ၢ်လၢပဒူပသဝီဒီး တၢ်ပညွံနၤကွၢ်ဒ်, ပှၤမၤအီၣ်ဒီးစ့သ့ၣ်တရၢအံၤဒီး တလီၢ်တလီၢ်တလီၢ်တအံၣ်ဝဲန့ၣ် တမၤလၢနကၢ်ဒူကၢ်သဝီ ယကွၢ်ဘၣ်ယမုာ်ပျီၢ်ဒိၣ်ဒံးမး, မုာ်ပျီၢ်နၤမုာ်ပျီၢ်အံၤဒီပုၢ်ဝဲဒၣ်, ဘၣ်ဆၣ်သနာ်က့ တၢ်လီၢ်တၢ်ကျဲသ့ၣ်တဖၣ်အံၤ တနီၤနီၤဒီး ပှၤဒူဖိထီဖိန့ၣ် လၢပှၤမၤသ့အီၣ်သ့ဆၢ မၤသ့အီၣ်သ့လီၤ, တနီၤနီၤမၤတသ့အီၣ်တသ့ဘၣ်ဒီး ဘၣ်ဟးတူၢ်ငါဘၣ်မးလၢပှၤဃုာ်ပှၤစ့သ့ၣ်တရၢန့ၣ်, ပှၤမ့ၢ်အီၣ်ဘၣ်ဒီး အဝဲအီၣ်ဘၣ်ဒီးစ့တမှဲၤ ပှၤကစၢ်ဒီးအီၣ်ဘၣ်ဝဲအါယဲ, ဘၣ်ဃးလၢလဲၣ်တူၢ်ငါဒီး ကစၢ်န့ၣ်လၢယိၤကီၢ်တစဲးဖိတမှဲၤဖိမး မၤသးလၢယိၤကီၢ်ဒီး စ့ဖဲဒိၣ်ဝဲတစဲးဖိ, တၢ်မနုၤအိၣ်ဒီးဖဲတၢ်လီၢ်တၢ်ကျဲဖဲကီၢ်ပယီၤဖဲပဒူပသဝီန့ၣ် နမ့ၢ် နစ့လီၢ်ကွဲၤလီၢ်မ့ၢ်အိၣ်ဒီး မၤသးဒွးကဲတစဲး, နတူၢ်ငါအီၣ်န့ၣ်စၢ်တနံၤဂီၢ်တနံၤဂီၢ်ဒွးတကဲဘၣ်, မၤသးန့ၢ်စှၤလီၤ တၢ်တဲအီၤဒီပုၢ်, နအိၣ်သုဒိတဝဲ ပှၤစူၢ်ခံစ့တံၢ်မးလီၤဒီပုၢ်, စံးထံမးဘၣ်, တဘျီန့ၣ်ဝဲက့ၤ က့ၤလီၤဖဲသဝီခိၣ်ထီၣ်န့ၣ် သဝီပူၤန့ၣ် ပှၤဒူဖိသဝီဖိကွၢ်လံနၤ, ပှၤဝဲမဲာ်သီနါသီဟဲက့ၤနၤ, မ့ၢ်ဖးကၠီပှၢ်ဒီးပကွၢ်နီၣ်ဘၣ်နၤ, လၢဝဲတဂၤန့ၣ် ပကွၢ်နီၣ်တဘၣ်ဘၣ်နၤ, ပှၤက့ၤက့ၤက့ၤတုၤဖဲဟံၣ်ခီၣ်ထံးလီၤဒီး, အမိၢ်ကိးအမိၢ်, အမိၢ်အနၢ်ဟူလၢဖးကၠီပှၢ်ကျၢၢ်ဒီး ဖျီလီၤ, ဖိခွါ, ကဲကဒါက့ၤဒီးမိၢ်ဒီး, ဖးကၠီပှၢ်န့ၣ်က့ၤလီၤ, နလီၤမၢ်ပ့ၤဒီးမိၢ်တဲ, ဒ်စးနက့ၤလီၤညါဘျီန့ၣ် ပှၤ, မိၢ်န့ၣ်သးသယုၢ်ဘၣ်နၤယဲနၤ, တဘျီန့ၣ်က့ၤကွဲမုာ်လီၤ ဖးကၠီပှၢ်တဲဘီဒံကး, ဖးကၠီပှၢ်တဲသကိးဒီပုၢ် ဒီပုၢ် အဝဲမိၢ်, တၢ်ဟဲက့ၤဒီး အဲၣ်ဒိးဟဲက့ၤဟးပၠးယခံမး, ဒီးလၢဖးကၠီပှၢ်တဲအီၤ သးယီၤဖးဒီးမး တၢ်အိၣ်သးမၤသးယီၤလီၤကိၢ်ညါလီၤက့ဧါ, ကိၢ်ညါလီၤန့ၣ် တဲတဂ့ၤ တၢ်တဲအီၤဖိခွါ, နးထီၣ်ကွ့ၢ်ကွ့ၢ်လီၤ မ့ၢ်ဘၣ်မနုၤလဲၣ် ဘၣ်မနုၤလီၤတယၤတဘၣ်ဘၣ် မ့ၢ်ဖးကၠီပှၢ်တမၤယံာ်မၤနီၢ်သးယံာ်ဘၣ်နၤ ကဲမံၤမံၤဒီးမိၢ်, အဃိန့ၣ် ယမၤယံာ်မၤနီၢ်သးတသ့လၢၤဘၣ်, ယကလဲၤစးကွၢ်တၢ်လၢယဒ့မုၣ်ဟံၣ်တဘျီနီၤ, သးဒ့မုၣ်မး, ဒ့မုၣ်တအိၣ်လၢဟံၣ်အသးမၤဘၣ် ဒ့မုၣ်တၢ်ဆိကမိၣ်ဆိကမးပှၢ် တဲတဘၣ်လၢၤဘၣ်ဖိခွါ, အဝဲတဲဝဲဒၣ်ကတၢၢ်လီၤဒီး ဖးကၠီပှၢ်ဒီး မိၢ်ယကလဲၤဆိထီၣ်တပဲာ်လီၤတဲဝဲ တဲကတၢၢ်လီၤဒီး ဖးကၠီပှၢ်ဒီး ဖါတံၢ်တကံၤဂၤန့ၣ် တဲဝဲဒၣ်, ပျဲသးခံဒီးလဲၤလၢယွၤဖးဟံၣ်န့ၣ်နၤ, လဲၤ လဲၤဘူးကတုၤဖဲယွၤဖးဟံၣ်န့ၣ် နဖဲယွၤဖးဟံၣ်ပူၤန့ၣ် တၢ်သီၣ်ညါပလုၢ်ပၢ်လါ ပလုၢ်ပၢ်လါနၤဧၢ, တၢ်ကၠီဖိန့ၣ် ပှၢ် တပာ်ယူၤလီၤနီၢ်ဒိ ယံၤလီၤသီၣ်ညါကျိတိကျိတၢ်ကွၢ်တၢ်နၤဧၢ, ကွံာ်လီၤတပၢၤ ကွံာ်လီၤနီၢ်ဒိနီၢ်တၢၤနီၢ်ဆီၣ် မဲာ်ဆဲတိၢ် မတၤဒုဘှါဧၢ သီၣ်ညါကျိကျိကျါကျါကျါနၤ ဝ့ၢ် ဖါတံၢ်တကံၤကွၢ်တၢ်ဝးတခိၣ်သးဃံဒီး ဖျီၣ်ဝဲ တဖု ပှၤဟံၣ်လၢန့ၣ်ဒီး အ့ၣ်လိာ်သးဟီ တပၢၤနီၢ်ဒိယူၤလီၤလီၤနၤ, အဲၣ်ဒိးသးယွၤဖးဟံၣ်, ယွၤဖးဟံၣ်အီၤ, ဒီးနယွၤဖးအ့ၣ်သးဒ့မုၣ်ဟီ, အ့ၣ်လိာ်သးပၠးလဲၣ်နၤ ကဲမံၤမ့ၢ်လဲၤထီၣ်ကွၢ်ကၠူၣ်စပျးဒံး, ပှၤဝဲလဲၤထီၣ်ကွၢ်ကၠူၣ် ပှၤကွံာ်တပၢၤနီၢ်ဒိဒုန့ၣ် ဟးသီကၠါတဂၤလၢနၤဧၢနၤ, ပှၤဖးကၠီပှၢ်ကွၢ်ဝဲဒ့မုၣ်တအိၣ်နၤ မ့ၢ်အိၣ်လၢဒီးကိးပူၤဟီနၤ, ဖးကၠီပှၢ်ကိးအၢဒ့မုၣ် အိၣ်လီၤ, ဒီးကိးပူၤယၤကၠီ, မၤလီၤ ကၠီပှၢ်အီၤ, ကၠီလီၤ ကၠီလီၤ ဟဲက့ၤတုၤလံ, အဒ့မုၣ်န့ၣ် ဟဲက့ၤထီၣ်စံၣ်ညါပလုၢ် ဟဲက့ၤထီၣ်စံၣ်ညါတုၤကျိတုၤကျိကၠီဒီးဖိတဂၤနၤဧၢ, န့ၣ် ကၠီဧၢ ဝဲနဟဲက့ၤတုၤလံ ပှၤသူၣ်ခုသးခုဂ့ၤမးနၤ, ကၠီနီၤတဲသကိး ကၠီနီၤတဲသကိးတဝဲ, ယွၤဖးန့ၣ်သီၣ်ညါပလုၢ်ပျၢ်ကွၢ်လီၤ ဖးကၠီပှၢ်မဲာ်သ့ၣ် ဟဲ နသုတရၢန့ၣ်ကဲ, တအ့ၣ်လိာ်ကၠံတဲလီၤမ့ၢ်ယံၤ, အဲလၢယမဲာ်ညါတဂ့ၤနီၤ, ကကကအၢနသုအီၤ, ကၠံလီၤမ့ၢ်ယံၤ, ဖးကၠီပှၢ်န့ၣ်ကွၢ်ထီၣ်ယွၤဖးမဲာ်သးဘျး, အမဲာ်ချံပူၤန့ၣ် တၢ်ညါဂီၤဟူလီၤဒ်တၢ်လီၤဒၢး တၢ်ယူၤလီၤဒၢးတကၠိကၠိယဲနၤ, ကဲကဲပလဲၤတဲလၢဟံၣ်ဖးလၢ်တဝဲဒၣ်, ဟံၣ်ဖးလၢ်န့ၣ်အိၣ်ဒီးတၢ်အိၣ်ဘှံးလီၢ်မုာ်မုၢ်နီၢ်နီၢ်လီၤ, တဘျီဝဲသ့ၣ်စံၣ်လီၤဝဲန့ၣ်, စံၣ်လီၤတုၤဝဲဟံၣ်ဖးလၢ်လီၤဒီး ပှ့ၤဒီးတၢ်တဲကၠီဧၢဒီး သးမံတန့ၢ်သးအီၣ်ဂဲၤတန့ၢ်လၢၤဘၣ်, မ့ၢ်ဒီးတၢ်ဝါတပှၤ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 , သီၣ်ကၠါတၢ်ဖးညါန့ၣ် ပၢတနီၢ်သူၣ်နီၢ်သးလၢၤဘၣ်နၤ, ဒီးဖးကၠီပှၢ်တဲအီၤဒီး မတၤဒ်တၢ်ဂ့ၢ်တၢ်ကျိၤလီၤ ခီၣ်ထံးခီၣ်ဘိန့ၣ် အတၢ်ဟးန့ၢ်ပှဲၤနံၤပှဲၤသီလံလီၤ, အိၣ်န့ၢ်ညါတဘျုးနွံတဘျုးသီလံ, တၢ်တဲအီၤကၠီဝဲဒၣ် န့ၢ်လၢတနွံဘျဲၣ်ဘူးလၢခံနွံလံ, ဒ်တကျၢၤတအီၣ်မ့ၤအီထံအီၣ်မနုၤလဲၣ်အီၣ်မနုၤလီၤတယၤတဘၣ်, တၢ်မၤဒ်တအီၣ်ခိးကြီဒ်ယဘၣ်နၤ, အဟးအီၣ်မနုၤလဲၣ်တယၤတဘၣ်ဘၣ်တဝဲ, အတၢ်ဘၣ်မနုၤလီၤနသ့ၣ်ညါယီၤ ဘၣ်မနုၤလဲၣ်ဘၣ်မနုၤလီၤဒ်သးကွၢ်ဒီး, ကဲဘၣ်ဆၣ်သနာ်က့န့ၣ် အကဲထီၣ်သးခီၣ်ထံးခီၣ်ဘိန့ၣ်, တချုးလၢကဲထီၣ်သးဘၣ်န့ၣ် နတဲပၠးသးသ့ယၤ, ဒဝဲဒၣ်သးဝၤန့ၣ် ဒဝဲဒၣ်ဒ်သိးလၢညါန့ၣ် တၢ်သးအိၣ်တဆူၣ်ဘၣ်န့ၣ် သးဝၤန့ၣ် ဃ့ဆိဝဲဒၣ် ပှၤဒူဖိတဝီဖိစ့ဝဲန့ၣ် ဒ့ၣ်ထီၣ်ကမၣ်ယူၤလီၤ. တၢ်မၤပှဲၤဃ့လဲၤလိာ်ဒီးဃ့ဒီးတဘူးယံၤဘၣ် အတိၢ်အနၢ်န့ၣ် မဲာ်စးကီစးယဲ, အဃိန့ၣ် သးမၢအီၤဒီးက့ၤဃ့ဆၢဝဲစၢၤဒ့ကမၣ်လၢဒူသဝီလၢကစၢ်သးမံၤပှၢ်တဝီလၢန့ၣ်, အတၢ်က့ၤဃ့တဘျီခံဘျီ တဘၣ်တၢ်နီတမံၤဘၣ်. က့ၤဃ့ဘၣ်သၢဘျီတဘျီန့ၣ် ဟဲက့ၤဝံၤန့ၣ် အိၣ်တၢ်က့ၤထီၣ်လိာ်သးယလီၤ. ကဲနီၣ်သးဝံၤဒီးဘၣ်မနုၤလဲၣ် ဘၣ်မနုၤတဘၣ်. အဃိန့ၣ် မၤတဘၣ်ယဘၣ်. တၢ်ကွၢ်နီၣ်သးဒီးတဘၣ်လၢၤဘၣ်. သးတဲအီၤဒီး ယဝၤယပိာ်ဖုပှၢ်ဒီး တမ့ၢ်နဝၤဘၣ်ဒၣ်တဲဝဲဒၣ်. အဘၣ်မနုၤလဲၣ် တဘၣ်ဘၣ်တဝဲကၠီဧၢ. ဖါကၠီပှၢ်ကနၣ်ထံဃီဃဲဃဲ ဘၣ်ဒီးတၢ်တခါအံၤဒ်ဒ့မုၢ် ဘၣ်ဒီး ပှၤမ့ၢ်တအူ ပှၤမ့ၢ်တလိၣ်ဝဲဒီး တၢ်ယိၤတၢ်ပျဲလၢကဘၣ်လီၤဒၢးတမံၤမံၤ ဘၣ်သ့ၣ်တမံၤ ပှၤကပျၢ်လီၤတၢ်ယိၤတၢ်ပျဲ မ့ၢ်ကဟဲက့ၤလၢကျဲဆၢပူၤတီၤကဘၣ်တမံၤမံၤဟါ. ကဲ တမံၤတမံၤန့ၣ် ဘၣ်နီတမံၤဘၣ်. ဖါကၠီပှၢ်ထုးဝဲပကၠီတဘိနၤဧၢ, ထုးဝဲပကၠီတဘိန့ၣ် ရိတၢ်အူတၢ်ပီနံၤနူ နံၤနူ နံၤနူ နံၤနူနၤဧၢ. ရိတၢ်အူတၢ်ပီနံၤနူ နံၤနူန့ၣ် ကဲ ဒိၣ်ဖုတက့ၢ်, ဖၠါသးခံဒံး, ဝဲပျးဘူၣ်ဒိၣ်ဖုတဝဲ, ပှၤယီၤထဲးဝဲအဃိသးဃံဒီး, ဟ့ၣ်လိၣ်ဘၣ်တဝဲ, ပှၤ အဝဲပျးနီၣ်ဖါကၠီပှၢ်ခံဒီးက့ၢ်ဒိၣ်လၢန့ၣ် ဖါကၠီပှၢ်လဲၤဆ့ၣ်နီၤလၢဃီတဲာ်ခိၣ်ဃီကြၢးဆိဃဲ, နရိတၢ်အူတၢ်ပီနံၤနူ နံၤနူနူ, ပှၤတၢ်ဒုးန့ၣ် အတၢ်သီကၢ်ဖၠါဖိလီၤ ဆ့ၣ်နီၤထဲသးဃဲ, ဃဲဆ့ၣ်နီၤအီၣ်တဘျုးတၢ်ယါနၤဧၢ, အဝဲထံၣ်ဒီးဖါကၠီပှၢ်မဲာ်သီၣ်မၤဟ့ယိာ်နၤ, အီၣ်လၢကျိၤလၢကျါသုဒိၣ်ယဲၢ်လီၤသု, အဝဲဃါလဲၤချၢဃံဃဲ ဃါချၢဃံလံ, ဖါကၠီပှၢ်ဟဲဃီၤဖြီဖြီ အဝဲနၢ်ဟူဝဲဖါကၠီပှၢ်န့ၣ် ဟဲယီၢ်သွဲသီၣ်ဟဲ, ဟဲမၤဘိယွၤတဂ့ၤ, ကံမ့ၢ်ယဲ, ဖါကၠီပှၢ်တၢ်ဧၢဖး, ဖးတဘၣ်မနုၤလီၤ, နမ့ၢ်နယီၤဖးဘၣ်နီၤ, ကံမ့ၢ်ယဲ, ဖါကၠီပှၢ်လဲၤဃီၤဖြီဖြီဖြီ လၢကဃၣ်အီၤလီၢ်ခံန့ၣ် ဖါကၠီပှၢ်န့ၣ် ဖျီလီၤန့ၣ် ပကၠီဘိန့ၣ် ဝံၤ, ကိးပသူလံ, ကိးပသူန့ၣ် တမ့ၢ်လၢယီၤဖးကလုၢ်လၢၤဘၣ်နၤဧၢ, ကိးပသူန့ၣ်လၢပှၤကညီဃၣ်ဃၢၤတၢ်ကလုၢ်န့ၣ် မ့ၢ်မတၤဂၤကလုၢ်ဒီးတဲဘၣ်ဘၣ်, ပှၤလီၤထီခိၣ်ပျူၤနၤ ဂဲၤပျုၢ်လီၤန့ၣ် ဖါတံၢ်တက့ၤအီၤဒ်န့ၣ် ဖါကၠီပှၢ်ကွၢ်ကွၢ်ဝဲ ဒီပုၢ်ဧၢ ဖီတံၢ်ဃာ်သ့ၣ်တံၢ်ယုၢ်ဒံး, ဒီပုၢ်တက့ၤန့ၣ် ဖီကြ့လီၤနၤ ဖါကၠီပှၢ်ဖီကြ့လီၤနၤ ဒ့မုၢ် မၤနၢၤကၠီထံနီတခွါ မၤနၢၤကၠီထံနီတခွါ, ပှၤပာ်လီၤဝဲဖိမုၣ်န့ၣ် ပှၤ အဝဲကၠီဒိၣ်အဖိမုၣ်န့ၣ် စုလိၤတကပၤန့ၣ် ထီၣ်စံၣ်န့ၣ်နၤ အဖိမုၣ်အဖိခွါအဝဲထီၣ်စံၣ်တုၤဝဲဟံၣ်ပူၤန့ၣ် ဘျီၣ်ညါထံတခွါန့ၣ်, ဖါကၠီပှၢ်ရိတၢ်အူတၢ်ပီ ဝံၤလီၤဒီး ဖါကၠီပှၢ်အူညါ ဖျိဖျိဖျိ, သီထံဒဲလီၤခိၣ်ဖးဖး, က့ၤထီၣ်က့ၤ ထွဲထီၣ်မ့ၢ်ချ့, နတထွဲတထွဲ ယကမၤပိၢ်ဖးဒွံနကျါလီၤ. ထွဲထီၣ်လံ, ထွဲထီၣ်လံ, တဲကတၢၢ်န့ၣ် ဖါကၠီပှၢ်ဝါလီၤဝါလီၤဝါလီၤတပျၢ်ဖိန့ၣ်ပှၤ အယီၤဖးန့ၣ်အိၣ်ညါဂီၢ်တ့ၢ်, ကသးက့ၤကူနံၤ, ကူနံၤကူနံၤ အကၠီဒီးမဲာ်သးလၢမနၤဧၢ, ဝါ, အမါကွၢ်လီၤဒ်န့ၣ် ဖျီၣ်တဝဲကၠီ, တသးဝၤဒီး သံအသုနၤဒီး, တသီၣ်တသဲလၢာ်လီၤ, တလိၣ်ဘၣ်တဝဲ, ဒ့မုၢ်, ပူၤဖျဲးကလံဘၣ်ဃးတၢ်သံန့ၣ်, တၢ်မၤအကစၢ်ဒီးကလီၤဘှံးလီၤတီၤဝဲတစဲးဖိနၤ တၢ်ဂ့ၢ်ကျါသးဟဲက့ၤဘၣ်ဆၢဘၣ်ကတီၢ်ဒီးမ့ၢ် တၢ်နဆၢလံၤမ့ၢ်နီၤ ကၢ်သးမ့ၢ်တဟဲက့ၤဘၣ်ဒီးတၢ်လိၤလံတၢ်ဘၣ်စၢၤလီၤနၤ, ပှၤတၢ်ဘျုးတထံၣ်ဘၣ် ကၢ်သးဆိကမိၣ်သးဆိကမိၣ်ယဲန့ၣ်, ဒဲပျီဒၣ်အံၤ ကနီၣ်သးဒံးဧါ, နီၣ်ဒုးနီၣ်လီၤ တၢ်တဘျုးနံၤတဘျုးသီ တအီၣ်မ့ၤတအီၣ်သံဒီးဂဲၤပျုၢ်ဂဲၤဆှးညါဒ်ဒ်လီၤဘှံးဝဲသ့, ပျဲမ့ၢ်အိၣ်ဘှံးအကၠီဖိ ပျဲမ့ၢ်အိၣ်ဘှံးအကၠီဖိဝဲ, မ့ၢ်နီၣ်သးမးဒီး ပကတဲသကိးတၢ်လီၤဒ် န့ၣ် တဘျီန့ၣ် အဝဲထံၣ်နီၤတဲသကိးတၢ်ဒ့မုၢ်နံၤနူၤ, နံၤနူၤနံၤနူၤန့ၣ် ပမ့ၢ်တဲလၢဖုန့ၣ် မုၢ်ဘၣ်လီၤဖဲန့ၣ် 2 နၣ်ရံၣ်, မုၢ်ဘၣ်နၤ 2 နၣ်ရံၣ်လီၤ ပှၤယီၤဖးလၢဂဲၤထၢၣ်ပှၤခိၣ်တူယူၤနၢ်တူယူၤနၢ်, ဃိသးဃံဆါရၤလံနၤ, ပှၤကၠီပှၢ်ဟီလီၤဟီလီၤဖး, နီၣ်သးလံဧါ, မုၢ်ဂၤလီၤ, ယီၤဖး, ပှၤကၠီပှၢ်တဲယၤလီၤယၤလီၤ မ့ၢ်ဝဲကၠီဒီးမ့ၢ်အၢဖး, ဖီလီၤနၤ, နက့ၤတုၤစ့လီၤ, ဟဲက့ၤတုၤစ့ဖိတက့လဲၣ်, နၢ်ဟူနတၢ်ပြၢပဒၢ နၢ်ဟူတမုာ်ဒီး ဘၣ်ဟဲက့ၤဝဲလၢချ့လၢဆိန့ၣ် မ့ၢ်ဒၣ်ဘၣ်သးနကလွဲၤဒီး, ဘၣ်လီၤ, တၢ်အံၤဒီး တၢ်ဝံတၢ်နါလီၤဒၢးနၤကၠီတဲ, မ့ၢ်ပှၤပျၢ်လီၤတဂၤဂၤ မ့ၢ်ပှၤအူပှၤလိၣ်နၤတဂၤဒ် ခဲဒ်ကၠီဒုးတဲလီၤတံၢ်နၤတသ့ဒံးဘၣ် ကၠီကဘၣ်ဟးဃုသ့ၣ်ညါဒံး, ကဲ, နကဲတဲပၠးကၠီတၢ်ဂ့ၢ်တၢ်ကျိၤနီတစဲးဖိတမှဲးဖိမးကသ့ဧါ ဝဲဖး, သ့မ့ၢ်တဝဲ တဲပၠးဒၣ် တဲပၠးဒၣ် ဃဲဒ့ၣ်ကမၣ်ထီၣ်ဖဲဒူပူၤသဝီပူၤန့ၣ် က့ၤဃ့လၢအဒူသဝီန့ၣ် တဘျီခံဘျီသၢဘျီန့ၣ်, ဟဲက့ၤလၢကျဲ ဘူးထီၣ်ဖဲလၢညါ ပလဲၤဟုးပှၤညၣ်တတီၤန့ၣ် ဘူးထီၣ်ဘူးလီၤဖဲန့ၣ်တကပၤအံၤလီၤ. တကၠိၢ်ဖိန့ၣ် သးတနီၣ်သူၣ်နီၣ်သးလၢၤဒီး သးဘၣ်မနုၤလၢဘၣ်မနုၤလီၤ တယၤတဘၣ်လၢၤတဝဲဒၣ်, သးပှၢ်နီၣ်လီၤက့ၤသးပခါခါအံၤဒီး, တဖၣ်ကၠီပှၢ်တဲနဟးလၢမုၢ်နၤတၢ်ခံးသ့ၣ်ဘျီဃီနအီတသ့ယီၤ အပှၢ်တဝဲဖး, တၢ်ခိၣ်မ့ၢ်တဘၣ်ကၠီလၢသ့ဝဲဒီး တၢ်ခိၣ်မ့ၢ်တနၢဝဲဒီး ဟးတမုာ်နၤ, ဒီးနမၤလၢမုၢ်နၤတၢ်ခံးဒီး လၢမ့ၢ်မူၤမ့ၢ်ဒိၣ်ဒီး ဘၣ်ဒီးတၢ်ဂဲၤနကလၤန့ၢ်အီၤဒီး, တၢ်လီၤဒီးနၤညီတကဲးနၤ, ဒီးမ့ၢ်တၢ်အံၤဒီး ကၠီသူကၠီဝါမ့ၢ်မတၤလီၤတယၤဘၣ်ယၤ, ခါတဲလီၤတံၢ်တသ့တဘၣ်, ခိးကွၢ်နီတတီၤဖိနီၢ်သီခံသီ ကခိးကွၢ်စးဒ် ဃုသ့ၣ်ညါမ့ၢ်န့ၢ်ဒီး ပမ့ၢ်ဘၣ်ဘှီဒီး ပကဘှီထံၣ်တဝဲ, မုၢ်ချ့မုၢ်ဒါကျဲးစၢးကွၢ်တၢ်နါတပဲာ်ဖိ, န့ၣ်, လီၤ, အဝၤဒ်န့ၣ်ဒီး ဖျီၣ်ပိာ်မုၣ်ပှၢ်, ဒီးဘၣ်သးအီၣ်မ့ၤရၤလၢနၤဒၣ်, နဘၣ်သးအီၣ်မ့ၤအီထံဒီး နတၢ်လီၤက့ၤတပၢၤနီၣ်ဒိ နီၣ်တၢၤနီၣ်ဆီ နီၣ်လၢကွၢ်လၢ လၢန့ၣ်လၢ လၢဒၢးမဲာ်ညါန့ၣ်ကွၢ်ဒံး, ဝ့ၢ် အဝၤကွၢ်လၢတပၢၤနီၣ်ဒိယုၢ်ဝ့ၢ်ဒီးသးသီကၢ်မးတဘၢဘၢန့ၣ်အီၤ, နသီကၢ်ဒီး ဖးအယီၤဖးဒီး နသီကၢ်ဒီး တမ့ၢ်နကစၢ်ဘၣ်နၤ တၢ်လီၤဒၢးနၤလီၤ တမ့ၢ်နကစၢ်ဒီး နပျံၤနမါတဲာ်လီၤဆီလီၤယၤယဲၢ်ဘၣ် အဝဲနံၤထီၣ်န့ၣ်, အမါတဲအီၤ မ့ၢ်နသးကျဲ ဘၢနမ့ၤဖိထံဖိလၢ နမိၢ်လၢနမံၤပှၢ်ဟ့ၣ်ဘျး, အမါန့ၣ်စ့ၢ်လီၤမးတဖျၢၣ်ပူၤန့ၣ် ဟဲက့ၤကၠီနီၣ်တၢ်တိၢ်တၢ်ဂဲၤဟ့ၣ်ကၠီထံဧါ, တပၢၤဝဲဒၣ်မ့ၤဖိထံဖိ, ဖးကၠီပှၢ်အဝဲယီၤဖးအီၣ်တၢ်တဖျၢၣ်ပူၤဝံၤဒီး တဲယီၤဖးန့ၣ် ကဲယီၤဖးဧၢ မံၤမ့ၢ်နအိၣ်ဘှံးအိၣ်သါဆိကၢ, အမါန့ၣ်လၢထၢတပၢၤနီၣ်ဒိဝံၤလီၤဒီး ဖးကၠီပှၢ်တၢ်ကဲကက့ၤဆိဒီးတပဲာ်လီၤနီၤ, လၢမ့ၢ်ချ့မ့ၢ်ဒၣ်မးတိၢ်သးနၤဟါ တဲကတၢၢ်ဒီး ဖးကၠီပှၢ်န့ၣ် ကွၢ်ကွၢ်ဖါတံၢ်တကံၢ်မ့ၢ် ကဲတပူၤ, က့ၤအိၣ်ဘှံးအိၣ်သါလၢ သးမိၢ်ဟ့ၣ်အီၤတၢ်တဲအီၤ, တဲကတၢၢ်ဒီး ဖးကၠီပှၢ်ဒီး ဖါတံၢ်တကံၢ်န့ၣ် စံၣ်လီၤဝဲဒၣ်န့ၣ်လီၤနီၤနီၤ. ကဲနီၤ ဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢဖးကၠီပှၢ်, ဖးကၠီပှၢ်ပှၤကွၢ်ပနၢ်ဖိနီၤနီၤ, 36 ကူတကူနီၤနီၤ, တၢ် 36 ကူန့ၣ်နီၤ ပကမၤပၢၢ်တုၤဆိဘၣ်ယဘ့ၣ်တစဲးဖိနီၤနီၤ, တၢ်မၤလၢပုၢ်ဒ့တၢ်ဒၣ်တဂၤန့ၣ်ဒီး ပှၤကစၢ်ဒုးတချုးတတးဘၣ်နီၤ လၢတၢ်ဖံးတၢ်မၤဒီး ကစၢ်ဒီးအါတိၢ်အါနၢ်ဘၣ်နသုယ့ၤ, ယၤနာ်က့သ့ၣ်ဒီးကိးသူၣ်ကိးသးဘၣ်ယ့ၤ, တၢ်ဝဲကဲဒၣ်ပှၤဆှၢတၢ်တဂၤ အဝဲမ့ၢ်တချုးအီၤဘျီဒီး ယတဲလၢဖးကၠီပှၢ်ဒီး ယတဲတသ့ကဒီးက့ဘၣ်. အဃိန့ၣ် ဖးကၠီပှၢ်မ့ၢ်တလၢဒီး ပကနၣ်နီၢ်ကၠိဘၣ်ကၠီလၢတၢ်တဲလၢအဂုၤအဂၤဒီး အိၣ်လီၤမၢ်နီၤ ပကဃုန့ၢ်သု, ဘၣ်ဆၣ်သနာ်က့ဒီး အကၠိန့ၢ်ဒံးတဂ့ၤနီၤနီၤ ဃ့ကညးသုသပှၢ်ကတၢၢ်ယလီၤနီၤ. အဃိန့ၣ် တဘျီတခီၣ်ဒီး ပှၤကညီတဂၤဒီး အိၣ်ဒီးတၢ်လီၤတူာ်လီၤကာ် ဒီးတၢ်ကီတၢ်ခဲအိၣ်, တနီၤကတဲတဖၣ်အံၤ လီၤတူာ်လီၤကာ်ညီမးမးလီၤ. မၤတဘၣ်နီၤ တၢ်ခါန့ၣ် တၢ်ပဃုထၢတသ့ဘၣ်နီၤ ဃုထၢမ့ၢ်သ့ဒီး ပကဃုထၢလၢအဂ့ၤလၢအဘၣ်အံၤလီၤ. တၢ်မၤမၤတဘၣ်ဘၣ်. အဃိန့ၣ် မ့ၢ်ဘၣ်ဃးလၢဖးကၠီပှၢ်တဖျၢၣ်ဒီး ပှၤနီၤ ကနၣ်လၢပုၢ်ဒ့တၢ်ဒါတဲဝဲဒ်ဘူးထီၣ်ဘူးလီၤလံနီၤ ဘူးထီၣ်ဘူးလီၤလၢဘူးအီၣ်ကကတၢၢ်လံ, တၢ်မၤကိးပှဲၤကူပှဲၤကူတ့လီၤတံၢ်တသ့ဘၣ်. မ့ၢ်ကတၢၢ်ဒီးဘၣ်သ့ၣ်ညါလၢကတၢၢ်လီၤ မ့ၢ်တကတၢၢ်ဒီးဘၣ်သ့ၣ်ညါတကတၢၢ်ဘၣ်လီၤ. အဃိန့ၣ် တမံၤမံၤတမံၤမံၤဒီး ပတၢ်ဆၢကတီၢ်ဒုးလၢာ်လံနီၤ ပကမၤပၢၢ်တုၤဆိဝဲယပှဲၤပှဲၤလီၤ. တဲတၢ်မ့ၢ်လီၤတိၢ်လီၤတဲာ် ကမူးကမၣ်တလၢကၠီကွၢ်လၢပုၢ်ဝဲၢ်နီၢ်ကၠီ ဖိဒိၣ်ကၢ်လံၤမ့ၢ်အိၣ်ဒီးဝံသးစူၤ, အဃိန့ၣ် ပကမၤပၢၢ်တုၤဆိဝဲယပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.